ကဲ ဂီၤနံၤဟါလၢအဂ့ၤကိးဂၤဒဲး, အခဲအံၤနီၤ တအိၣ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တနံၤညါအံၤဒုးနီၤ ဝဲဒၣ်ပှၤဒိကနၣ်တၢ်ဖိနီၤ ပှၤဟဲ comment ဝဲဒၣ်ယတၢ်ဂီၤမူနီၤ ပှၤသးခုဒိၣ်မးလီၤ. Comment ဝဲဒၣ်လၢ ကၠီဒိၣ်ဧၢနၤ အဲၣ်ဒိးကနၣ်ဘၣ်သးလၢတၢ်အဲၣ်ပူ တၢ်အဲၣ်ပူဖိနီၤ တၢ်အဲၣ်ပူအဃိသတးန့ၣ်ဒီး ခဲခါအံၤန့ၣ်နီၤ ဃုန့ၢ်အီၤတၢ်အဲၣ်ပူဖးထီဘၣ်တပိာ်ဒီးလံနီၤ. တၢ်အဲၣ်ပူတပူအံၤဒုးနီၤ ပှၤထီဂ့ၤမးအဃိသတးန့ၣ်ဒီး တၢ်တနံၤညါအံၤ တၢ်တဟါညါအံၤ တၢ်တဂီၤညါန့ၣ်နီၤ ယကတဲဆိလၢအကူာ်တၢန့ၣ်လီၤနီၤ. တၢ်အဲၣ်ပူဖိလၢကဟဲတဲစၢၤဝဲဒၣ်ပှၤဒိကနၣ်တၢ်ဖိနီၤ မိၢ်ပၢ်ဖံဖု မုၢ်အဖါတံၢ် ပုၢ်ဒ့နီၢ်စီလၢတဟါညါအံၤတပိာ်အံၤနီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပှၤကွၢ်ကျီၢ်ဖိနီၢ်ညၣ်အုၣ်, ပှၤကွၢ်ကျီၢ်ဖိနီၢ်ညၣ်အုၣ်န့ၣ်လီၤ. ကဲနီၤ တၢ်လၢပှၤကွၢ်ကျီၢ်ဖိနီၢ်ညၣ်အုၣ်, ပှၤကွၢ်ကျီၢ်ဖိနီၢ်ညၣ်အုၣ်အကူာ်တၢတကူာ်အံၤနီၤ ကမၤသးဒ်လဲၣ်န့ၣ် ကဲ ပတမၤယိၤမၤနီၢ်သးဘၣ်နီၤ ပကလဲၤလၢတၢ်တဲမုာ်နၢ်န့ၣ်လီၤ. ပှၤနၤ ပှၤတဲဝဲဒၣ်ဖဲဘၣ်န့ၣ်ခါန့ၣ် ပှၤတဝီအိၣ်ဝဲဒၣ်တဖျၢၣ်, တဝီတဖျၢၣ်န့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢ အံဟဲ, အံဟဲတဝီ, အံဟဲတဝီန့ၣ်လီၤနီၤ. အံဟဲတဝီန့ၣ် အိၣ်သူၣ်လီၤသးလၢထံကျိတဘိအကပၤ, ထံကျိတဘိန့ၣ်ဒီး ဘၣ်တၢ်ကိးန့ၢ်ဝဲဒၣ်အမံၤလၢဘီနီၢ်ကျိ, ဘီနီၢ်ကျိနီၤ. ပှၤဘီနီၢ်ကျိဒီး ယဆိကမိၣ် ပှၤတနီၤနီၤဒီးကသ့ၣ်ညါအံၤနီၤ, ပှၤတနီၤနီၤဒီးအတဝီဒီးကအိၣ်ဘူးဝဲဒၣ်ဒီးဘီနီၢ်ကျိက့နီၤ. တၢ်ဃိသးန့ၣ်ဒီး ထံကျိတဘိန့ၣ်ပူၤဒီး ပှၤကိးနံၣ်ကိးနံၣ်န့ၣ် ညၣ်သ့ၣ်မနၤအိၣ်အါမးနီၤ. မ့ၢ်လီၤဒီးတဝီဖဲအံဟဲတဖျၢၣ်န့ၣ်ပူၤန့ၣ် ပှၤလုၢ်အီၣ်သးသမူအီၤဒီး ပှၤမၤစ့ၤအီၤဒီးအိၣ်က့, ပှၤမၤတဝဲအီၤဒီးအိၣ်က့နီၤ. တၢ်ဒ်သိးတၢ်တဲတပိာ်အံၤအီၤဒီး ဘၣ်ဆဲးဝဲဒၣ်ဒ်သိးလၢခံခါခါအံၤအဃိသတးန့ၣ်ဒီး အိၣ်လၢမ့မ့ၢ်လၢပှၤဖဲးဃုာ်ဖဲးသံၣ်ဒုးတအိၣ်လၢၤဘၣ်. အိၣ်ဒၣ်ပှၤထူစံာ်ဖိ, ပှၤဃုအီၣ်ညၣ်ဖိ, ပှၤဒိးစၢ်ဖိ, ပှၤဒိးတခွဲဖိ, ပှၤတခွဲအီၣ်ညၣ်ဖိ, ပှၤဃုာ်ပှၢ်ဖိ, အိၣ်ဝဲဒၣ်တၢ်သ့ၣ်တဖၣ်န့ၣ်လီၤနီၤ. ပှၤဒၣ်ပကတဲမးဒ်သိးလၢအိၣ်တနၤ ဖဲန့ၣ်ခါန့ၣ်ဒီး ဘၣ်ဝဲဒၣ်လၢလါပှဲၤတနၤက့ နၤမုၢ်နၤခီန့ၣ်, ဖဲန့ၣ်ခါန့ၣ်မးဒီး ပှၤအိၣ်ဝဲဒၣ်တဂၤန့ၣ်နီၤ အဝဲဒၢဖးဒိၣ်ဘၣ်လၢကအိၣ်ဖျဲၣ်ထီၣ်အဖိဒီး အဖုဖၢဆါဘျီန့ၣ် အဝဲကိးပသူတၢ်န့ၣ်, အၢ မိၢ်ဧၢ, အၢ မိၢ်ဧၢ, ဆါဒိၣ်မးလံ မၤစၢၤယၤက့ နၤမိၢ်ဧၢ မၤစၢၤယၤက့. ဖဲန့ၣ်ခါဘျီဒီး အကိးဝဲဒၣ်အမိၢ်က့, ကိးဝဲဒၣ်အဝၤအံၤ နၤ ကၠီဂ့ၤဆိဧၢ, ကၠီဂ့ၤဆိဧၢ. ဖဲန့ၣ်ခါဒီး ကၠီဂ့ၤဆိအီၤဒီး အိၣ်ဝဲဒၣ်လၢဒၢးကလးဒံဒီး မုၢ်နၤခီပၠးဒီး လါပှဲၤလါကပီၤမးခါန့ၣ်ဒီး လၢမူခိၣ်အီၤဒီး ဆၣ်ထီၣ်ပၠးဒီဒူၣ်န့ၣ်, ကၠီဂ့ၤဆိအီၤတဲဝဲဒၣ် အၢ ယမါဘၣ်မနုၤလဲၣ်နၤ, အဝဲကလဲၤထီၣ်လၢပှၤအိၣ်ဖျဲၣ်အလီၢ်ဒီး ဖဲန့ၣ်ခါဒီး အယီၤဖးန့ၣ်တဲဝဲဒၣ် ကၠီဂ့ၤဆိ, မ့ၢ်နတပံဘၣ်ဟါ, နမါဒီး အကိးတၢ်ဒီး တမ့ၢ်အကိးနၤဒီး ဒီးတကိးယၤဒ်လဲၣ်ဖး, အဝဲကိးမးလၢယမံၤကျၢၤကျၢၤဒီး တၢ်ဒ်သိးကၠီဂ့ၤဆိဖဲတၢ်ပိာ်ခွါတဲအီၤတဂၤန့ၣ်ဒီး ကဲဝဲဒၣ်အမါန့ၣ် အကၠီမးနီၤ, ကဲဝဲဒၣ်ဒီယီၤဖးန့ၣ်, တမ့ၢ်ဘၣ် အဖုဖၢဆါဘျီဒီး အကိးကြီကိးကဒါကဲကဲန့ၣ်လီၤ, တၢ်ဆါဘျီဒီးကိးကြီကိးကဒါဒီး ဘၣ်ဃုာ်လၢနမံၤကဲကဲန့ၣ်လီၤ. အိ ကဲန့ၣ်ဟီဧါ. ဖဲန့ၣ်ခါန့ၣ်မးဒီး ပှၤကၠီဂ့ၤဆိအယီၤဖးန့ၣ်တဲဝဲဒၣ် အၢဖး ဘၣ်လဲၣ်နၤ, ဒီးအဝဲဒၣ်နမၤအံၤကူလံမၤလၢအသိးတၢ်သ့ၣ်တဖၣ်န့ၣ်တဘၣ်ယၤနၤ, ဒ်သိးပှၤအိၣ်ဖျဲၣ်ထီၣ်ဖိ ဒ်သိးအိၣ်ဖျဲၣ်ထီၣ်ဘၣ်ကညီအဂီၢ်န့ၣ် ဒ်သိးပှၤရိးဝဲဒၣ်ဃိၣ်ပထံဃိၣ်ပထါ ဒ်သိးအံၤကူလံမၤလၢအကလုၢ်ကထါအသရၣ်သ့ၣ်မနၤ နရိးတဘၣ်ယၤ, အရိးဘၣ်ဝဲလဲၣ်နၤ ယဲယဖးပာ်လံကျိာ်တဘၣ်ဒီး, အၢ နၤတဂၤအံၤဒီးပှၢ်တဃဲနၤ, နထီၣ်ပှၢ်ဒီတက့ၢ်လံဒီး တၢ်သ့ၣ်တဖၣ်န့ၣ် နတဃုမၤလိန့ၢ်အီၤ, ဒီးယတဲနၤဝံၤလံ ယဖးလံပာ်လံပာ်လၢ်တဘၣ်ဘၣ်ဒီး တၢ်ဃိသတးန့ၣ် ယမၤလိကဘၣ်ဝဲလဲၣ်နၤ, အၢ ယဲဒၣ်ယသးလၢာ်နၤ, ပှၢ်တၢ်ဒ်သိး အမါန့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢနီၢ်မုၣ်ဃဲၤ, နီၢ်မုၣ်ဃဲၤအီၤဒုဒီး အဲၣ်အဝၤဘျီထီၣ်ပှၢ်သီသီန့ၢ်ဒီးဝဲဒၣ်အဖိဒီး ကအိၣ်ဖျဲၣ်ထီၣ်ဝဲဒၣ်အဖိတၢတၢတဂၤအဃိသတးန့ၣ်ဒီး ပှၢ်အနာ်ဝဲဒၣ်တစဲးဖိ, မ့မ့ၢ်လၢခံဂၤတဂၤဒီး ဘၣ်ဒီးအတၢ်တနာ်ယဲန့ၣ်ယဘၣ်နၤ, ပှၢ် မ့ၢ်ဘျီဒီးအိၣ်ဒီးဝဲဒၣ်ဖဲန့ၣ်တကၠိဖိလီၤဒီး ပှၢ်ဝဲဒၣ်ဖုသးပှၢ်ဟဲဝဲဒၣ်တဂၤန့ၣ်လီၤနၤ. ဖုသးပှၢ်ဟဲဝဲဒၣ်ဘျီဒုန့ၣ် ဖဲန့ၣ်ခါန့ၣ်ဒီး ကၠီဂ့ၤဆိဒီးအယီၤဖးန့ၣ် ထံၣ်ဝဲဒၣ်ဖုသးပှၢ်တဂၤန့ၣ်လီၤဒီး တဲဝဲဒၣ် အၢဖု ဖဲလီၤ နဟဲလၢနကမၤမနုၤလီၤ, နဟဲစးပရၢပစၢၢ်ဝဲဒၣ်ယမါအိၣ်ဖျဲၣ်န့ၣ်, ဟဲစးပရၢဒီးမ့ၢ်က့, ဃၣ်ဃၢၤတမံၤဟီဒုန့ၣ်ဒီး ဘၣ်သးတဲနၤတၢ်အိၣ်တမံၤက့နၤ. ပှၢ်ဒ်သိးဖုသးပှၢ်ဖဲအဟဲတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢဖုဖါအံၣ်မး, ဖုဖါအံၣ်န့ၣ် တဝီတဖျၢၣ်န့ၣ်ပူၤန့ၣ် ကဲဝဲဒၣ်ပှၤလၢအထိၣ်တၢ်ဒွးတၢ်ဘၣ်တဂၤက့လီၤနီၤ. ဒွးတၢ်ဘၣ်ပတီၢ်တုၤထဲထဲလဲၣ်န့ၣ်နီၤ, ဒ်သိးသီခါဖဲတဝီတဖျၢၣ်န့ၣ်ပူၤန့ၣ် မ့ၢ်တဘျီတခီၣ်န့ၣ် အတၢ်မၢအကွၢ်န့ၢ်အစုတိၤ မ့ၢ်အတၢ်ဒွးန့ၢ်အဂ့ၢ်အကျိၤဒံး, အဃိသတးဒီးအကဲပှၤလၢအဒွးတၢ်ဘၣ်တဂၤမး, အဝဲဟဲဘျီဒီးတဲဝဲဒၣ်ကၠီၤဂ့ၤဆိန့ၣ်, ကၠီၤဂ့ၤဆိ နမါကအိၣ်ဖျဲၣ်ဒီးတၢ်တနၤညါအံၤလီၤဧါသု, ဒီးပတံၤအတဘၣ်ဝဲလဲၣ်ဖုဧၢ, တၢ်အဝဲဒၣ်ဖုဝဲဆါလဲၤလိာ်ဒီး, တမံၤဂ့ၤတမံၤဒုး မ့မ့ၢ်လၢယတၢ်ထံၣ် မ့မ့ၢ်လၢယတၢ်ဒွးဒုးနၤ, နမါမ့ၢ်အိၣ်ဖျဲၣ်ဒီးတဟါညါဒုးနီၤ, နဖိန့ၣ်ဒုးကကဲဝဲဒၣ်ပှၤလၢအလီၤဆီ ပှၤလၢအဖျိးစိ ပှၤလၢအဖျဲးတဂၤနၤ, ဟ့, ဒီးဘၣ်မနုၤဃိနတဲယဲန့ၣ်လီၤ. ယတဲနၤတအဖျဲးနာ်ဂ့ၢ်တမ့ၢ်ဘၣ်နီၤ, ကကဲထီၣ်ပှၤလီၤဆီ ဒ်သိးလၢပှၤတဲဝဲဒၣ်, ပှၤဃုဒၣ်ဆူၣ်ဆူၣ် ပှၤန့ၢ်ဝဲဒၣ်သၣ်မံညီၤသူမဲာ်ချံ ပှၤဟးဃုဒၣ်သ့ဃုထီၣ်ဖျဲးတၢ်သ့ၣ်တဖၣ်န့ၣ်ဟီ, ယတဲနၤန့ၣ် နမါန့ၣ်မ့ၢ်အိၣ်ဖျဲၣ်ဒီးအဖိန့ၣ် ကဖျဲးဝဲဒၣ်ဒ်န့ၣ်တဂၤဟီ, ဟ့, ကစၢ်ကျီဘီ, တၢ်န့ၣ်ဖုဘၣ်မၤကကါလီၤ. ဘၣ်မၤကကါလဲၣ်ကကါလီၤဒီး ဖုတတဲနၤဘၣ်, တၢ်မီၤခီဒီး မ့မ့ၢ်လၢအပိာ်ခွါဒီးဝဲန့ၣ်ဒီး ပှၤပြဲးအီၤတန့ၢ်နီတဂၤဘၣ်, ကဟးအီၣ်ဃုာ်တၢ် ကဟးထီၣ်ဃုာ်တၢ်လၢပှၤဟံၣ်ဝဲသ့ၣ်မနၤ ကဲကနနၤလီၤ. တၢ်မီၤခီဒီး မ့မ့ၢ်လၢအပိာ်မုၣ်ဒီး ကကိညၢ်ဝဲတစဲး, အ့ အ့ ဒီးမ့ၢ်ယဲန့ၣ်ဒီး ယဆၢမုၢ်လၢ်လၢ ယဖိအံၤကအိၣ်ဝဲဒၣ်လၢအပိာ်မုၣ်လီၤယါနီၤ. တၢ်ဒ်သိးဆၢကတီၢ်ဖဲန့ၣ်ခါဒီး အဝဲသ့ၣ်တဝီဒီးအိၣ်လၢပှၢ်လၢ်ကျါတကပၤ တမ့ၢ်လၢဘူးဒီးခူပူၤဝ့ၢ်ပူၤက့ဘၣ်. မ့ၢ်လဲၤလၢခူပူၤဝ့ၢ်ပူၤန့ၣ်ဒီး ဘၣ်လဲၤဝဲဒၣ်လၢဂီၤခီ မုၢ်ဟါမးတုၤလၢဝ့ၢ်ပူၤ. အဃိသတးန့ၣ်ဒီး ဒ်သိးမါဒၢထီၣ်ဘျီဒုဒီး ကလဲၤပျးလၢတၢ်ဆါဟံၣ်ဒ်သိး ကလဲၤစံးကွၢ်ဝဲဒၣ်အပိာ်မုၣ်အပိာ်ခွါ ယဲယဲန့ၣ်ဒီးတအိၣ်က့ဘၣ်. အဃိသတးန့ၣ်ဒီး တုၤလၢဖုသးပှၢ်တဂၤန့ၣ် တဲဝဲဒၣ်အီၤလၢ အမ့မ့ၢ်လၢအပိာ်ခွါဒီး ပှၤကကဲပှၤလၢအဃုဒၣ်ဆူၣ်ဆူၣ်တဂၤလီၤ. မ့မ့ၢ်လၢအပိာ်မုၣ်ဒီးကကိညၢ်တစဲး. ဖဲန့ၣ်ခါန့ၣ်ဒီး ကၠီၤဂ့ၤစိအယီၤဖးန့ၣ်တဲဝဲဒၣ်, ဒီးအဖုအံၤ, နတၢ်န့ၣ် နလဲၤသ့ၣ်ညါယကလဲၣ်ခီလဲၣ်. ဒီးလဲၤသ့ၣ်ညါယကလဲၣ်ခီလဲၣ်, ဒီးယတၢ်ထိၣ်တၢ်ဒွးတၢ်တနံၤညါအံၤန့ၣ်နီၤ ယလဲၤလၢဖုသီခါအိၣ်န့ၣ်ဒီး ယဒွးကွၢ်န့ၣ်ဒီး တၢ်တနံၤညါဟီဒီး ဘၣ်ဒီးဝဲဒၣ်လၢလါပှဲၤ မ့ၢ်ဝဲလီၤဒီး ယကွၢ်ထီၣ်ပၠးလၢမူခိၣ်န့ၣ် တၢ်လီၤဆီလီၤလးအိၣ်အဃိသတးန့ၣ်ဒီး ယဒွးကွၢ်ဘျီဒီး ယတဲပၠးနၤသ့ယကဲအံၤလီၤ. မ့ၢ်ဝဲလဲၣ်ဖု နတၢ်နကွၢ်ထီၣ်မူခိၣ်ဒီး မနုၤဒုအိၣ်လဲၣ်နၤ. ဖဲန့ၣ်ခါဒီး ကၠီၤဂ့ၤစိဒီးအယီၤဖးန့ၣ်ကွၢ်ထီၣ်ဝဲဒၣ်လၢမူခိၣ်န့ၣ် တၢ်လီၤဆီဒုတအိၣ်နီတမံၤဘၣ်, ကွၢ်ထီၣ်မူခိၣ်ဒီးထံၣ်ဝဲဒၣ်လါ, မ့ၢ်လီၤဒီးကွၢ်ထီၣ်ဒီးအိၣ်ဒၣ်ဒီးဆၣ်န့ၣ်. ဒီးဖုအံၤ ပကွၢ်ထီၣ်မ့ၢ်မူခိၣ်ဒီးတၢ်လီၤဆူၣ်လီၤဆီတအိၣ်နီတမံၤလဲၣ်, နတဲလၢတၢ်လီၤဆီလီၤလးအိၣ်ဒီး သုကွၢ်လၢသုဒုသုတကျၢၤဝဲနီတမံၤဝဲလဲၣ်, ကွၢ်ကနၣ်လဲၣ်ကနၣ်လဲၣ် ဖုကတဲပၠးသု. ဖဲန့ၣ်ခါဒီးဖုဖးအံၤန့ၣ် ကွၢ်ထီၣ်ဝဲဒၣ်လၢမူခိၣ်န့ၣ် တၢ်လီၤဆီယကလဲၣ်န့ၣ် သုကွၢ်မ့ၢ်ထံနီၤ. တၢ်လၢဆၣ်သ့ၣ်တဖၣ်န့ၣ်ဒီး ဒ်သိးပထံၣ်ညီနုၢ်န့ၣ် အဝဲသ့ၣ်အိၣ်ဝဲဒၣ်တဖိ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 , အအံၤန့ၣ် နထံၣ်ဧါန့ၣ် နအိၣ်လၢၤဘၣ်န့ၣ် ဆၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဒီဒူၣ်ဒီထၢလီၤ အိၣ်ဝဲဒၣ်တဖှိၣ်ဒိၣ်, မ့ၢ်ဒီးလါအီၤဒီးပှဲၤထးကလး. တၢ်ဃိသတးန့ၣ်ဒီး ဖုတဲသုသ့လီၤ. နကွၢ်မး ဆၣ်န့ၣ် ဒ်သိးပထံၣ်ညီနုၢ်န့ၣ် အိၣ်လၢန့ၣ်တဖျၢၣ်လၢန့ၣ်တဖျၢၣ်ဒီး အံၤအိၣ်ညါတဖှိၣ်ကဒိၣ်ဒီဒူၣ်ဒီထၢန့ၣ်. တၢ်ဃိသတးန့ၣ်ဒီး ဖုဒွးကွၢ်ဘျီန့ၣ် နမါဒီး တၢ်တနၤညါအံၤ ဖဲ 12 နၣ်ရံၣ်မ့ၢ်အိၣ်ဖျဲၣ်ဒီးဒုး, 12 နၣ်ရံၣ်မ့ၢ်အိၣ်ဖျဲၣ်ဒီးဒုးနီၤ ဝဲန့ၣ်နဖိဒီး မ့မ့ၢ်အပိာ်ခွါဒီး ဒ်သိးဖုတဲနၤမုၢ်ဝဲန့ၣ်, မ့မ့ၢ်လၢအပိာ်မုၣ်ဒီး ဒ်သိးဒီးဖုတဲနၤမုၢ်ဝဲန့ၣ်လီၤ. ဖဲန့ၣ်ခါန့ၣ်ဒီး ကၠီၤဂ့ၤဆိန့ၣ်စံးဝဲဒၣ် အၢဖု, မ့ၢ်ကဲန့ၣ်လၢအမ့ၢ်တလၢက့ၤဝဲဒၣ်လၢ 12 နၣ်ရံၣ်အဘျဲၣ်ဘျဲၣ်သ့ၣ်မနၤမး, ဖဲန့ၣ်ဘျီဒီး နဖိန့ၣ်တၢ်ကိၢ်တၢ်ဂီၤတအိၣ်ဘၣ် ကကဲဝဲဒၣ်ဖိသၣ်ဒ်သိးယိယိဖိတဂၤ ဒ်သိးပှၤဖိအိၣ်ဖျဲၣ်ဒီးမုၢ်ဆ့ၣ်မုၢ်ဂီၤဒ်သိးလၢညါသ့ၣ်တဖၣ်န့ၣ်လီၤ. ဟ့ၣ်နၤဖု, မ့ၢ်ယဲတၢ်သ့ၣ်တဖၣ်န့ၣ် နမၤတပျၢ်ဂ့ၤ နမၤတလၢဂ့ၤ ဒ်သိးအတလီၤဘၣ် ယဖိဖဲအအိၣ်ဖျဲၣ်လီၤသီသီဘၣ်တဂၤအံၤ အဂီၢ်န့ၣ် နမၤတသ့ဧါနၤ. ပှၤဖုဒုးဖုမၤတသ့ဘၣ် တၢ်တခါန့ၣ် ဘၣ်ကွၢ်ဝဲဒၣ်လၢနဖိတဂၤအတၢ်ဟဲဝံဟဲစိၤလီၤ. အတၢ်ဟဲဝံဟဲစိၤဒီး မ့ၢ်ဘၣ်ဒ်သိးလၢ 12 နၣ်ရံၣ်တီတီဒီး ပှၤဝဲန့ၣ်ဒီးဖုမၤတဘၣ်က့ဘၣ်. ကဲကဲကဲ ဖုဟဲတဲကျၢၤနၤယဲယဲအံၤလီၤ. အဃိသတးန့ၣ်ဒီး မၤတဘၣ်ဝဲဖုနၢ်အံၤဖုကက့ၤက့လီၤ. ပှၤဖဲန့ၣ်ခါန့ၣ်ဘျီဒုးဒီး ကၠီၤဂ့ၤဆိဒီးအိၣ်ဒီးဆိကမိၣ်ဒီးဆိကမိၣ်န့ၣ်, တကၠိၣ်ဘျီဒီးအယီၤဖးတဲဝဲဒၣ် ကၠီၤဂ့ၤဆိ, ဒီးဝဲဒၣ်ပှၤလဲၤကိးဝဲဒၣ်ဖံသးပှၢ်လၢအဒုးအိၣ်ဖျဲၣ်ဒီးပှၤဖိတဂၤန့ၣ် တဟဲဒံးအီၤ, ဒီးယမၢလီၤမုၢ်ဂုပှၤလၢလံ တဟးက့ၤနီတဘျီမၤတဘၣ်ဝဲလဲၣ်. ဒီးမ့မ့ၢ်လၢတသံၣ်သရၣ်မုၣ်ဖဲအိၣ်ဖဲတဝီပူၤတဂၤန့ၣ်မး နတလဲၤမၢလီၤက့အီၤ, ယမၢလီၤခဲလၢာ်ခဲဆ့လီၤကၠီဧၢ, ယီၤဖးဧၢနၤ. ဖဲန့ၣ်ခါန့ၣ်ဒီးအဝဲသ့ၣ်အိၣ်ဒီးတကၠိၢ်ဒီးနၤ အိၣ်တကၠိၢ်ဖိဘျီဒုးဒီး ပှၤဖံသးပှၢ်ဖဲဒုးအိၣ်ဖျဲၣ်ဒီးပှၤဖိတဂၤန့ၣ်အီၤဒီးဟဲ, တသံၣ်သရၣ်မုၣ်တဂၤန့ၣ်အီၤဒီးဟဲဝဲဒၣ်က့လီၤနၤ. တၢ်ဟဲဘျီဒုးဒီးတဲဝဲဒၣ် ကၠီဂ့ၤဆိ, ဟၢ ဘၣ်လီၤဖံ, ယမါဒ်အဖုဖဲဆါလၢၤဘၣ်န့ၣ်ဒီး လဲၤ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 ထီၣ်လၢဒၢးပူၤန့ၣ်. တကၠိၢ်ဒီးသရၣ်မုၣ်တဂၤန့ၣ် ဟဲဒီးဘျီဒီးသရၣ်မုၣ်တဂၤန့ၣ်လဲၤထီၣ်ဒီးက့နၤ. ပှၤသရၣ်မုၣ်တဂၤန့ၣ်လဲၤထီၣ် မ့ၢ်ဘျီဒီးဖံသးပှၢ်ဖဲ အဒုးအိၣ်ဖျဲၣ်ဒီးပှၤဖိတဂၤန့ၣ်အီၤဒီး ဖီၣ်ကွၢ်ဘ့ၣ်ကွၢ် သရၣ်မုၣ်တဂၤန့ၣ်အီၤဒီး ထိၣ်ကွၢ်ဒွးကွၢ်ဘျီဒီး ဟဲလီၤတဲဝဲဒၣ်ကၠီၤဂ့ၤဆိန့ၣ်, ကၠီၤဂ့ၤဆိဧၢနၤ ပှၤနမါဒုး ခဲခါအံၤဒုးအိၣ်ဖျဲၣ်တန့ၢ်တဝၢ်ဒံးဘၣ်နၤ ကဘၣ်ဒံးဖးယံာ်ဒံး. ဖဲန့ၣ်ခါန့ၣ်မးဒီး ပှၤကၠီၤဂ့ၤဆိဒီး ကွၢ်လီၤဝဲဒၣ်အစုလိၤနၣ်ရံၣ်န့ၣ်နၤ, ကွၢ်လီၤနၣ်ရံၣ်ဘျီဒီး စံးဝဲဒၣ် တသံၣ်သရၣ်မုၣ်တဂၤန့ၣ်, ဒီးသရၣ်မုၣ်ဧၢ, ယဖိန့ၣ်ကအိၣ်ဖျဲၣ်ထီၣ်ဆံးလဲၣ်, နခးမၤစၢ်ကွၢ်မး ကဘၣ်လၢပှဲၤနၣ်ရံၣ်လဲၣ်. ခဲခါအံၤဒုး အိၣ်ဝဲဒၣ်ဖဲ အဝဲဒၣ်အနၣ်ရံၣ် 10 ဒံးလီၤ. ယဆိကမိၣ်ဒုး ကဘၣ်ဒံးလၢမုၢ်နၤခီ 12 နၣ်ရံၣ်မး ကအိၣ်ဖျဲၣ်ဧါသု. ဟ့, ကစၢ်ကျီဘီ, သရၣ်မုၣ်မ့ၢ်နဆိကမိၣ်တၢ်န့ၣ် အဘၣ်တပှၢ်တၢၢ်လၢ်. ဆိကမိၣ်ဒုးဆိကမိၣ်လၢအဘၣ်လီၤနၤ, တၢ်မုၢ်ခီဒုး ဘၣ်တဘၣ်ဒုး သရၣ်မုၣ်နာ်က့တဲလီၤတံၢ်တဘၣ်က့ဘၣ်, ဒ်သိးဝဲဒၣ်ပကဲတသံၣ်သရၣ်မုၣ်တဂၤဒီး ပထိၣ်ကွၢ်ဒွးကွၢ် ပမၤကွၢ်ဒီး အဝဲ အဖျါဒုးအဖျါကဲကဲန့ၣ်လီၤမး. တၢ်မုၢ်ဒီးခဲခါအံၤတဘၣ်ကိၢ်ဘၣ်ယၤ, ယဆဲးလီၤန့ၢ်နၤ နမါတသံၣ်တဖျၢၣ်ဒုး ဘၣ်ဒီးအဝဲကမံလီၤဧါသု. အိ, မ့ၢ်မ့ၢ်မ့ၢ် သရၣ်မုၣ် တၢ်ဘျုးဖးဒိၣ်ကံလီၤနီၤ, တၢ်ဘျုးဖးဒိၣ်ကံလီၤ. ဖဲန့ၣ်ခါန့ၣ်ဒီး သရၣ်မုၣ်က့ၤထီၣ်ကွၢ်ဝဲဒၣ် နီၢ်မုၣ်ဃဲၤကအိၣ်ဖျဲၣ်လီၤအဖိအဂီၢ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ကၠီၤဂ့ၤဆိဒီး ဟးစၢ်တၢ်လၢဟံၣ်ခီၣ်ထံးယၢ်ခီ ယၢ်ခီယၢ်ခီဘျီဒုဒီး အဝဲသ့ၣ်နီၣ်ဘၣ်ဝဲဒၣ်ဒ်သိးလၢညါအမါစးထီၣ်ဒၢထီၣ်သီသီန့ၣ်နီၤ, အမါန့ၣ်အတၢ်တဲဝဲဒၣ်အီၤ, ကဝၤဧၢ, ကဝၤဧၢ, ပှၤအံၤမိၣ်သးတဲနၤတၢ်တမံၤနၤ, ဒီးနမိၣ်သးတဲယၤတၢ်ဒီး တဲဘှဲဘှဲန့ၣ်လီၤယၤ ဘၣ်နီတမံၤဝဲလဲၣ်. အါ, တဲဘှဲဘှဲတသ့ဘၣ်, ယမံမီၢ်တၢ်မနုၤကလီၤဆီဒိၣ်မး, ဒီးအလီၤဆီဒ်လဲၣ် ကမါဧၢ. မနုၤဂ့ၤယၤနီၤ. တၢ်ခါအံၤဖဲအဝဲအမါစးထီၣ်ဒၢထီၣ်သီသီန့ၣ်မး တချုးဒၢထီၣ်ဘၣ်န့ၣ် အဝဲမံမီၢ်တၢ်တခါအံၤမး အဝဲဒၢထီၣ်န့ၣ်, အမါတဲပျးအီၤ, မနုၤဂ့ၤဒီး ယမံမီၢ်န့ၣ်ယၤ ယထံၣ်ဝဲဒၣ်လၢသၣ်မံညီၤဖးဒိၣ်တဒုနၤ. ပှၢ်အဝဲထံၣ်ထီၣ်ယၤတထံၣ်ဃီန့ၣ်နီၤ အဝဲဆဲးလီၤသးကညီၤသး အဝဲမၤက့ၣ်လီၤအမဲာ်ဘျီဒီး ဟဲဂ့ၤဂီၤဝဲဒၣ်အလိၤ, ဟဲဒွံးဒွါဝဲဒၣ်အလိၤလၢယခီၣ်န့ၣ်နီၤ ဘျီဒီးအတဲထီၣ်ဝဲဒၣ်ယၤန့ၣ်, မိၢ်ဧၢနၤ ယအဲၣ်ဒိးဟဲအိၣ်လၢနၤ နတအဲၣ်ယၤ. ဖဲန့ၣ်ခါဒီးယတဲအီၤ နကဲလၢသၣ်မံညီၤဒီးဟဲအိၣ်လၢယၤတဂ့ၤ ယတအဲၣ်ဘၣ်. မိၢ် ယမ့ၢ်ဟဲအိၣ်လၢနၤန့ၣ် ယကမၤလုၢ်အီၣ်နၤကၠၢ်နးနး, ယကဟးဃုအီၣ်စၢၤနၤတၢ်ဘျီန့ၣ် နကဲဒိၣ်ထီၣ်လီၤ. ဖဲန့ၣ်ခါဘျီဒီး ယဲဒၣ်နာ်က့ဒီး မၤတသ့မၤတဘၣ်ဘျီဒီး ယတဲအီၤ အါ တမံၤဂ့ၤတမံၤ နအိၣ်လၢယၤတသ့ဘၣ်. ဘျီဒီးသၣ်မံညီၤတဒုန့ၣ်နီၤ အမၤလီၤသးကညီၤသး အဝဲဂ့ၤဂီၤပၠးအသးလၢယခီၣ်န့ၣ်နီၤ မၤလီၤသးကညီၤသးဘျီဒီး တယုၢ်တမီၢ်ဘျီဒီး ယၤနာ်က့ဒီး ယသးကညီၤဘၣ်ဝဲသၣ်မံညီၤတဒုန့ၣ် ဘျီဒီးယတဲဝဲဒၣ်အီၤန့ၣ် နမ့ၢ်ဟဲအိၣ်လၢယၤလၢဟဲအိၣ် တၢ်မၤဒီး နမ့ၢ်ဟဲအိၣ်လၢယၤန့ၣ် မၤနၢ်မ့ၢ်လိၤနီၤ. ဖဲန့ၣ်ခါဒီးသၣ်မံညီၤတဒုန့ၣ်နီၤ နၢ်ဟူဒၣ်လၢယဟ့ၣ်အီၤအခွဲးကဲဘျီဒီး အဝဲသူၣ်ခုသးခုညါ ဘျီဒီးအဝဲက့ၤထီၣ်စံၣ်လၢကပီၤကျါန့ၣ် မ့ၢ်ဘျီဒီးတုၤလၢ ယမံဘျီဒီး ယနီၣ်ထီၣ်သးဘျီန့ၣ်လီၤ. ယကွၢ်နမံလၢယကပၤဘျီဒီး ယတတဲဝဲဒၣ်နၤတၢ်နီတမံၤဘၣ်န့ၣ် အဃိသတးန့ၣ်ဒီး အခဲခဲအံၤမး ယကတဲပၠးနၤကဲကဲန့ၣ်မး. ဝ့ၢ်ယမါ နဟးမံမီၢ်တၢ်တခါန့ၣ်မ့ၢ်အမ့ၢ်ကဧါ. အမ့ၢ်ဝဲ တဘၣ်တၢ်နီတမံၤဘၣ်ယၤဒီး မ့ၢ်အိၣ်ဖျဲၣ်လၢသၣ်မံညီၤ မၤဘၣ် မ့ၢ်ဟးဃုတၢ်ဒီးဟးဃုအီၣ်တၢ်န့ၣ် ပတၢ်န့ၣ်မၤဘၣ်နီတမံၤဝဲလဲၣ် ပသးခုဒီးဘီၣ်လၢဘၣ်ဖံးဘၣ်မၤ ဒီးယဝၤ နတပံၤဘၣ်ဝဲ တဘၣ်တၢ်နီတမံၤဘၣ်ယမါ ယတဲလိာ်ကွဲနၤလီၤ. နလိၣ်တဲလိာ်ကွဲယၤတဂ့ၤ ယတၢ်မံမီၢ်တခါန့ၣ် တပှၢ်ကတၢၢ်လီၤ. စးထီၣ်ဖဲန့ၣ်ဘျီဒီး ပှ့ၤဒီးဝဲဒၣ်တနွံခံနွံလီၤဒီး အမါန့ၣ်ဒၢထီၣ်ဒၢထီၣ်ဒီး ပၢၢ်တုၤလၢ ဒီးပှၢ်ပၢၢ်တုၤလၢအအိၣ်ဖျဲၣ်ခဲခါန့ၣ်လီၤ. နပှၢ်ကၠီၤဂ့ၤဆိဒုဒီး နီၣ်ဘၣ်က့ၤဝဲဒၣ်အမါတၢ်မံမီၢ်တခါန့ၣ်ဘျီဒု ဒီးဖုဖးအံၣ်ဟဲဒွးကွၢ်တၢ်န့ၣ် အဝဲတဲဝဲဒၣ်လၢ ယဖိတဂၤမ့ၢ်အိၣ်ဖျဲၣ်လီၤလၢ 12 နၣ်ရံၣ်န့ၣ် ကကဲထီၣ်ကဲဒီး ယမါတၢ်မံမီၢ်န့ၣ်ဒု ပှၢ် ဘၣ်ဒီးတထံၣ်ဃီလံဧါသုနၤ. ဖဲန့ၣ်ခါဒီး အဝဲဟဲက့ၤဆ့ၣ်နီၤအိၣ်ဝဲဒၣ်ဖဲအယီၤဖးဃၢၤထံးန့ၣ် ကိးဝဲဒၣ်အၢဖး, ဖဲလဲၣ်နၤ တၢ်လီၤဆီအိၣ်မံၤမံၤက့ဧါ. ဒီးတလီၤဆီနီတမံၤဘၣ်ယဲ ဘၣ်ဒီးယဒ့မုၣ်တဂၤန့ၣ်ဒီး အတၢ်ဘှံးညီ လၢသရၣ်မုၣ်ဂၤန့ၣ် ဆဲးန့ၢ်အီၤကသံၣ်ဃီဧါသု. ဖဲဘၣ်န့ၣ်ခါန့ၣ်နီၤ ပှၢ် 12 နၣ်ရံၣ်ဘိကဒိလံ လိၣ်တီၢ်က့ၤဝဲဒၣ်အမံးနံး 10 န့ၣ်လီၤ. ပှၢ် 12 နၣ်ရံၣ်ဧၢ ဒိမ့ၢ်ဖျဲၣ် ဒိမ့ၢ်ဖျဲၣ် အၢဖး ဘၣ်လီၤ 12 နၣ်ရံၣ်မ့ၢ်ဒိ, ဒီး 12 နၣ်ရံၣ်မ့ၢ်ဒိန့ၣ်ဒီး ယဖိမ့ၢ်အိၣ်ဖျဲၣ်လီၤန့ၣ်ဒီး 12 နၣ်ရံၣ်မ့ၢ်ဘျဲၣ်လီၤဒီး အမ့ၢ်ပူၤဖျဲးဒီးဂ့ၤဝဲ, ဒီးဘၣ်မနုၤလီၤ ဒီးဖဲမုၢ်ဖုဖးအံၣ်ဟဲတဲန့ၣ် နတနီၣ်ဘၣ်လီၤ. အါ ဖုဖးအံၣ်န့ၣ် ဟးတဲကြီတၢ်လီၤ နတလိၣ်နာ်အီၤဘၣ်. အဲ တနာ်အီၤဘၣ်သ့ဝဲလဲၣ်ဖး. ဒ်သိးလၢညါခါဒ်သိးတဲဝဲဒၣ်ပတဝီအံၤထံကဒိၣ်ထီၣ်န့ၣ်နီၤ ဖုဖးအံၣ်န့ၣ်ဒွးကွၢ်ဝဲဒၣ်ထံကဒိၣ်, တယုၢ်တမီၢ်လၢထံဒိၣ်လီၤ နတနီၣ်ဘၣ်လီၤ. အါ တၢ်န့ၣ်ဘၣ်ဖုးဘၣ်ပျီၢ်သ့ၣ်တၢ်လီၤ တဘၣ်ကိၢ်နီတမံၤဘၣ်. အရ့ဒိၣ်လၢ ယဒ့မုၣ်န့ၣ် ကအိၣ်ဖျဲၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် မ့ၢ်လီၤဒီးယဖိဒိၣ်လၢကအိၣ်ဖျဲၣ်အီၤတဂၤအံၤ ကဟဲထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်ဟီ. ပှၢ်ဖဲန့ၣ်ခီန့ၣ်နၤ ကၠီၤဂ့ၤဆိဒုကွၢ်လီၤလၢနၣ်ရံၣ်တခီခီနၤ အိၣ်တီၢ်ဂ့ၤအမံးနံး 10 လီၤဒီး ကအိၣ်အိၣ်ဒီးတုၤလၢ မုၢ်နၤခီ 12 နၣ်ရံၣ်ဘၣ်ဝဲဒၣ်တံတံန့ၣ်ဒီး ပှၢ်အမါတဂၤန့ၣ် ဂဲၤထၢၣ်ကိးဒီးဝဲဒၣ် မိၢ်ဧၢ မိၢ်ဧၢ, ကဝၤကၠီၤဂ့ၤဆိ, ကဝၤကၠီၤဂ့ၤဆိ, မိၢ်ဧၢ မိၢ်ဧၢ, ဖုဝဲဆါဒိၣ်မး. ပှၢ်တကၠိဘျီန့ၣ်ဒီး ပှၢ်ဖိသၣ်ဟီၣ်သီထီၣ်ဝဲဒၣ် အီၣ်အဲၣ် အီၣ်အဲၣ် အီၣ်အဲၣ်က့လီၤနၤ. ဟ့ ကစၢ်ဝဲဖး ဒ်အံၤ 12 နၣ်ရံၣ်တီတီလီၤမး. ဒီး 12 နၣ်ရံၣ်တီတီဒီး ဖဲန့ၣ်ခါန့ၣ်မးဒီး ကၠီၤဂ့ၤဆိကိးစးထီၣ်ဝဲဒၣ်သရၣ်မုၣ်န့ၣ် ဧၢ သရၣ်မုၣ်ဧၢ, ယဖိအိၣ်ဖျဲၣ်ထီၣ်မၤသးကဲလီၤ ပိာ်မုၣ်မ့ၢ်ပိာ်ခွါလီၤ. ဖဲန့ၣ်ခါန့ၣ်မးဒီး သရၣ်မုၣ်န့ၣ်တဲကၠိအီၤ အပိာ်မုၣ် အပိာ်မုၣ် ကၠီဂ့ၤဆိ ဒိၣ်တၢ်ဂ့ၤရၤမးအံၤ, ကိးညါဝဲဒၣ်တစဲးဖိ ကိးညါဝဲဒၣ်တစဲးဖိ အၢဖး ဘၣ်မနုၤဒုးကိးညါလီၤ, ဒီးသရၣ် အဝဲဒၣ်ဖုကၠီၤဘံၣ်တဲဝဲဒၣ်န့ၣ် မ့ၢ်အိၣ်ဖျဲၣ်လၢအပိာ်ခွါန့ၣ် ကရးမးယါ ခးဃုာ်တၢ်, မ့မ့ၢ်လၢအပိာ်မုၣ်ဒီးကကိးညါဝဲတစဲးဖိအဃိသတးန့ၣ်ဒီးအံၤ တၢ်ကဲထီၣ်ဒၣ်လၢအပိာ်မုၣ်ဘျီဒီးပသးခုဝဲ, အိ, ကဲကဲန့ၣ်ဟီဧါနၤ, ဖဲန့ၣ်ခါဘျီဒီး ပှၤကၠီဂ့ၤဆိအမါနီၢ်မုၣ်ဃဲၤန့ၣ်နီၤ အိၣ်ဖျဲၣ်ထီၣ်ဝဲဒၣ်အဖိဝံၤဂ့ၤဂ့ၤဘၣ်ဘၣ်ဘျီဒုန့ၣ်နီၤ, အတၢ်အိၣ်ဆူၣ်အိၣ်ချ့အီၤဒီးဂ့ၤ ဖိသၣ်တၢ်အိၣ်ဆူၣ်အိၣ်ချ့အီၤဒီးဂ့ၤဘျီဒီး ဖံသးပှၢ်လၢအဒုးအိၣ်ဖျဲၣ်ထီၣ်ပှၤဖိတဂၤန့ၣ်အီၤဒီး ဟဲက့ၤဝဲဒၣ်လၢအစံနီၤ, မ့မ့ၢ်လၢသရၣ်မုၣ်တဂၤန့ၣ်အီၤဒီး ဟဲက့ၤက့ၤဝဲဒၣ်လၢအဟံၣ်န့ၣ်လီၤ. ပှၤစးထီၣ်ဖဲန့ၣ်ဘျီဒီး တုၤလၢအဝဲသ့ၣ်အဖိအိၣ်ဖျဲၣ်လီၤဝံၤဝဲဒၣ်တနွံခံနွံဘျီန့ၣ်နီၤ, အမါအီၤဒီးအိၣ်လၢမ့ၢ်ထံးဟးကဲလံနီၤ, အဖိအီၤဒီးဘၣ်န့ၣ် သီထီၣ်ဆ့ကၤသဲးန့ၣ်လံ, ပှၤတလိၣ်ဘိၣ်အီၤလၢအသုဂီၤအါအါလၢၤဘၣ်မးနီၤ. ဖဲန့ၣ်ခါဘျီဒီး ပှၤဒီမါဝၤန့ၣ်ခံဂၤန့ၣ်တဲလိာ်သး ဒ်သိးလၢအိၣ်တနံၤန့ၣ်နီၤ ပှၤဖဲနကအိၣ်ဖျဲၣ်ထီၣ်ဖိန့ၣ် ဖုကၠီၤဘံၣ်န့ၣ် ဟဲတဲဝဲဒၣ်လၢပဖိတဂၤအံၤဒ်အံၤဒ်အံၤဒ်အံၤ, အဝဲတဲပၠးဝဲဒၣ်အမါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒီး အဝဲတဲဝဲဒၣ်တၢ်တနံၤညါန့ၣ်နီၤ ပမ့ၢ်လဲၤထီၣ်လၢဖၠါ ပမ့ၢ်မၢလၢသီခါမၤစၢၤပနီၣ်တစဲးတမှဲ, မ့ၢ်လီၤဒီး ပမ့တမ့ၢ်ဘၣ် ပလဲၤလၢဖုကၠီၤဘံၣ်အဒၢး ပမၢလၢဖုကၠီၤဘံၣ်မၤစၢၤပတစဲးတမှဲ ဒ်သိးအတၢ်အိၣ်မူခါဆူညါန့ၣ် ကမၤကဒီးအသးယဲန့ၣ် ပမ့ၢ်လဲၤဒွးကွၢ်န့ၣ်အတဂ့ၤဧါနၤ. ဒီးနီၢ်မုၣ်ဃဲၤအီၤတဲဝဲဒၣ် ကၠီဂ့ၤဆိဧၢ, အဂ့ၤဝဲယၤ ဘၣ်တၢ်နီတမံၤလဲၣ် မ့ၢ်လဲၤတလဲၤဧါနီၤ. ဖဲန့ၣ်ခါဒီး အဝဲသ့ၣ်ဒီဖိမိၢ်ဒီဖိပၢ်သၢန့ၣ် လဲၤထီၣ်ဝဲဒၣ်လၢဖုသီခါဖၠါန့ၣ်လီၤနီၤ. လဲၤတုၤလၢဖုသီခါဖၠါလီၤဒီး အဘၣ်န့ၣ်အတီၤပိာ်ကဲလီၤနၤ, ဖုကၠီၤဘံၣ်နာ်က့အိၣ်ဝဲဒၣ်ဒီးဖုသီခါတဲသကိးတၢ်ရဲၣ်ရဲၣ်ရဲၣ်. ဖဲန့ၣ်ခါဒီး ဖုသီခါထံၣ်ထီၣ်ဝဲဒၣ်လၢကၠီဂ့ၤဆိဟဲထီၣ်ဘျီဒီး ကၠီဂ့ၤဆိ တကးမၤကၠံဧၢနၤ နကလဲၤဒီးဖဲလဲၣ်နၤ. တၢ်တနံၤညါအံၤဒီး ကစၢ်ပျဲၢ်ခွါ ဒီးအဖိမုၣ် ဒီးအဝဲမါသၢဂၤအံၤဒီး ဟဲဝဲဒၣ်လၢဖုသီခါအိၣ်လဲၣ်. ဒီးခဲခါအံၤဒီးထံၣ်လိာ်သးဒီးဖုကၠီၤဘံၣ်ဒီး ဘၣ်န့ၣ်အတီၤပိာ်ကဲလီၤနၤ. ဖုကၠီၤဘံၣ်တဲဝဲဒၣ်ဒီး ဘၣ်မနုၤလဲၣ်နၤ. ဒီးဖုဧၢ ဒ်သိးလၢပဖိအိၣ်ဖျဲၣ်တနံၤနဟဲတဲပၢၢ်န့ၣ်ဒီး ဒ်သိးပဖိတဂၤအံၤနီၤ အဝဲတလဲၤအကဲဝဲဒၣ်လၢအပိာ်မုၣ်တဂၤမး ဒ်သိးတလဲၤသးအၢအၢ ဒ်သိးကကဲထီၣ်ဝဲဒၣ်ပှၤဃုတၢ်ဖိတဂၤလၢဒိၣ်ဒိၣ်ထီထီဘၣ်အဂီၢ်န့ၣ် ဆိကမိၣ်သးဒီး ကဟဲမၢကွၢ်လၢဖုသီခါမၤစၢၤတစဲးတမှဲ မ့တမ့ၢ်ဘၣ်ဒီးသရၣ်ဖုကၠီၤဘံၣ်မၤစၢၤတစဲးတမှဲဧါနၤ. ဖဲန့ၣ်ခါဒီးဖုကၠီၤဘံၣ်တဲဝဲဒၣ် တၢ်ဒ်သိးလၢကမၤသးခါဆူညါဒုးယတဲသ့လံနၤ, တၢ်မၤခီဒုးမ့မ့ၢ်လၢယတြီဒုးယတြီတဘၣ်ဘၣ်, တၢ်မၤခီဒီးဖုသီခါကမၤဘၣ်သု. ဖဲန့ၣ်ခါန့ၣ်မးဒီးဖုသီခါတဲဝဲဒၣ် ဖုဒုးဖုမၤစၢၤသုသ့တဝာ်, မ့ၢ်ဘျီဒီးလၢခါဆူညါဒုးဖုမၤတဘၣ်လၢၤက့ဘၣ်. ဖဲန့ၣ်ခါန့ၣ်ဒီးဖုသီခါန့ၣ်တဲဝဲဒၣ် ခဲခါအံၤန့ၣ်နီၤ ဖုကမၤန့ၢ်ဝဲဒၣ်ပကၠီၣ်တဘိနီၤ, ဒုးလဲၤအီၤလၢကိာ်ဘိလိၤန့ၣ်မးမးလီၤ. တၢ်မၤခီဒုးဖုကတဲသုနီၤ စးထီၣ်ဖဲအနီၢ်ထဲထဲအံၤ တုၤလၢအအိၣ်ဝဲဒၣ် 19 နံၣ်ဒုး ပှၤဖုမၤစၢၤသ့တတုၤန့ၣ်လီၤ. မ့ၢ်တုၤလၢအနံၣ် 20, 21, 22, 23 ဒုး ဖုတယာ်တဘၣ်လၢၤက့ဘၣ်. အဃိသတးန့ၣ်ဒီး ဖုကမၤစၢၤဒ်သိးအဝဲတကဲထီၣ်ပှၤလၢ ဒ်သိးပှၤတဲဝဲဒၣ်တခိငတဲာ်ပျါဝဲတဂၤဒုး ဖုကမၤစၢၤသုလၢအဂ့ၤကတၢၢ်ယါနီၤ. ဖဲန့ၣ်ခါဒီး ဖုသီခါမၤန့ၢ်ဝဲဒၣ်ပကၠီၣ်တဘိ, မၤန့ၢ်ဝဲဒၣ်ပကၠီၣ်တဘိဘျီဒီး ဒုးလ့ၤထီၣ်ဝဲဒၣ် ကၠီဂ့ၤဆိဒီးနီၢ်မုၣ်ဃဲၤ အဖိမုၣ်လၢအအိၣ်ဖျဲၣ်လီၤဝဲဒၣ်သီသီတဂၤန့ၣ်လီၤ. ဖဲန့ၣ်ခါဘျီဒီး ပှၤကၠီဂ့ၤဆိတဲဝဲဒၣ်ကဲနၤ ဖုကၠီၤဘံၣ်ဧၢ, အဝဲဒၣ်မ့ၢ်သ့မ့ၢ်ဘၣ်ဒီး အဝဲနဃုန့ၢ်ကွၢ်ပဖိတဂၤအံၤအမံၤနီတတိၢ်နၤ, အဝဲကဲဝဲဒၣ်လၢအပိာ်မုၣ်အဃိသတးန့ၣ်ဒီး ဖဲန့ၣ်ခါန့ၣ် ဖုကၠီၤဘံၣ်တဲဝဲဒၣ် ပှၤနဖိမုၣ်တဂၤအံၤန့ၣ်နီၤ အိၣ်ဖျဲၣ်ထီၣ်ဝဲဒၣ်လၢစနေ တၢ်ဒ်သိးဖဲအဝဲသီၣ်ကၠၤ မ့ၢ်သိး Friday ဟါလီၤခီ မုၢ်ယဲၢ်နံၤဟါလီၤခီ တုၤလၢမုၢ်နၤခီ 12 နၣ်ရံၣ်ဘျီဒီး ခီဃီၤဝဲဒၣ်လၢ အဝဲဒၣ်မုၢ် 6 နံၤလံဧါနီၤ. မုၢ် 6 နံၤ 12 နၣ်ရံၣ်တီတီအဃိသတးန့ၣ်ဒီး ပှၤပမ့ၢ်ယုၢ်န့ၢ်အမံၤလၢမုၢ်ဂ့ၤဃံ, မုၢ်ဂ့ၤဃံဒုးနကနၣ်တမုာ်ဧါနၤ, ပၣ်ဃုာ်ဒီးအဝဲဒၣ်နမံၤဖိတဖျၢၣ်, အဃိသတးန့ၣ်ဒီး ပကယုၢ်န့ၢ်အမံၤလၢမုၢ်ဂ့ၤဃံမး နကနၣ်မုာ်က့ဧါ. ပှၤမုၢ်ဂ့ၤဃံဒုးကနၣ်မုာ်လီၤမၢ် ဖုဧၢ. တၢ်မၤခီဒုဒီး အဝဲအီၤဒုးအိၣ်ဖျဲၣ်လီၤဒၣ်အံၤ ဘၣ်လၢမုၢ်နံၤလီၤဆီ မုၢ်နၤလီၤဆီ ဆၣ်သ့ၣ်မနုၤဒီး အိၣ်ဖှိၣ်ထီၣ် အဝဲကဲဝဲဒၣ်ပှၤလီၤဆီတဂၤအဃိသတးန့ၣ် နမ့ၢ်ယုၢ်န့ၢ်အမံၤလၢမုၢ်ဂ့ၤဃံလဲၤလိၤဒုးတဂ့ၤက့ဝဲ ပကဘၣ်ယုၢ်န့ၢ်ဒီးအမံၤလိာ်ကွဲတဖျၢၣ်မး, ဒီးအမံၤလိာ်ကွဲတဖျၢၣ်န့ၣ် ဘၣ်ကြၢးယုၢ်က့ကလဲၣ်နၤ. ဖဲန့ၣ်ခါဒီးဖုသီခါအီၤတဲထီၣ်ဝဲဒၣ် ယုၢ်န့ၢ်အမံၤလၢနီၢ်ညၣ်အုၣ်န့ၣ်ဝံၤလီၤ. နမ့ၢ်ယုၢ်န့ၢ်အမံၤလၢအလၤအၢတဖျၢၣ်န့ၣ်မးဒီး ဒ်သိးအတၢ်အိၣ်မူခါဆူညါအတဂ့ၤတဝါဘၣ်သ့ၣ်တဖၣ်န့ၣ်မနုၤဒီး အကပူၤဖျဲးအါထီၣ်ဝဲဒၣ်ဖဲန့ၣ်တစဲးဖိနၤ. ဖဲန့ၣ်ခါဒီးဖုကၠီၤဘံၣ်အီၤဒီးတဲဝဲဒၣ်မ့ၢ်နီၤ ဖုသီခါတဲဒၣ်န့ၣ်ဘၣ် ယဲယဒွးဒုးအမံၤလၢကနၣ်မုာ်ဒုး မုၢ်ဂ့ၤဃံနီၤ. မ့မ့ၢ်လၢဖုသီခါဒွးတကပၤဒီး ဒ်သိးအတၢ်အိၣ်မူခါဆူညါတလဲၤသးအၢအၢလီၢ်လီၢ်ဘၣ်န့ၣ်နီၤ ယုၢ်န့ၢ်အမံၤလၢနီၢ်ညၣ်အုၣ်, နီၢ်ညၣ်အုၣ်န့ၣ် ကနၣ်မုာ်ဒိၣ်ကတၢၢ်န့ၣ်လီၤ. ပှၤဖဲန့ၣ်ခါန့ၣ်ဒီး အဝဲသ့ၣ်န့ၢ်ဘၣ်အဖိအမံၤ ကကနနး ဘျီဒုန့ၣ်ဒီး ဘါလီၤဝဲဒၣ်ဖုသီခါ စံးဘျုးစံးဖှိၣ်ဝဲဒၣ်ဖါတံၢ်ကၠီၤဘံၣ်ဘျီဒီး ဟဲက့ၤဝဲဒၣ်လၢတဝီပူၤဒီမါဝၤဒီးအဖိတဂၤန့ၣ်လီၤနၤ ယန့ၣ်ဒုး ပှၤ ပကတဲမးလၢအချ့န့ၣ်နၤ ပှ့ၤဒီးဝဲဒၣ်ဖဲဘၣ်န့ၣ် 19 နံၣ်န့ၣ်နီၤ ပှ့ၤဝဲဒၣ်19 နံၣ်ဘျီန့ၣ်နၤ နီၢ်ညၣ်အုၣ် မုၢ်ဂ့ၤဃံ မုၢ်ဂ့ၤဃံ နီၢ်ညၣ်အုၣ်န့ၣ်တဂၤဃီလီၤနီၤ နီၢ်ညၣ်အုၣ်န့ၣ် အသးနံၣ်ပှဲၤထီၣ်ဝဲဒၣ်19 နံၣ်န့ၣ်လီၤနၤ ပှၤလၢအသးနံၣ်ပှဲၤထီၣ်19 နံၣ်တၢ်န့ၣ်နၤ ပှၤတၢ်တနံၤန့ၣ်ဒီး အမိၢ်တဂၤန့ၣ် ကိးမၤဝဲဒၣ် ကဝၤကၠီၤဂ့ၤဆိ ကဝၤကၠီၤဂ့ၤဆိ အသးအီၤဒီးပှၢ်ထီၣ်ကယီကယီလံနီၤ အသုသ့ၣ်ခံဂၤန့ၣ်ဒီး ပှၤတကိးဂ့ၤလၢကၠီၤဂ့ၤဆိဒီးနီၢ်မုၣ်ဃဲၤလၢၤဘၣ် ယန့ၣ်ပှၤကိးဝဲဒၣ်လၢ ဖါတံၢ်ဂ့ၤဆိ ဒီးမုၢ်ဂၤနီၢ်မုၣ်ဃဲၤလံနၤ ကၠီၤဂ့ၤဆိ ကဝၤကၠီၤဂ့ၤဆိဧၢ ပှၤမ့မ့ၢ်လၢအဝၤအီၤဒီး အမၤတၢ်မၤလၢဒၢးဖဲလာ်န့ၣ် အတၢ်ကိးဆၢဘျီဒီး ဘၣ်မနုၤလဲၣ်နၤ ကမၤနတၢ်အံၤ မ့ၢ်နထူလီၤမၢ် နကျိၣ်လီၤမၢ် နစ့လီၤမၢ်ဝဲ နကိးမၤတၢ်ကရီကဒါလီၤဃာ်လၢနကသါလၢခံပူၤအီၤလံ အလါနၤ ပှၤဖုပှၢ် နဆိကမိၣ်ယၤလၢထိၣ်ဒ့ၣ်ဧါဟါ ဒီးမ့ၢ်ကဲဘၣ်မနုၤဒုလီၤ နကိးပသီထုးယၤတဝဲဘၣ်အံၤ အံၤ ကဝၤဧၢနၤ လၢအိၣ်တနံၤဒီး ပှၤဟဲပိာ်လီၤဝဲဒၣ်နၢ်ဒံးလၢကအိၣ်တခိၣ်အံၤအံၤ အတၢ်လီၤမၢ်ဧါ ဒီးနတၢ်လီၤမၢ်ဒီး နဟဲတဲလၢယၤ နဆိကမိၣ်ကအီၣ်ဃုာ်ဒၣ်န့ၣ် တမ့ၢ်ကဲန့ၣ်ဘၣ် တမ့ၢ်နၤဒီး ဟံၣ်တဖျၢၣ်အပူၤအိၣ်နၤယၤဒီး ပဖိမုၣ်သၢဂၤဒီး နၤမ့တမ့ၢ်ဘၣ်ယၤ ယၤမ့တမ့ၢ်နၤလီၤသု နီၢ်မုၣ်ဃဲၤနီၤ နတလိၣ်တဲယၤကဲန့ၣ်ဘၣ်နီၤ ဘၣ်လီၤကၠီၤဂ့ၤဆိ ဒီးနတၢ်လီၤမၢ်ဒီး နတဲလၢယၤအီၤဘၣ်ဝဲလဲၣ်နၤ ပှၤခံဂၤန့ၣ် ငဲၤငါလီၤသးလံနၤ ဘၣ်မနုၤဃိငဲၤငါလီၤသးန့ၣ် မ့မ့ၢ်လၢဖါတံၢ်ကၠီၤဂ့ၤဆိန့ၣ်နီၤ ဖါတံၢ်ဂ့ၤဆိန့ၣ် ကဲထီၣ်ဝဲဒၣ်ပှၤတဂၤလၢ အဝဲမၤအီၣ်အိၣ်ကကနနယ့ၢ်လံနီၤ စးထီၣ်ဝဲဒၣ်ဖဲအဖိအိၣ်ဖျဲၣ်လီၤန့ၣ် အဝဲသ့ၣ်ခံဂၤန့ၣ် မၤထီၣ်အီၣ်ထီၣ်ကကနနနီၤ မၤဘၣ်လၢအဝဲတဂၤဒီးမၤဝဲဒၣ်လၢစံးဘှါယဲလဲၣ် မ့မ့ၢ်လၢအမါန့ၣ် အမါန့ၣ်နီၤ မၤတၢ်မၤလၢဟံၣ်ပူၤလီၤ အဝဲဒၣ်ပှၤမ့ၢ်ဟဲပိာ်လီၤတၢ်တမံၤမံၤဒီး ပှၤမ့ၢ်ဟဲဃ့ဆိက့ ပှၤမ့ၢ်ပိာ်လီၤဝဲဒၣ်ဖဲမ့ၢ်ဂ့ၤ နၢ်ဒံးမ့ၢ်ဂ့ၤ ပသံးမ့ၢ်ဂ့ၤန့ၣ် အဝဲဟ့ၣ်ဆိဝဲဒၣ်က့ တၢ်ဃိသးန့ၣ်ဒီး တၢ်တနံၤန့ၣ်ဒီး အဝဲ ပှၤဟဲပိာ်လီၤဝဲဒၣ်နၢ်ဒံးတခိၣ် အတၢ်လီၤမၢ်ဃိသးန့ၣ်ဒီး အဝဲဃုတၢ်တဘၣ်လၢၤဘၣ်ဒီး အဝဲသီကၢ်လၢအဝၤလိၤကဲန့ၣ် ဘျီဒီးအဝၤတဲအါ တမ့ၢ်ကအီၣ်ဃုာ်နတဲလၢယၤဘၣ်ဝဲလဲၣ် ခံဂၤန့ၣ်ဒီး ဆ့ၣ်နီၤဆ့ၣ်နီၤဆိကမိၣ်ဆိကမိၣ်ဒီး မ့ၢ်တအီၣ်ဃုာ်ဘၣ်ဒီးမတဂၤလဲၣ်နၤ ဖဲန့ၣ်ခါန့ၣ်မးဒီး ဒီမါဝၤခံဂၤန့ၣ် ယၢၤထီၣ်ဝဲဒၣ်တဘျီဃီ ကဘၣ်ဝဲဒၣ်ပဖိမုၣ်နီၢ်ညၣ်အုၣ်ဧါဒီး ဘၣ်ဒီးမ့ၢ်ဝဲဒၣ်တီတီ ကစၢ်ဒီးဖိမုၣ်တဂၤဒီး အဝဲလီၤမၢ်ဒၣ်လၢမုၢ်ဂီၤလံဒီး ဟးဒီတနံၤကျၢၤ ခါခါအံၤ ခါဘၣ်လၢဘၣ်အီၣ်မ့ၤဘၣ်အီၣ်ထံလံဒီး တဟဲက့ၤဒံးမ့ၢ်အလဲၤဒီးဖဲလဲၣ်နၤ ဖဲန့ၣ်ခါန့ၣ်ဒီး ဖါတံၢ်ကၠီၤဂ့ၤဆိတဲဝဲဒၣ် ကဲကဲကဲ ကမါနီၢ်မုၣ်ဃဲၤ တၢ်ဂ့ၢ်ဝဲဒီး နတလိၣ်စးယၤဘၣ် နကဘၣ်စးလၢနဖိမုၣ်လီၤ နအိၣ်ခိးကွၢ်လၢနသရၣ်မုၣ်န့ၣ် မ့ၢ်ဟဲက့ၤမး နစးစါကွၢ်ထံၣ်နဟူဧါ ကဝၤဧၢနၤ တၢ်ဒ်သိးနီၢ်ညၣ်အုၣ်န့ၣ်နီၤ အသးနံၣ်ပှဲၤထီၣ် 19 နံၣ်ဘျီဒုန့ၣ်ဒီး ဒ်သိးအထီၣ်ကၠိသ့ၣ်မနုၤတုၤလၢအတီၤတဆံယဲနီၤ ထီၣ်အတီၤတဆံနာ်က့ အဝဲတၢ်လီၤတဲာ်ခံနံၣ်န့ၣ် တဖျိဘၣ်စ့တၢ်ခံနံၣ်န့ၣ် လၢမုၢ်နံၣ်ဃၣ်ဃၢၤသ့ၣ်မနုၤန့ၣ် အတၢ်တဖျိကကြီဘၣ် တၢ်မၤအါတက့ၢ်အဝဲဖျိလီၤနံၣ်ကတၢၢ်နံၣ်ကတၢၢ်န့ၣ် မ့မ့ၢ်ဖဲအတီၤတဆံတနံၣ်န့ၣ်နီၤ အဝဲဖံးဝဲဒၣ်ခံဘျီလံ အတၢ်တဖျိနီတနံၣ်နံၣ်ဘၣ် အဃိသတးန့ၣ်ဒီး တလီၤဆီဘၣ်လၢခံလီၤဒီး အမိၢ်ဒီးတတဲအီၤတၢ်နီတမံၤလၢၤဘၣ် အတၢ်ထီၣ်ကၠိတမုာ်တယိဘၣ်ဘျီဒီး ပျၢ်ဝဲဒၣ်လၢအတမုၢ်တကိးကျါန့ၣ်နီၤ အိၣ်တကၠိဖိဘျီဒီး ပှၤနီၢ်ညၣ်အုၣ်ဟဲက့ၤလံနီၤ နီၢ်ညၣ်အုၣ်ဟဲက့ၤလံန့ၣ်ဒီး အကူထီၣ်ပၠးဒီးဖျီၣ်ခံဖုၣ်ဖုၣ်ဒ်သိးပှၤပိာ်ခွါတဘ့ၣ် ခိၣ်သၣ်ခံဆူၣ်အီၤဒီးဖုၣ်ဖုၣ် အသီးဆ့ကၤအီၤဒီးသီးဒ်သိးလၢပှၤပိာ်ခွါဆ့ကၤ မ့မ့ၢ်လၢအကပၤအီၤဒီးအိၣ်ဝဲဒၣ်ဒီးထၢၣ်တဖျၢၣ် ထၢၣ်တဖျၢၣ်န့ၣ်ပူၤန့ၣ်နီၤ အိၣ်ထိၣ်န့ၣ်လီၤလ့ချံလီၤ ဘျီဒီးပၢ်ဒီးလီၤလ့တခိၣ် ချံကွးတခိၣ် ဖဲန့ၣ်ခါဒီးအဟးက့ၤဖုညါတတီၤကျဲ တတီၤကျဲမၤပၠးထါတံတူၢ် တံတူၢ်တံတူၢ်ဘျီဒီး အါလၢ်လၢ်အမိၢ်ထံၣ်အီၤတဘျီန့ၣ် ကဲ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  နီၢ်ပၤမုၣ်ဖိ နီၢ်ပၤမုၣ်ဖိ ဟဲက့ၤထီၣ်လၢဘၣ်ထံ ဟဲက့ၤထီၣ်လၢဘၣ်ထံ မိၢ်အဲၣ်ဒိးတဲနၤတၢ်တမံၤနၤ ဖဲန့ၣ်ခါဒီးအဝဲဟဲက့ၤထီၣ်တုၤဘျီဒီးအပၢ်ဒီး ဟဲက့ၤထီၣ်လၢဒၢးပူၤက့နၤ ဖဲန့ၣ်ခါဒီး အမိၢ်န့ၣ်တဲအီၤ ကဲကဲကဲ ဖိမုၣ်နၤ နၤတဂၤအံၤဒီး နမုၢ်ကနီၤလံ နလဲၤနက့ၤဒီးဖဲလဲၣ်နၤ ခုနမ့ၢ်ဘၣ်တိဒီးဖိစၢ်ပၤအဖှဲးဒုးနကဘျး ဖိစၢ်ပၤလီၤဒီးပပျံၤဘၣ်မိၢ် ဖိစၢ်ပၤရဲၣ်န့ၣ် ပယါမးတလၢထီၣ်ဘၣ် လၢဘၣ်အံၤနထံၣ်အံၤမိၢ် ကဟဲက့ၤကၠီၤဒီးထိၣ်ဖိခံဘ့ၣ် ဟ့ၣ်အ့ၣ် နီၢ်ညၣ်အုၣ် နကမၤဒီးမနုၤလဲၣ် နဟဲက့ၤကၠီၤဒီးလၢထိၣ်ဖိခံဘ့ၣ်လီၤ ထိၣ်ဖိခံဘ့ၣ်န့ၣ် ကလဲၤထီၣ်ဖီၣ်န့ၢ်အီၤလၢကိၢ်ကိၢ်ဖးဒိၣ်တခိၣ်န့ၣ်အခံန့ၣ် မ့ၢ်ဘျီဒုန့ၣ်ဒီး မ့ၢ်ဘျီဒုန့ၣ်ဒီး ယဆ့ၣ်ယခါက့ၤဘုၣ်အီၤ မ့ၢ်ဒိၣ်ထီၣ်မးဒီး ယကမၢအီၣ်မး ဟ့ၣ်အ့ၣ် ဖိမုၣ်ဧၢ ဖိမုၣ်ဧၢ မၤအါထီၣ်နတၢ်ဒဲးဘးတဂ့ၤ လဲၤပျၢ်ဂ့ၤ လဲၤပျၢ်ဂ့ၤ နမ့ၢ်တပျၢ်ဘၣ်မၢနပၢ် နပၢ်လဲၤပျၢ်ဂ့ၤဒၣ်ဝဲ ဘျီဒီးအပၢ်ကၠီၤဂ့ၤဆိ ဖါတံၢ်ကၠီၤဂ့ၤဆိန့ၣ်တဲဝဲဒၣ် ဖိမုၣ်ဧၢ နမိၢ်တဲဒၣ်န့ၣ်အဘၣ်မၢ အအိၣ်ဒၣ်ဝဲလၢအကျိာ်န့ၣ်မး ဘၣ်မနုၤဃိနလဲၤဖီၣ်န့ၢ်အီၤလဲၣ်နၤ ပၢ်တဂၤဒီးပလီၢ်ကီၢ်ဒီးပဖီၣ်ဝဲဧါ တၢ်မၤဘၣ်ဝဲလဲၣ် ပလီၢ်ကီၢ်ဒီးပဖီၣ်ဝဲ ဖိမုၣ်မၤလံမၤလံ ပၢ်ကလဲၤပျၢ်ဂ့ၤ ပၢ်ကလဲၤပျၢ်ဂ့ၤ ဖဲန့ၣ်ဘျီဒီးအပၢ်န့ၣ်လဲၤပာ်က့ၤဝဲဒၣ်လၢကိၢ်ကိၢ်ထူၣ်ခီၣ်ထံးန့ၣ် ဘျီဒီးထိၣ်ဖိလၢထိၣ်မိၢ်ပှၢ်လၢအဝဲထံၣ်လီၤဝဲဒၣ်အဖိလၢကိၢ်ကိၢ်ထူၣ်ခီၣ်ထံးလီၤဒီး ဟဲဟံးဝဲဒၣ်န့ၣ်နီၤ ဘျီဒီးအမိၢ်န့ၣ်စံးဝဲဒၣ်ဖိမုၣ် ကိၢ်ကိၢ်တထူၣ်န့ၣ်ဒီး တၢ်ပြံသၣ် တၢ်ဖုၣ်သၣ် တၢ်ကမၢဒုသၣ်ဒီး နလဲၤထီၣ်ဘူၣ်တၢ်ဟီလဲၣ်. မိၢ်တဂၤ ပလဲၤထီၣ်မ့ၢ်တဘၣ်တၢ်နီတမံၤဘၣ် အဃိသတးန့ၣ်ဒီး ယဟဲက့ၤန့ၣ်ထံၣ်ယၤအံၤ. ကဲကဲကဲ တၢ်သ့ၣ်တဖၣ်န့ၣ် ပာ်တလၢကွံာ် မိၢ်အဲၣ်ဒိးကးနၤ တၢ်တမံၤတဲပၠးမိၢ်မ့ၢ်တီနီၤ. မိၢ် နမ့ၢ်အဲၣ်ဒိးကးယၤန့ၣ်ကးနီၤ နမ့ၢ်ဒုးအဲၣ်ယၤဝၤဒီး ယတမၤဃုာ်နတၢ်ဘၣ်. မိၢ်တဒုးအဲၣ်နၤဝၤဘၣ်က့ၤ မိၢ်တဒုးအဲၣ်နၤဝၤဘၣ် မိၢ်ကကးနၤတၢ်တမံၤ စံးဆၢမိၢ်မ့ၢ်တီ တဲမိၢ်တီတီနီၤ. ဝဲမိၢ် ယၤန့ၣ်ယတလံၣ်အီၣ်နၤနီတဘျီဘျီဘၣ်. ဖဲန့ၣ်ခါဒီးအမိၢ်န့ၣ်ကးဝဲဒီးအံၤ ဖိမုၣ် ပှၤဟဲပိာ်လီၤဝဲဒၣ်နၢ်ဒံးလၢမိၢ်အိၣ်တခိၣ်ဧဲ ခဲခါအံၤဒီးနၢ်ဒံးတခိၣ်န့ၣ်လီၤမၢ် မ့ၢ်နဟံးအီၤဧါ ဖိမုၣ် တဲမိၢ်တီတီနီၤ. အၢယၤမိၢ် ယဟံးယၤ ဘၣ်မနုၤလီၤ. ဟ့ၣ်ဟ့ၣ် တၢ်န့ၣ်ပှၤဟဲပိာ်လီၤဒီးနဟံးလၢမိၢ်တၢ်ဟီဘၣ်မနုၤလဲၣ်. အါ မိၢ်တဂၤနၢ်ဒံးဖိတခိၣ်လီၤ မ့ၢ်လီၤမၢ်လီၤနကဖှီၣ်သံလ့ၤဂီၤညီလၢ်. အဒုးအတမ့ၢ်ကဲန့ၣ်ဝဲလဲၣ် တၢ်ပှၤဟဲပိာ်လီၤလၢမိၢ်အိၣ်ဧဲ ဒီးမ့ၢ်ကဲန့ၣ်နလဲၤပာ်ဖဲလီၤဖိမုၣ်. အါ ယလဲၤဝဲဒၣ်လၢယတကိးမုၣ်တဂၤန့ၣ် လၢနီၢ်အံၣ်ဆၢအအိၣ်န့ၣ်, နီၢ်အံၣ်ဆၢန့ၣ် အတၢ်ဖိတၢ်လံၤတအိၣ်နီတမံၤမံၤဘၣ်. နကီၢ်ဝၤမ့ၢ်မၤတဘူၣ်တပှဲၤ, ဝၤမ့ၢ်မၤလါပှဲၤ သ့ၣ်မနုၤ အဟးလၢဝၤကျါန့ၣ်နီၤ ပှၤပှၤသီးဒံးဘၣ်နၢ်ဒံး ပှၤလံၤဘၣ်ဖဲ လၢအီၤန့ၣ် အတၢ်တအိၣ်တၢ်တယံၤဘၣ်ဘျီဒီး အဝဲတလံၤဘၣ်ဖဲ တဒံးဘၣ်နၢ်ဒံး, အဃိသတးန့ၣ်ဒီး ယဟဲက့ၤဃုန့ၢ်အီၤနၢ်ဒံးတခိၣ်ဘျီ ယဟ့ၣ်ဒုးအီၤလံမိၢ်, ဟ့ၣ်အ့ၣ် ဖဲဝဲကိးထီၣ်အမိၢ်န့ၣ်ကိးထီၣ်ဟ့ၣ်အ့ၣ်လီၤဒီး အပၢ်န့ၣ်တဲဝဲဒၣ် အါ ပှၤမုၢ်ပှၢ် တဘၣ်ကိၢ်တၢ်နီတမံၤဘၣ်, နၢ်ဒံးတခိၣ်န့ၣ် ယကပှ့ၤကၣ်အံၤန့ၣ် ယဖိမုၣ်ဒၣ်ဝဲ, အါ အဝဲန့ၣ်မးမ့ၢ်ယပၢ် အဘှါ, ပှၤဝဲနမူအပၢ်ထံၣ်လီၤဒီး က့ၤထံၣ်လီၤလၢဖါကပူၤန့ၣ် မိၢ်ယဖိလီၤဘဲလံ ယကအီၣ်မ့ၤလီၤတဲဝဲ, ဖဲန့ၣ်ခါဒီး အမိၢ်န့ၣ်တဲဝဲဒၣ် ထွံၣ်မုၣ်ထွံၣ်မုၣ် နထံၣ်ယၤန့ၣ် မ့မ့ၢ်တၢ်ကဲန့ၣ်ဟီဒီးသ့ဂ့ၤမး, ဖဲန့ၣ်ခါဘျီဒီး က့ၤဘၢလီၤမ့ၤဘျီဒီး အီၣ်ဝဲဒၣ်မ့ၤဒီဖိမိၢ်ဒီဖိပၢ်သၢဂၤန့ၣ်လီၤ. ပှၤဖဲန့ၣ်ခါန့ၣ်နီၤ မ့မ့ၢ်လၢပှၤတဝီပူၤသ့ၣ်တဖၣ်ဒုးနၤ ဘၣ်တနီၤနီၤဒုး အဝဲပတြၢၤဝဲဒၣ် နီၢ်ညၣ်အုၣ်ဂ့ၤမး, ဘၣ်တနီၤနီၤဒုးဒီး ပှၤပျံၤဘၣ်ဝဲဒၣ်နီၢ်ညၣ်အုၣ်က့လီၤနီၤ, ဘၣ်မနုၤအဃိအဝဲပတြၢၤ အဝဲပျံၤဘၣ်ဝဲဒၣ်န့ၣ်နီၤ, ပှၤလၢအပတြၢၤဝဲဒၣ်သ့ၣ်တဖၣ်န့ၣ်ဒုး ပှၤတၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤ ပကတဲမးအဒိ ဒ်သိးပှၤအီသံးဖိ ပှၤဖုပှၢ်တဂၤနီၤ ဟဲက့ၤလၢအီသံးမူၤဘျီဒုးဒီး ဟဲက့ၤအ့ၣ်လိာ်သးဒီးအဖိအမါန့ၣ်နီၤ, အဝဲဒၣ်နီၢ်ညၣ်အုၣ်မ့ၢ်ဟဲတထံၣ်ဃီန့ၣ်နီၤ ပှၤဖါတံၢ်ဖဲအီသံးမူၤ အ့ၣ်လိာ်သးလၢအမါတဲအါတၢ်တဂၤန့ၣ် ပျံၤဝဲဒၣ်နီၢ်ညၣ်အုၣ်တဲာ်သီၣ်သဲတကဲမးတဘူၣ်ဘၣ်, မ့မ့ၢ်လၢပှၤပတြၢၤအီၤဒီး အိၣ်ဝဲဒၣ်ပှၤမုၢ်လံၤမုၢ်ပှၢ်ပတြၢၤအီၤတၢ်တဖၣ်န့ၣ်လီၤနီၤ, ပကတဲမးဒ်သိးပှၤမုၣ်ကမဲ ပှၤလၢအဖိအဝၤတအိၣ်ဘၣ်, ဘၣ်ဖံးအီၣ်မၤဝဲဒၣ်နးနးတချုးန့ၣ်နီၤ အဝဲဒၣ်မ့ၢ်ဘၣ်တိၢ်နီၣ်ဒီးနီၢ်ညၣ်အုၣ်န့ၣ် ပှၤနီၢ်ညၣ်အုၣ်မၤစၢၤသု တဘျီတဘျီနီၢ်ညၣ်အုၣ်ဟးက့ၤဃုာ်န့ၢ်အမိၢ်ဟုဘ့ၣ်ခၣ်သးညၣ်အုၣ်လဲၤဒုးအီၣ်ဝဲဒၣ်ပှၤမုၣ်ကမဲသ့ၣ်တဖၣ်န့ၣ်လီၤနီၤ, တၢ်မၤခီဒုန့ၣ်ဒီး ပှၤမုၣ်ကမဲသ့ၣ်တဖၣ်န့ၣ်ဒီး ပှၤဟဲဃုာ်န့ၢ်အီၤတၢ်ပှၤဟဲကၠီၤနာ်က့နီၤ, အဝဲသ့ၣ်တတူၢ်လိာ်ဘၣ် ဟဲတဲပၠးဝဲဒၣ်ပှၤမိၢ်ပှၤပၢ် တုၤလၢအမိၢ်အပၢ်မ့ၢ်တူၢ်လိာ်လၢအီၣ်န့ၣ်မးဒီး အဝဲသ့ၣ်အီၣ်က့လီၤနီၤ, ပှၤတၢ်တနံၤန့ၣ် နီၢ်ညၣ်အုၣ်ဒီးအတကိးမုၣ်ဖိတဂၤခံဂၤ ပာ်ဒီးနီၢ်အံၣ်ဆၢ နီၢ်အံၣ်ဆၢနီၤ, ပာ်ဝဲဒၣ်ဒီးနီၢ်အံၣ်ဆၢက့နီၤ, အဝဲသ့ၣ်လဲၤဆၢထၢၣ်တဲသကိးတၢ်တံတူာ်တံတူာ်တံတူာ်, ဆၢထၢၣ်တဲသကိးတၢ်တံတူာ်တံတူာ်လၢသ့ၣ်တခိၣ်အခီၣ်ထံးန့ၣ် ပှၤတကၠိဘျီဒီး စီၤကညီန့ၣ်ဟဲလံနီၤ, စီၤကညီန့ၣ်ဟဲဘၣ်အသူၣ်တမုာ်သးတမုာ်ဘၣ်နီၤ, ဘျီဒီးအတၢ်ဟဲဃီၤဘျီဒီး ဖဲန့ၣ်ခါနီၢ်ညၣ်အုၣ်တဲဝဲဒၣ် အၢ စီၤကညီ ဒီးဘၣ်မနုၤလီၤ နမဲာ်တဘ့ၣ်တမုာ်နါတမုာ်စဲးလိာ်သးဒ်တုၤမးလၢဟီၣ်ခိၣ်ဖျၢၣ်, ဟ့ၣ်ဟ့ၣ်နပိၢ်တလၢသ့ နတၢ်န့ၣ် ယမဲာ်စဲးလိာ်သးဒီး ဘၣ်ယၤ တတုၤလီၤလၢသးနါပှၢ်နီတစဲး နတဲတုၤလီၤမးသၢဟီၣ်ခိၣ်ဖျၢၣ်, ဒီးပတဲအဘၣ်နမဲာ်သၣ်တဘ့ၣ်လီၤဃာ်မးလၢပှၤတၢ်အဲၣ်တီပာ်တီၢ်ဘၣ်ညီ, မ့ၢ်ကွၢ်လၢနၤဒီး နတၢ်အဲၣ်တီတအိၣ်က့ဘၣ်, ဘၣ်မနုၤလီၤ ဘၣ်မနုၤဘၣ်မနုၤလဲၣ် ယၤဒုဒီး ဒ်သိးယသးကညီၤတၢ်ဆူၣ်ယၤ အဃိသတးန့ၣ်ဒီး တၢ်တနံၤညါအံၤဒီး ယထံၣ်ဝဲဒၣ်ဖါတံၢ်မီၤရဲတဂၤန့ၣ်, ဒီးဖါတံၢ်မီၤရဲဘၣ်မနုၤလဲၣ်, ဒီးအလဲၤပိာ်လီၤဝဲဒၣ်အဖဲထူဖိမနၤဖိလၢ အဝဲဒၣ် ကပာ်ဖိအပၢ်အိၣ်န့ၣ်ယၤ, အလဲၤပိာ်လီၤဝဲဒၣ်လၢကပာ်ဖိအပၢ်အိၣ်န့ၣ်, ပိာ်လီၤဝဲခါဒုဒီးတမၢလီၤ, ခါခါအံၤဒီးပှၤအီၣ်ဒီးအ့ၣ်ဒီးအဆံၣ်န့ၣ် ထီၣ်ဝဲဒၣ်ယဲၢ်မၢလံ ထီၣ်ဝဲဒၣ်ယဲၢ်မၢဘျီဒီး မ့မ့ၢ်လၢဖါတံၢ်မီၤရဲန့ၣ်နီၤ ပှၤသူၣ်ကိၢ်သးဂီၤတၢ်ဒိၣ်မး, တၢ်ဒ်သိးအဖဲထူတဘိန့ၣ် ကဲဝဲဒၣ်လၢညါခါမိၢ်ပၢ်ဖံဖုလၢပျၢၤလံၤလံၤ ဟ့ၣ်လီၤစၢၤဝဲဒၣ်တဆီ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 ယၤနီၤ, အဃိသတးန့ၣ်ဒီးတုၤလီၤလၢအစိၤဘျီဒီး လဲၤပိာ်လီၤဝဲဒၣ်လၢကပာ်ဖိအပၢ်အိၣ်ဘျီဒုန့ၣ်ဒီး ကပာ်ဖိအီၣ်စ့အ့ၣ်အါတလၢဘျီဒုန့ၣ်နီၤ ခါခါန့ၣ်ဘူးလၢအတၢ်န့ၣ်ကဆူလံ, လီၤဝဲဒၣ်တန့ၢ်လၢၤဘၣ်ဘျီဒီး လီၤမ့ၢ်တန့ၢ်ဘၣ်န့ၣ် ကပာ်ဖိအပၢ်န့ၣ် အတၢ်ကဆါအီၣ်ဝဲဒၣ်အတၢ်လီၤ. အဃိသတးန့ၣ်ဒီး ယထံၣ်လီၤအီၤဘျီဒီး ယစံးဝဲဒၣ်အၢတံၢ်, ဒီးနမဲာ်တမုာ်နါတမုာ်ဘၣ်မနုၤလဲၣ်နၤ, တံၢ်မီၤရဲန့ၣ်တဲထီၣ်ဝဲဒၣ် အၢ ဖိဒိၣ်ဧၢ, ပှၤတံၢ်ဒုဒီးလၢမိၢ်ပၢ်ဖံဖုလၢညါလံၤလံၤ ဟဲလီၤစၢၤတဆီတဆီပာ်တီၢ်န့ၢ်ဝဲဒၣ်ဖု ပာ်တီၢ်န့ၢ်ဝဲဒၣ်တံၢ်အကၠီၤကလီၤဝဲဒၣ်ခံဘးတဘိအံၤနီၤ, ပမ့ၢ်ဆါလၢစ့ဒုဒီးကန့ၢ်ဝဲဒၣ်တကလီၢ်ဖိမနၤဖိက့, အခါအံၤဒီးတံၢ်လဲၤပိာ်လီၤန့ၣ်တမၢလီၤဘျီဒီး စ့အ့ၣ်စ့ဆံၣ်ထီၣ်ထီၣ်ထီၣ်ဘျီဒီး တံၢ်လီၤဂ့ၤတန့ၢ်ဘၣ်ဘျီန့ၣ် ကပာ်ဖိအပၢ်န့ၣ် တဲဝဲဒၣ်လၢကဖီၣ်သ့ဂ့ၤတံၢ်တၢ်န့ၣ်လီၤ. အၢ ဒီးတံၢ်ဧၢ နတၢ်န့ၣ်လီၤကီသံဒီး ဒီးနဖဲတဘိန့ၣ် အဃိန့ၣ် နတၢ်ပညိၣ်အိၣ်မနုၤလဲၣ်နၤတံၢ်ဧၢ, ကၠီကညီန့ၣ်စံးဝဲဒၣ်, ဘျီဒီးတံၤမီၣ်ရ့န့ၣ်တဲဝဲဒၣ် ဖိဒိၣ်, ဖဲတဘိအံၤဒီးတံၤဆိကမိၣ်သးတံၤဆါက့ၤမ့ၢ်ဝံၤန့ၣ်နီၤ တံၤမ့ၢ်န့ၢ်စ့ဘျီန့ၣ်ဒီး တံၤကလဲၤလီၤလၢဝ့ၢ်ပူၤတတီၤဘျီဒီး တံၤကလဲၤကၤဝဲဒၣ်သီခါ တံၤကလဲၤအိၣ်က့ၤဒီးတံၤဖိသ့ၣ်မနၤလၢဝ့ၢ်ပူၤတကပၤန့ၣ်, ခါအံၤဒီးဖဲတဘိဒီးစိၤလံ တၢ်ဃိသးန့ၣ်ဒီးတံၤသးဘၣ်ဖှီၣ်မး. ဖဲန့ၣ်ခါန့ၣ်ဒီး အဝဲကၠီကညီန့ၣ်နီၤ စီၤကညီန့ၣ်တဲပၠးဝဲဒၣ် နီၢ်ညၣ်အုၣ်ဒ်န့ၣ်ဝံၤဘျီဒီး နီၢ်ညၣ်အုၣ်တဲဝဲဒၣ် အိ ကၠၢ်ပၢ်ဖိအပၢ်န့ၣ် နတဲအဝဲမၤအီၣ်ဆၣ်ကဲကဲန့ၣ်ဟီမး. တၢ်ဒ်သိးကၠၢ်ပၢ်ဖိအပၢ်န့ၣ်နီၤ ကဲဝဲဒၣ်ပှၤတၢ်အိၣ်တဂၤက့လီၤ. ဖဲတဝီတဖျၢၣ်ပူၤန့ၣ် မ့ၢ်ဘၣ်တဲတီတီဒီး အါတက့ၢ်ပှၤတဝီဖိသ့ၣ်မနၤ လဲၤမၤထီၣ်ဒ့ၣ်မၤထီၣ်ကမၣ်လၢအအိၣ်က့လီၤ. ဖဲန့ၣ်ခါန့ၣ်မးဒီး နီၢ်ညၣ်အုၣ်န့ၣ်စံးဝဲဒၣ် ကၠၢ်ပၢ်ဖိအပၢ်န့ၣ် အဝဲကဲဝဲဒၣ်ပှၤဒ်န့ၣ်တဂၤဟီဧါ. ကဲဝဲဒၣ်ကဲကဲန့ၣ်မး တၢ်မုၢ်ခီဒီး ယဲယထံၣ်ဝဲဒၣ်တံၤမီၣ်ရ့တဂၤဒီး အမဲာ်တမုာ်နါတမုာ်ဘၣ်ဒီး ယဲနာ်က့ယသးတမုာ်ပၠးအခံက့ဘၣ်. မ့ၢ်ကဲန့ၣ် တံၤမီၣ်ရ့အဖဲတဘိန့ၣ် မ့ၢ်ဆါဝဲဒၣ်န့ၣ် အတၢ်ကန့ၢ်စ့ဧါလဲၣ်နၤ. ဒီးမ့ၢ်ဆါဝဲဒၣ်ဒီး အတၢ်ကန့ၢ်လၢတကလီၢ်တကလီၢ်ဘျဲၣ်ဘျဲၣ်ခံကလီၢ်က့ဧါသ့ မ့ၢ်ဆါလၢအဝဲချ့ချ့န့ၣ်, မ့ၢ်ဆါလၢမိၢ်မိၢ်နီၢ်နီၢ်ဘၣ်သ့ၣ် မ့ၢ်လဲၤဆါလၢပှၤပှ့ၤထူပှ့ၤမနုၤဒီးအစဲၣ်ဒီး ကန့ၢ်ဝဲဒၣ်လၢအကလီၢ် 10 ညါက့. ဝ့ၢ်အကလီၢ် 10 ညါဒီး လီၤလၢပှၤတဂၤအိၣ်မးယဲၢ်မၢလီၤဒီး ကဘၣ်တူၢ်စိန့ၣ်ဒုးပ့ၢ်ဝဲလဲၣ်နီၤ. ယၤနာ်က့ကဲန့ၣ်ယၤ မၤတဘၣ်က့ဘၣ်ယၤနီၤ. ဖဲန့ၣ်ခါန့ၣ်မးဒီး ပှၤကဲကဲကဲ စီၤကညီ နီၢ်အံၣ်ဆၢ တၢ်တနံၤညါပကမၤမနုၤလဲၣ်နၤ. ဖဲန့ၣ်ခါန့ၣ်မးဒီး စီၤကညီတဲဝဲဒၣ် ကဲကဲကဲ အဝဲဒၣ်ပကလဲၤဃုခးအီၣ်ယုၢ်လၢထံကျါန့ၣ်ယၤ. ဖဲန့ၣ်ခါန့ၣ်မးဒီး နီၢ်အံၣ်ဆၢတဲဝဲဒၣ် အါ လဲၤပၠးသုခံဘူၣ်ဘၣ်နီၤ. အါ လဲၤပၠးခံတဘူၣ်ဒ်လဲၣ် ပဒီတကိးအိၣ်သၢဂၤဒီး အဃိသတးန့ၣ် ပၠးခံအီၤတဘၣ်နီတမံၤအံၤ ယထၢၣ်ပူၤအံၤလီၤလၢချံဒီဒူၣ် ပၢ်ဒီးချံကွၢ်သဲးကဲကဲန့ၣ်နၤလီၤ. တၢ်တမံၤမးမၤအၢသုတဘူၣ်ဧါ မ့ၢ်မၤအၢသ့ကခးဘျးလၢာ်ကၠီပျီ တၢ်အီၣ်န့ၣ်အခးတၢ်ဘျၢမးနီၤ. တမံၤဂ့ၤတမံၤဂ့ၤ ဟးလၢတဝီပူၤထွံၣ်မ့ၢ်မီၤရၣ်သ့ၣ် အဝဲခးထွံၣ်ကိး မ့ၢ်လီၤဒီး ပမ့ၢ်ဘၣ်တဲတဝီဒီတဖျၢၣ်ပူၤန့ၣ် ဘၣ်ဆဲးလၢအီၤခဲလၢာ်လီၤ နီၢ်ညၣ်အုၣ်န့ၣ်. ထွံၣ်အ့ၣ်လိာ်သးကဒဲဒဲအီၤဒီး ဘၣ်ဆဲးလၢအီၤခဲလၢာ်လီၤ. ဆီတဖှံလိာ်သးကဒဲဒဲအီၤဒီး ဘၣ်ဆဲးလိာ်သးခဲလၢာ်လီၤ. ထိးအ့ၣ်လိာ်သးကဒဲဒဲအီၤဒီး ဘၣ်ဆဲးလၢအီၤခဲလၢာ်လီၤ. တၢ်ဃိသတးန့ၣ်ဒီး ဘၣ်ဆဲးအီၤကဲလဲၣ် မ့ၢ်ထံၣ်တၢ်ယဲန့ၣ် အဝဲခးဝဲဒၣ်ဒီးချံကွၢ်ဘျီဒီး တၢ်တပျၢ်န့ၢ်အီၤခဲလၢာ်န့ၣ်. အဃိသတးန့ၣ်ဒီး ဖဲန့ၣ်ခါဒီး စီၤကညီတဲဝဲဒၣ် မ့ၢ်လဲၤဒီးလဲၤယၤ ပကလဲၤဃုခးအီၣ်ယုၢ်ယၤ. မ့ၢ်လီၤဒီး နီၢ်အံၣ်ဆၢဒီးတဲဝဲဒၣ် အဝဲဒၣ် နီၢ်ညၣ်အုၣ် ဒီးနခးယုၢ်သ့ၣ်တဖၣ်န့ၣ် မ့ၢ်န့ၢ်န့ၣ် နကမၤယကလီၤ နကအီၣ်န့ၣ်. အါ ကအီၣ်ဝဲလဲၣ် ယခးယုၢ်သ့ၣ်တဖၣ်အံၤမ့ၢ်န့ၢ်န့ၣ်နီၤ ယကလဲၤဟ့ၣ်လီၤဝဲဒၣ်မုၢ်ဂၤအမုၣ်ကမဲလၢအအိၣ်တဝီကတီၢ်အဆါတၢ်ထံတဂၤန့ၣ်. မ့ၢ်ဘျီဒုဒီး အဝဲမ့ၢ်ဆါဝဲဒၣ်ယုၢ်သ့ၣ်တဖၣ်အံၤဒီး မ့ၢ်န့ၢ်ပဲာ်ဆူၣ်ပဲာ်ဆၣ်ဒီး အန့ၢ်ဝဲဒၣ်လၢဟုဘ့ၣ်ဃၣ်သးအဂီၢ်န့ၣ် တၢ်ဃိသတးန့ၣ် ယကလဲၤဟ့ၣ်ဒုးအီၤမး. မ့ၢ်ယဲန့ၣ် ယကလဲၤပၠးသုခံနီၤ တၢ်မုၢ်ခီဒီး ယတလဲၤခီလီၤထံဘၣ် ယဲယပျံၤတၢ်ဒိၣ်မး. အဲ ပျံၤတၢ်တဂ့ၤ ပၢ်ဒီးစီၤကညီ ပၢ်ဒီးယၤဒီတဂၤညါတဲနၤ နသရၣ်မုၣ်နီၢ်ညၣ်အုၣ်ပၢ်ဒီဂၤညါ ဘၣ်ကိၢ်ဘၣ်. ဖဲန့ၣ်ခါဒီး အဝဲသ့ၣ်ပၠးအီၤသးခံဘျီဒီး လဲၤဃုခးဝဲဒၣ်ယုၢ်န့ၣ်လီၤ. ပှၤလဲၤဃုခးယုၢ်နာ်က့နီၤ မ့မ့ၢ်လၢနီၢ်ညၣ်အုၣ်ဒုးအသးပူၤန့ၣ်နၤ အသးတမုာ်စၢၤဖါတံၢ်မီၤရဲဘၣ်နီၤ. ဆိကမိၣ်ဝဲသးကဘၣ်မၤစၢၤဖါတံၢ်မီၤရဲဒ်လဲၣ် ဒ်သိးအကန့ၢ်က့ၤဝဲဒၣ်အဖဲတဘိန့ၣ် အဝဲဆိကမိၣ်ဆိကမိၣ်ဆိကမိၣ်ဘျီဒီး ဃုခးတၢ်ဝံၤဒီးဖဲန့ၣ်တဘျီနီၤ ဃုခးယုၢ်ဝဲမနုၤဝဲဘၣ်ဘျုးဒုညါက့ လဲၤဟ့ၣ်ဒုးဝဲဒၣ်မုၢ်ဂၤတဂၤန့ၣ်ဘျီဒီး မုၢ်ဂၤတဂၤန့ၣ်သးခုဝဲဒၣ်က့လီၤနီၤ. ပှၤဒ်သိးလၢမုၢ်ဟါလံနီၤ မုၢ်ဟါတနၤဒီးဘၣ်လၢပှၤမံဘှ့ၣ်အခါဘျီန့ၣ်နၤ ပှၤနီၢ်ညၣ်အုၣ်န့ၣ် သိးထီၣ်ဝဲဒၣ်ဆ့ကၤသူသူ ကူးထီၣ်ဝဲဒၣ်ဒီးအဖျီၣ်ခံသူသူ ကွၢ်ဝဲဒၣ်လၢအမိၢ်ဒီးအပၢ်မံဘျီဒီး စံၣ်လီၤဝဲဒၣ်လၢဒၢးပူၤန့ၣ် စံၣ်လီၤလၢဒၢးပူၤဘျီဒီး လဲၤဝဲဒၣ်လၢတဝီပူၤန့ၣ် လဲၤလဲၤလဲၤဘျီဒုန့ၣ်ဒီး ပှၤလဲၤတုၤဝဲဒၣ်လၢ အဝဲဒၣ်ဖါညၣ် မ့ၢ်လဲၣ် ကၠၢ်ပၢ်ဖိအပၢ် အဟံၣ်ကပၤဘျီန့ၣ်နီၤ ထီၣ်ဝဲဒၣ်လၢသ့ၣ်တခိၣ်ခံဘျီဒီး ကွၢ်လီၤဝဲဒၣ် ကၠၢ်ပၢ်ဖိအပၢ်န့ၣ်နၤ ပှၤတဲတကိးဒၣ်ဒီးပှၤအိၣ်လၢဝ့ၢ်ပူၤ ပှၤပှ့ၤထူဖိမနုၤဖိတဂၤခံဂၤက့နၤ. ဖဲန့ၣ်ခါဒီးပှၤပှ့ၤထူဖိတဂၤခံဂၤန့ၣ် တဲဝဲဒၣ်ကၠၢ်ပၢ်ဖိအပၢ်န့ၣ်နၤ ပှၤဖိကၠၢ်ပၢ်အပၢ်ဧၢ, ဖဲထူတဘိအံၤဒုဒီး ပှၤကဲဝဲဒၣ်ဖဲထူလၢပျၢၤယဲဒီး ပှၤလုၢ်ပှ့ၤဒိၣ်မး, ပမ့ၢ်ဘၣ်ဒွးက့ၤဒီးလၢစိၤခဲခဲဒု ဒ်သိး ဖဲထူတဘိန့ၣ် ကဲထီၣ်ဝဲဒၣ်လၢပျ့ၣ်စံဟီလံနီၤ, တၢ်ဖိတၢ်လံၤလၢအလီၢ်လံၤမ့ၢ်အပှ့ၤဒိၣ်မး, ဘၣ်သ့ၣ်သ့ၣ်နမ့ၢ်ဆါဒုနီၤ ပှၤ မ့ၢ်ဆါဖဲဒ်သိးလၢအပှ့ၤဘၣ်ဘၣ်န့ၣ်ဒု အကလီၢ် 10 ဒုတစံၣ်ဘၣ်နၤ. ဝါ, အမ့ၢ်က့ၤနတဲန့ၣ်ဒိၣ်ဖု, အါ မ့ၢ်ဝဲသု, ယဲဒၣ်ယပှ့ၤညီနုၢ်ထူ ယဟးပှ့ၤညီနုၢ်ပျ့ၣ်စံဟီတၢ်ဖိတၢ်လံၤယဲန့ၣ် ယတယာ်ဘၣ်လီၤနၤဟူဧါ. မ့ၢ်န့ၢ်ယဲန့ၣ်ဒု ဘၣ်ပိာ်လီၤနၤ ဝဲန့ၣ်ဒု ခဲမုၢ်ဆ့ၣ်ဒု ယကလဲၤဆါလီၤ. တၢ်မုၢ်ခီဒုဒီး နမ့ၢ်လဲၤဆါဒုဒီး နဘၣ်သးပ့ၤနီၣ်ယဘျုးယဖှိၣ်တဂ့ၤလၢယမၤစၢၤနၤန့ၣ်, အါ သးပ့ၤနီၣ်ဝဲလဲၣ်. ကဲ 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 မ့ၢ်ယဲန့ၣ်ပာ်ဝံၤတၢ်ဆါတၢ်ပှ့ၤအဂ့ၢ်အကျိၤဖဲ ပကမၤဆိလၢသ့ၣ်အိၣ်မနုၤ ပကအီၣ်သ့ၣ်အိၣ်မနုၤတကွံာ်. ဖဲန့ၣ်ခါဒီး ကၠၢ်ပၢ်ဖိအပၢ်န့ၣ်ကိးဝဲဒၣ် အၢ ဖိခွါ, ဘၣ်လဲၣ်ပၢ်, ကဲ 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 နက့ၤပာ်န့ၢ်ပၢ်တၢ်တခါအံၤလၢ အဝဲဘံဒိပူၤန့ၣ် လၢသ့ၣ်တၢ်ပူၤန့ၣ် ပာ်မ့ၢ်လီၤတံၢ်နီၤ ခးတံၢ်ဂၤဒီးသိးမ့ၢ်ကနၤနၤဝါ. ပၢ်နၤ. ဖဲန့ၣ်ခါဒီး ကၠၢ်ပၢ်ဖိ အပၢ်တဲဝဲဒၣ် အၢပၢ်, ကၠၢ်ပၢ်ဖိတဲဝဲဒၣ် အၢပၢ်, ယမ့ၢ်တပာ်လၢဃ့ၣ်ဃ့ၣ်ဝဲန့ၣ်ဘၣ်မနုၤလီၤ. အါ အါ ကဂုကလီၤမၢ်ဘၣ်ဖုး ပှၤကဟဲထီၣ်ဃုာ်ဘၣ်ဖုးတၢ်လၢယဒၢးပူၤဒီး, အလါနၤပၢ်, လၢကီၢ်လၤဒ့န့ၣ်အိၣ်ဒီးကီၢ်လၤသူဒီပုၢ်ဝဲၢ်ခံဒုန့ၣ်, ကီၢ်လၤသူဒီပုၢ်ဝဲၢ်ခံဒုန့ၣ် အကဲဝဲဒၣ်ထွံၣ်မးနီၤ, ယုၢ်န့ၢ်ဝဲဒၣ်အမံၤလၢကီၢ်လၤသူ, တၢ်အသူမးထွံၣ်ခံဒုန့ၣ်, ကီၢ်လၤသူဒီပုၢ်ဝဲၢ်ခံဒုန့ၣ် တၢ် မ့မ့ၢ်လၢမုၢ်ဆါခီန့ၣ် ဖီၣ်စၢဃာ်ဝဲနီၤ, မ့မ့ၢ်လၢမုၢ်နၤခီန့ၣ် ပျၢ်လီၤဝဲဒၣ်န့ၣ်လီၤ. ဒ်သိးအတၢ်ကအိၣ်ခိးတၢ်လၢကရၢၢ်ပူၤအဂီၢ်န့ၣ်လီၤနၤ. ဘျီဒီးကစၢ်ပၢ်ဖိတဲဝဲဒၣ် အါပၢ်, ပှၤဟဲဃုာ်တၢ်န့ၣ်တဲတဂ့ၤ, ဟဲဝးလီၤဝဲတပူၤနီတဂၤဂၤဘၣ်, မ့ၢ်ဘၣ်တိဒီးကီၢ်လၤသူဒီပုၢ်ဝဲၢ်ခံဒုန့ၣ် ဘျးလဲၣ်နဟါ. တမံၤဂ့ၤတမံၤဂ့ၤဒီး တၢ်ပလီၢ်န့ၣ်ဂ့ၤန့ၢ်တၢ်အူယၤ ဖိခွါ, က့ၤက့ၤက့ၤပာ်လၢဘံဒိပူၤန့ၣ်. ဖဲန့ၣ်ခါဘျီဒီး ပှၤကွၢ်ဝဲဒၣ်လၢကစၢ်ပၢ်ဖိလဲၤဃီၤဘျီန့ၣ်န့ၣ်နၤ, ပှၤ နီၢ်ညၣ်အုၣ်န့ၣ် လဲၤဝဲဒၣ်လၢကြဲၤတဘ့ၣ်အကပၤလီၤ အိၣ်ခူသူၣ်အသးဃဲ. ကစၢ်ပၢ်ဖိဒီးပာ်တၢ်လၢဘံဒိပူၤ ကကနနခးတံၢ်ဂၤသီဘျီဒီး ဟဲက့ၤအီၣ်ဝဲဒၣ်သ့ၣ်ဒီးအပၢ်ဒီးဖါတံၢ်လၢ အဟးဆါတၢ်ပှ့ၤတၢ်ထူဖိမနၤဖိခံဂၤန့ၣ်လီၤနီၤ. မ့မ့ၢ်လၢနီၢ်ညၣ်အုၣ်ဒီး ပှၤနီၢ်ညၣ်အုၣ်ဝးလီၤလံနီၤ. နီၢ်ညၣ်အုၣ်ဝးလီၤဘျီဒီး မၤကဒံမၤကဒါဘျီဒီး သီၣ်တဖျၢၣ်န့ၣ်အိးထီၣ်သးက့လီၤနၤ. သီၣ်တဖျၢၣ်န့ၣ်အိးထီၣ်သးဘျီဒီး အဝဲဟံးန့ၢ်ဝဲဒၣ်ဖဲတဘိဖဲ ကဲဝဲဒၣ် ဖါတံၢ်မီၤရဲဖဲတဘိန့ၣ်လီၤနီၤ. ပနုာ်ဝဲဒၣ်လၢဖျီၣ်ခံထၢၣ်အိၣ်ဘျီဒီး မၤတံၢ်ဃာ်ဝဲဒၣ်ကကနနဘျီဒီး အဝဲဟဲက့ၤဝဲဒၣ်န့ၣ်, ဟဲက့ၤဂီၤဘျီဒီး ဟဲက့ၤဟဲက့ၤဂီၤဒီး ပှၤဘၣ်တိၢ်နီၣ်ဒီးလၢ ထွံၣ်ကီၢ်လၤသူဒီပုၢ်ဝဲၢ်ခံဒုန့ၣ်နၤ. ဖဲန့ၣ်ခါန့ၣ်ဒီး ကီၢ်လၤသူဒီပုၢ်ဝဲၢ်ခံဒုန့ၣ် အတၢ်မိာ်ဝဲဒၣ်တၢ်န့ၣ်နီၤ, ဝီ ဝီ လၢမိာ်တၢ်ဝီဘျီဒီး ဝ့ၢ်နီၢ်ညၣ်အုၣ်ဆိကမိၣ်ဝဲဒၣ် ထွံၣ်ခံဒုထံၣ်ချုးယၤလံမ့ၢ်နၤ. ဖဲန့ၣ်ခါန့ၣ်မးဒီး အဝဲကိးထီၣ်ဝဲဒၣ်ဒီးသၣ်မံညီၤန့ၣ် န့ၣ် အဝဲလီၤမၢ်ဆူဘၣ်န့ၣ် အဝဲညိထီၣ်လၢကရၢၢ်ချၢဘျီဒီးလီၤမၢ်. ဖဲန့ၣ်ခါန့ၣ်ဒီး ကစၢ်ပၢ်ဖိအပၢ်န့ၣ်တဲဝဲဒၣ် ဖိခွါ, ဒီးကီၢ်လၤသူဒီပုၢ်ဝဲၢ်ခံဒုန့ၣ် အထံၣ်မနုၤလီၤအမိၢ်ဒၣ်, ဒီးအထံၣ်သၣ်မံညီၤသုပၢ် ဖဲမုၢ်ဂ့ၤသၣ်မံညီၤကိးထီၣ်ဝဲကျါန့ၣ် တနၢ်ဟူအီၤ. အိ, ကမ့ၢ်ဒၣ်ကဲကဲန့ၣ်လီၤသု, ကဲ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 ဟးက့ၤ. ဖဲန့ၣ်ခါဘျီဒီးပှၤ တမ့ၢ်တၢ်နီတမံၤဘၣ်လီၤဒီး အဝဲသ့ၣ်ပာ်လီၤမၢ်ဝဲဒၣ်န့ၣ်နီၤ. မ့မ့ၢ်လၢနီၢ်ညၣ်အုၣ်ဒီးဟဲက့ၤအီၤလၢတဝီပူၤလံနီၤ. အဝဲဘ့ၣ်လီၤက့ၤအဆ့ကၤသူသူတကထၢန့ၣ် ဖျီၣ်ခံသူသူတကထၢဘျီဒုန့ၣ် ဟံးန့ၢ်ဝဲဒၣ်ဖဲတဘိန့ၣ်ဘျီဒီး အဖျီၣ်ခံသူသူဒီးအဆ့ကၤသူသူန့ၣ်လီၤဒုဒီး ပနုာ်ဝဲဒၣ်လၢအထၢၣ်ပူၤန့ၣ်နီၤ. ထၢၣ်ဖဲအဝံဒီးလီၤလ့ချံထၢၣ်တဖျၢၣ်န့ၣ် ပၠးခီန့ၣ် အဝဲဟဲက့ၤလၢတဝီဘျီဒီး လဲၤဝဲဒၣ်လၢဖါတံၢ်မီၤရဲဒၢးန့ၣ်လီၤနီၤ. လဲၤကိးဝဲဒၣ် တံၢ်မီၤရဲ, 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 အါ မတဂၤလဲၣ်နၤ မုၢ်ဟါတၢ်ခံးဟဲကိးလီၤတၢ်ဒီး, နီၢ်ညၣ်အုၣ်အဲၣ်တံၢ်, ယၤအံၤနီၢ်ညၣ်အုၣ်အဲၣ်, အါ နီၢ်ညၣ်အုၣ် နကလဲၤနကက့ၤဝဲလဲၣ်နၤ တံၢ်တဲမုၢ်နၤတၢ်ခံးဒီး, ကဲကဲကဲ ဟဲထီၣ်လံ ဟဲထီၣ်လံ ဘၣ်မနုၤဒုလဲၣ်. ဖဲန့ၣ်ခါန့ၣ်မးဒီး ပှၤနီၢ်ညၣ်အုၣ်န့ၣ် ကးဝဲဒၣ် ဟဲထီၣ်လၢဒၢးဘျီဒီး ကးဝဲဒၣ်ဖါတံၢ်မီၤရဲန့ၣ်, အၢတံၢ် နၤန့ၣ်နီၤ ဘၣ်ယၤ ကနၢ်ဟူဘၣ်တဲန့ၣ် တၢ်ပညိၣ်န့ၣ်အိၣ်ဝဲဒၣ်လၢ နကလဲၤလီၤလၢဝ့ၢ်ဝံၤလဲၤကၤထီၣ်တၢ်ဘီဘျီဒီး နကလဲၤအိၣ်ဒီးနဒံၣ်နဖိလၢန့ၣ်တမ့ၢ်ယၤ. ခီၣ်ထံးခါဒု တံၢ်တၢ်ပညိၣ်ဒု တံၢ်တၢ်မုၢ်လၢ်ကဲကဲန့ၣ်နီၤ တၢ်မၤခီဒီးခဲခါန့ၣ် တံၢ်တၢ်ပညိၣ် တံၢ်တၢ်မုၢ်လၢ်သ့ၣ်တဖၣ်န့ၣ် ဟးဂီၤလၢာ်လံ. အါတံၢ် ယကတဲနၤလံ ကနၣ်မ့ၢ်ထံနီၤ. နကတဲယၤမနုၤလဲၣ်နၤ နီၢ်ညၣ်အုၣ်ဧၢ. ကဲတံၢ် ဒ်သိးနတၢ်မုၢ်လၢ်အိၣ် နတၢ်ပညိၣ်အိၣ်ဘၣ်န့ၣ် လဲၤအီၤတဘၣ်တၢ်နီတမံၤဘၣ်. ဒီးလဲၤကကလဲၣ် လၢဘၣ်အံၤ ပဲာ်ဆူပဲာ်ဆၣ်တအိၣ်နီတဘၣ်. ဖဲထူတဘိလၢတံၢ်လဲၤပီၣ်လီၤန့ၢ်အီၤဒီး စိလံ တံၢ်ကလဲၤယွ့ထီၣ်ယၤဒီး တံၢ်ပဲာ်ဆၣ်တအိၣ်ကဘၣ်. တၢ်ဃိသတးန့ၣ်ဒီး တံၢ်တၢ်ပညိၣ်ဟးဂီၤလံယၤ. ကဲတံၢ် ယကတဲပျးနၤနီၤ ယကဟ့ၣ်က့ၤနဖဲတဘိန့ၣ်ထံၣ်. ဖဲန့ၣ်ခါဒီး အဝဲထုးထီၣ်ဖဲတဘိန့ၣ်ဘျီဒီး ဟ့ တံၢ်မီၤရဲန့ၣ်တဲဝဲဒၣ်, ဖဲတဘိအံၤဘၣ်လၢတံၢ်ဖဲဟီဒီး, အ့ မ့ၢ်ကဲန့ၣ် ဖိဒိၣ်မုၣ် နလဲၤဟံးဖဲလဲၣ်. ယလဲၤဟံးဖဲလဲၣ် လဲၤဟံးဖဲလဲၣ်န့ၣ် တလိၣ်ကးဘၣ် တၢ်တဘိအံၤအကဲနဖဲမ့ၢ်လီၤမ့ၢ်ယၤ. အကဲယဖဲဝဲယၤ ဖိဒိၣ်မုၣ်ဧၢ. ကဲတံၢ် အရ့ဒိၣ်လၢကတၢၢ်န့ၣ်နီၤ ယဟဲဟ့ၣ်နၤဖဲတဘိန့ၣ် တဲပျးပှၤနီတဂၤတဂ့ၤ တဝီတဖျၢၣ်အပူၤအံၤ. မ့ၢ်ဘျီဒုဒီး ကၢ်ပၢ်ဖိအပၢ်သ့ၣ်မနုၤ တဲပျးပှၤနီတဂၤတဂ့ၤ တလိၣ်တဲပျးကၢ်ပၢ်ဖိအပၢ်က့ဘၣ် တဲပျးပှၤနီတဂၤတဂ့ၤ နတီလၢနတၢ်အၢၣ်လီၤဘူးဧါ. အါ တံၢ်တီဘူး တံၢ်တီဘူး ဖိဒိၣ်မုၣ်. နမ့ၢ်တီန့ၣ်နီၤ ခဲမုၢ်ဆ့ၣ်လၢဂီၤဂီၤန့ၣ်နီၤ ဟးထီၣ်အံၤလၢတဝီတဖျၢၣ်လီၤဒီး ဒ်သိးနတၢ်ပညိၣ်တၢ်မုၢ်လၢ်လၢ ဒ်သိးနကလဲၤအိၣ်လၢနဖိမုၣ်လဲၤကၤထီၣ်တၢ်ဘီလၢဝ့ၢ်ပူၤန့ၣ်လဲၤအီၤ. အဃိသတးန့ၣ် တၢ်မုၢ်ခီဒုးဟးတဲပျးပှၤနီတဂၤတဂ့ၤနီၤ တၢ်ဂ့ၢ်တခါန့ၣ်. တံၢ်တတဲပျးဘၣ် တံၢ်တတဲပျးဘၣ် တၢ်ဘျုးဒိၣ်မးလီၤ ဖိဒိၣ်မုၣ်ဧၢ. ပှၤဖဲန့ၣ်ခါဘျီဒီး အဝဲဟဲက့ၤဝဲဒၣ်န့ၣ်, ဟဲက့ၤဘျီဒီးမံဝဲဒၣ်န့ၣ် တုၤလၢမုၢ်ဆ့ၣ်ထီၣ်ဘျီန့ၣ်နၤ ပှၤ အဝဲလဲၤကွၢ်ကျီၢ်ဒီး စီၤကညီဒီးလံ. နီၢ်ကီၢ်န့ၣ်နီၤ နီၢ်ညၣ်အုၣ်န့ၣ် တမ့ၢ်ပှၤကွၢ်ကျီၢ်ဖိဘၣ်. တၢ်မုၢ်ခီဒုဒီး အဝဲလဲၤလၢအတကိးပှၤကွၢ်ကျီၢ်ဖိကျါန့ၣ် တၢ်စီၤကညီန့ၣ်ကဲဝဲဒၣ်ပှၤကွၢ်ကျီၢ်ဖိမး. လဲၤတုၤလၢစီၤကညီအိၣ်ဘျီဒီး လဲၤပျၢ်လီၤကျီၢ်လၢစံာ်ပျီကတီၢ်န့ၣ် ဆ့ၣ်နီၤကွၢ်ကျီၢ်ဘျီဒီး တဲပျးတကိးတၢ်ဃ့ဃာ်န့ၣ် တဲတံတူာ်တံတူာ်တဲတကိးပျးတၢ်. တကၠိၢ်ဖိဘျီန့ၣ်နီၤ နီၢ်အံၣ်ဆၢန့ၣ်ဟဲလၢအအိၣ်လံနၤ နီၢ်အံၣ်ဆၢန့ၣ်. နီၢ်အံၣ်ဆၢဟဲဘျီဒုန့ၣ်ဒီး ပှၤအဝဲသ့ၣ်ထံၣ်ထီၣ်နီၢ်အံၣ်ဆၢဘျီဒီး န့ၣ်န့ၣ်န့ၣ် လၢန့ၣ်နီၢ်အံၣ်ဆၢဟဲလံ နီၢ်အံၣ်ဆၢဟဲလံ. ပှၤနီၢ်အံၣ်ဆၢဟဲဘျီဒုဒီး ပှၤဖဲန့ၣ်ခါန့ၣ် နီၢ်အံၣ်ဆၢတဲဝဲဒၣ် အၢ ညၣ်အုၣ် အၢ စီၤကညီ အံၤ တၢ်ဂ့ၢ်တခါအံၤသုသ့ၣ်ညါလံဧါ. ဒီးမနုၤဒုတၢ်ဂ့ၢ်လဲၣ်. ခဲခါအံၤန့ၣ် ကၢ်ပၢ်ဖိအပၢ်တဂၤန့ၣ် ပျုၢ်ဘိကသ့အီၤ. ဒီးဘၣ်မနုၤဃိအပျုၢ်လဲၣ်. မနၤဂ့ၤန့ၣ် တမျၢ်လဲၤထီၣ်ဃုာ်န့ၢ်ဝဲဒၣ်တၢ်လၢအဒၢးဝံၤဧါ, တမျၢ်ဃုာ်န့ၢ်ဝဲဒၣ်ဖဲတဘိန့ၣ်လၢဖါတံၢ်မီၤရဲလဲၤပိာ်လီၤန့ၣ်မး, တၢ်ဃိသးန့ၣ်ဒီး အဝဲသးဘၣ်ဖှီၣ်အပျုၢ်ဘိၣ်ကသ့အီၤခါခါအံၤ, ပျုၢ်ဒၣ်ဝဲမး, ပှၤညီမၤလံၣ်အီၣ်ဆၣ် ပှၤပိာ်လီၤတၢ်ဒီး တစဲးတမှဲဒီးအိၣ်ခိးပှၤဟဲယုၢ်ထီၣ်တချုး အမၤထီၣ်မၤက့အ့ၣ်ရုရုရုယဲန့ၣ် ပှၤဃုာ်ဒၣ်ဝဲဒၣ်အတၢ်န့ၣ်မး, ဘၣ်ပိာ်လဲၣ်ကျၢၤသးဒၣ်တၢ်ဟီမး, ဘၣ်မနုၤဃိပှၤတဃုာ်တၢ်ခဲလၢာ်ဘၣ်လဲၣ် တဲတဘၣ်က့ဘၣ်, ဖဲန့ၣ်ခါန့ၣ်မးဒီး နီၢ်အံၣ်ဆၢန့ၣ်တဲဝဲဒၣ်, ယၤနာ်ဂ့ၤ ယတယၤတဘၣ်က့ဘၣ်, ပှၤဃုာ်တၢ်ဖိတဂၤနာ်ဂ့ၤဒီး လဲၤဃုာ်တၢ်ဒီးဃုာ်ဝဲဒၣ်ထိန့ၣ်ဖဲတဘိန့ၣ်က့လီၤ, ဘၣ်မနုၤဃိအဝဲတဃုာ်ဝဲဒၣ်လၢ ပှၤပဲာ်ဆူပဲာ်ဆါသ့ၣ်တဖၣ်န့ၣ်ခဲလၢာ်ခဲဆ့လဲၣ်နၤ, ဖဲန့ၣ်ခါဒီးနီၢ်ညါအုၣ်တဲဝဲဒၣ်, ဘၣ်ဒီးအဝဲတိဒီးတမျၢ်န့ၣ် တမျၢ်လၢအမၤယိယိအီၣ်တီတီ တမျၢ်ကဲကဲန့ၣ်အသ့ၣ်, ဖဲန့ၣ်ခါဒီးစီၤကညီတဲဝဲဒၣ်, အနီၢ်ညါအုၣ်နပျုၢ်ဝဲ, ဒီးပျုၢ်ဒီးကကလီၤ, ဒီးနဆိကမိၣ်ကွၢ်မ့ၢ်ထံ ပှၤတဂၤဒီးအဃုာ်ဒၣ်လံဒီး အကမၤဒံးတၢ်မၤဒံးယိယိသသကကလဲၣ်နၤ, ခဲခါန့ၣ် တမျၢ်နာ်ဂ့ၤအိၣ်ကလုာ်ကလုာ်က့လီၤ, တမျၢ်လၢမၤယိယိတီတီအိၣ်ဒီးအိၣ်, တမျၢ်လၢဒ်သိးတမၤယိအီၣ်ယိဘၣ်ဒီးအိၣ်, တၢ်ဃိသးန့ၣ်ဒီး ယတဲဝဲဒၣ်လၢအဝဲအတိဝဲဒၣ်ဒီးတမျၢ်လၢအမၤတၢ်မၤယိယိသသန့ၣ်ဧါနၤ, ပှၤဖဲန့ၣ်ခါအံၤဒီး စီၤကညီတဲဝဲဒၣ် ကဲကဲကဲ သရၣ်မုၣ်ဧၢ မၤထံၣ်, မ့မ့ၢ်လၢအတီၤ 10 အီၤဒုးနအိၣ်တဖျိဘၣ်, မ့မ့ၢ်လၢတၢ်လဲၤခီဖျိသ့ၣ်တဖၣ်အီၤ နသ့ၣ်ညါအါမး ကဲကဲကဲ နတဲပၠးစါယၤတထံၣ်, တီၤ 10 န့ၣ် ယတမၤဖျိဘၣ်ဟီ ယမ့ၢ်မၤဖျိန့ၣ်ဖျိလၢအထးလံ, ဒီးဘၣ်လီၤနတမၤဖျိ, ဒီးယမၤဖျိတမုာ်ဘၣ်ဃိသးန့ၣ်ဧါ ယမၤလီၤတဲာ်သး 2 နံၣ်, အၢကစၢ်ဧၢ သရၣ်မုၣ်ဧၢ, ဒီးပှၤပှၤထီၣ်ကၠိဒီးပှၤမၤဒ်သိးပှၤကဖျိန့ၢ်အီၤဒုး နသးအုးလၢနကဖျိဒီး, ယတဲသု ယတယာ်တဘၣ်ဘၣ် တဂၤလၢတၢ်မုၢ်လၢ်ဒီးတၢ်မုၢ်လၢ်လီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲစံးပၠးဝဲဒၣ် တမျၢ်ဘၣ်တနီၤနီၤန့ၣ်နီၤ ပှၤဖှီၣ်ဖိအီၤဒီးတသ့ၣ်ညါဘၣ်, ပှၤကဲဒိၣ်အီၤဒီးတသ့ၣ်ညါဘၣ်, ဖဲကထံၣ်န့ၣ်ဃုလၢာ်ကၠီပျီ, ဒ်သိးယတဲသုတမျၢ်လၢအမၤယိယိတီတီ အမၤယိယိအီၣ်ယိယိန့ၣ်နီၤ အဝဲမ့ၢ်ဃုဒၣ်နာ်ဂ့ၤဂ့ၤ, ဃုဝဲဒၣ်တဝာ် ပာ်တီၢ်န့ၢ်ပှၤကစၢ်တဝာ် ဒ်သိးပှၤကစၢ်အီၤဒီးတလီၤဖှီၣ်ဘၣ်, မ့ၢ်ဝံၤလီၤဒီးအီၤဒီးကန့ၢ်ဘၣ်ဝဲဒၣ်တစဲးတမှဲးအဂီၢ်န့ၣ် တၢ်န့ၣ်တမျၢ်ဒ်ရၢန့ၣ် ပှၤကိးဝဲဒၣ်လၢတမျၢ်မၤယိယိအီၣ်ယိယိ အိ ဒ်န့ၣ်ခိးဧါသရၣ်မုၣ်နၤ, ဖဲန့ၣ်ခါဒီးနီၢ်အံၣ်ဆၢတဲဝဲဒၣ် ကဲနၤ တကိးမုၣ်ဧၢ, နဲနတထီၣ်ဖျိက့ၤကၠိအတီၤ 10 အီၤ, ဆိကမိၣ်သးယကထီၣ်ဖျိဝဲ, ဒီးနထီၣ်ဆိအတီၤ 10 မ့ၢ်ဖျိလီၤဒီး နတစဲးထီၣ်ဒီးလၢခီလ့ၣ်ခီကျီၢ်ခီပနၢ်သ့ၣ်တဖၣ်န့ၣ်အီၤ, ယတမၤဃုာ်ညီလၢၤဘၣ်, တၢ်ယမိၢ်ယပၢ်တဲယၤလၢမၤတုၤဖဲအတီၤ 10 ကဲလီၤ, တၢ်ဃိသတးန့ၣ် ယကမၤဖျိဝဲဖဲအတီၤ 10 ကဲန့ၣ်လီၤ. မ့ၢ်ဒ်န့ၣ်ဒ်န့ၣ်ဧါနီၤ, ဖဲန့ၣ်ခါဒီးအဝဲသ့ၣ်လဲၤကွၢ်ကျီၢ်ဒီးပူၤက့ၤဝဲဒၣ်ဒီးတနံၤဒီး, ပှၤဒီးလၢတနံၤဒီးနၤ, နီၢ်ညၣ်အုၣ် ဒီးဝဲဒၣ်နီၢ်အံၣ်ဆၢခံဂၤန့ၣ်နၤ ဟဲက့ၤလၢတၢ်လီၢ်တတီၤ, အဝဲသ့ၣ်လဲၤဖဲလဲၣ်ဒုးတယာ်တဘၣ်က့ဘၣ်နီၤ, ပှၤတတဲပၠးဝဲဒၣ်က့ဘၣ်, အဃိသတးန့ၣ်ဒီး အဝဲသ့ၣ်ဟဲက့ၤဝဲဒၣ်လၢကျဲန့ၣ်လီၤနီၤ, မ့မ့ၢ်လၢနီၢ်ညၣ်အုၣ်အထၢၣ်အိၣ်ဒီး ပၢ်ဒီးလီၤလ့ချံချံကွၢ်, ဒ်သိးပှၤလ့ၤလိာ်ဝဲဒၣ်လၢကပ့ၤ ပှၤလိဃ့လီၤဝဲဒၣ်လၢမုၢ်ကိၢ်ကျါဘျီဒီး ပှၤပာ်ကဲထီၣ်ဒီးလ့ၤလိာ်ချံယဲန့ၣ်မ့ၢ်နီၤ, ပှၤဟဲက့ၤဝဲဒၣ်လၢကျဲလီၤဒီး ဘၣ်တိၢ်နီၣ်ဝဲဒၣ်လၢ ကၠၢ်ပၢ်ဖိအဖှဲးနၤဧၢ, ကၠၢ်ပၢ်ဖိဖှဲးနာ်က့အိၣ်တဘျုးဂၤညါနီၤ, အဖှဲးစံန့ၣ်အိၣ်ဝဲဒၣ်လွံၢ်ဂၤယဲၢ်ဂၤညါက့ အတကိးဖိတၢတၢတဂၤန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢ ဒိၣ်နးဒ့, ခံဂၤတဂၤန့ၣ်နီၤ ဝဲဒၣ်ဖးလဲၢ်နၢ်, သၢဂၤတဂၤန့ၣ်နီၤ ဖးကျိၣ်မဲာ်, တၢ်တနံၤန့ၣ် အဝဲသ့ၣ်ဒီတကိးလွံၢ်ဂၤန့ၣ် ဟဲက့ၤပၠးမူၤပၠးဟးပဲသဲ ပဲသဲ ပဲသဲ ပဲသဲနၤ, လၢဘၣ်တိၢ်နီၣ်ဝဲဒၣ်ဒီးနီၢ်ညၣ်အုၣ်ဒီးနီၢ်အံၣ်ဆၢဘျီန့ၣ်နၤ ပှၤ ကၠၢ်ပၢ်ဖိန့ၣ်တဲဝဲဒၣ် အိၣ်ဃိ ဘၣ်တိၢ်နီၣ်လၢယဖိသၣ်မုၣ်ခံဂၤအံၤဟီမုၢ်နၤ, ဖဲန့ၣ်ခါအံၤဒီး မ့မ့ၢ်လၢနီၢ်အံၣ်ဆၢဒီး အဝဲပျံၤတၢ်အံၤလီၤနီၤ, အဝဲပျံၤတၢ်ဘျီဒီး တဲဝဲဒၣ်နီၢ်ညၣ်အုၣ်န့ၣ်, ညၣ်အုၣ် ပက့ၤလၢလီၢ်ခံအီၤယၤ, ပျံၤတဂ့ၤ ပျံၤတဂ့ၤ ယအိၣ်လၢနမဲာ်ညါဒီတဂၤညါ, မၤမ့ၢ်တလိၤဘၣ်ဒီးအံၤန့ၣ် ထံအံၤ ယစုသၣ်အံၤနီၤ ဘျၢရၤမး ယကခးခိၣ်သၣ်ဃံဒီးလ့ကွၢ်ကိးဂၤဒဲးလဲၣ်. ဖဲန့ၣ်ခါဒီး အဝဲဟဲဃီၤဘျီဒ်န့ၣ်ဒီး ပှၤမၤသးဒ်သိးလၢအဝဲသ့ၣ်ကလဲၤပလဲၤဝဲဒၣ်ကၠၢ်ပၢ်ဖိဒီးအတကိးသၢဂၤန့ၣ်နၤ, ဖဲန့ၣ်ခါဒီး ကၠၢ်ပၢ်ဖိန့ၣ် တကြီထီၣ်အစုလီၤဒီး ဒ့မုၣ်ဖိသ့ၣ် ဒ့မုၣ်ဖိသ့ၣ်, သုလဲၤကပာ်ကၠီသ့ဝဲလဲၣ်နၤ, ကၠီကတဲသုနီၤ, ပှၤ ညၣ်အုၣ် နၤန့ၣ်နီၤ နဒိၣ်ပိာ်မုၣ်ဂ့ၤမး တဝီတဖျၢၣ်ပူၤအံၤ, ဘၣ်ဒိဆါလၢနသးလီၤပိာ်ခွါနၤ, နသးလီၤပိာ်ခွါနာ်ဂ့ၤနၤ ကၠီဒုးကၠီအဲၣ်ဘၣ်နၤတပှၢ်ကတၢၢ်လီၤနၤ, ကဲကဲကဲ လဲၤကပာ်ကၠီတဂ့ၤသၢနၤ, ကၠီကၠၢ်ပၢ်ဖိအံၤနီၤ ကဲဝဲဒၣ်ပှၤတၢ်အိၣ်ဖှိၣ်ခွါဒီတဂၤညါနၤဟူဧါ, နမ့ၢ်အဲၣ်လဲၤကၠီန့ၣ်နီၤ ကၠီကပှ့ၤန့ၢ်နၤတၢ်ကူတၢ်ကၤသဲးစ့တံၢ်, ကၠီကပှ့ၤန့ၢ်ပၠးဒ်သိးနၤလၢ Cinderella ခီၣ်ဖံးဒံး, ဖဲန့ၣ်ခါန့ၣ်မးဒီး နီၢ်ညၣ်အုၣ်န့ၣ်တဲဒၣ်ဝဲဒၣ် ကၠၢ်ပၢ်ဖိ န Cinderella န Cinderella ခီၣ်ဖံးဒံး ပျဲန့ၢ်ယကျဲနီၤ, နမ့ၢ်တပျဲန့ၢ်ယကျဲဘၣ်ဒီး ယကခးနခိၣ်သၣ်ဃံဒီးချံကွၢ်အံၤလီၤ. ဖဲန့ၣ်ခါန့ၣ်ဒီး ကၠၢ်ပၢ်ဖိန့ၣ်နံၤထီၣ်မးသဲ မ့ၢ်နခးချံကွၢ်သ့က့ဧါ ကၠီဒ့မုၣ်, ခုဒီးနခးဒီး မ့ၢ်တသ့ဘၣ်ဒီး မ့ၢ်ဘၣ်ဒီးနစုယၤ, နစုမ့ၢ်ဆါဒုး ကၠီတူၢ်ဘၣ်ဒ်သိးကၠီသးဖျၢၣ်ဘိကတဲဖးအီၤ ကၢ်ပၢ်ဖိ, ခးတၢ်ဘျၢဧါတဘျၢဧါဒုး နဟဲယီၢ်လီၤလၢနမဲာ်ညါအံၤတခီခါမ့ၢ်ဘူၣ်ဒုး ယခးဘူးလီၤနၤ, အိ တပှၢ်တၢၢ်လၢ်, နီၢ်ညၣ်အုၣ် တပှၢ်တၢၢ်လၢ်, တပှၢ်တၢၢ်ဧါ တပှၢ်တၢၢ်ဧါဒုး နဟဲယီၢ်လီၤကွၢ်နခီၣ်ခါလၢမဲာ်ညါအံၤ မ့ၢ်ဘူၣ်တခါန့ၣ်ဘၣ်လဲၣ်, အိ မ့ၢ်ဒ်န့ၣ်ဒုး ကၠီယီၢ်လီၤဘူးဝဲယၤ, လၢယီၢ်လီၤခီၣ်ပြးဒီး တၢ်အ့ၣ်မးခိၣ်သၣ်ခံန့ၣ် ညါအံၤလၢဒ် အါလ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 ါ ပှၢ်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 , ပှၤတဂၤစုသၣ်ပျ့ရၤလ့ၣ်အီသံးမုၣ်တဖၣ်န့ၣ် တပှၤထီၣ်လၢာ်ကၠီပျီဒီး, ကဲ, ခဲအံၤဒုးသုကဟဲဒံးဧါ, လၢသုဃၣ်ဃၢၤသ့ၣ်တဖၣ်န့ၣ်မး သုကဟဲဒံးဧါ, ဖဲန့ၣ်ခါန့ၣ်မးဒီး ပှၢ် မ့မ့ၢ်လၢအတကိးဝဲဒၣ်ဖးလဲၢ်နၢ်ဖးကျိၣ်မဲာ်ဖးဒိၣ်နးဒ့တၢ်တဖၣ်န့ၣ် တဲဝဲဒၣ် အိ မၤတပ့ၢ်ဘၣ် မၤတပ့ၢ်ဘၣ်, ကဲ မၤမ့ၢ်တပ့ၢ်ဘၣ်န့ၣ် နသုသၢဂၤအံၤ သုကစံၣ်ဧါ, သုမ့ၢ်စံၣ်ဒီးစံၣ်နီၤ, သုမ့ၢ်တစံၣ်ဘၣ်ဒီး ယကခးသုခဲခါအံၤလီၤ. ဖဲန့ၣ်ခါဒုး ပကစံၣ်ယၤ, တၢ်မုၢ်ခီဒုး သုမ့ၢ်စံၣ်ဒုးစံၣ်နီၤ, တဒုးစံၣ်သု free free ဘၣ်, ယကနၣ်တၢခံသၢလွံၢ်ယဲၢ်ဃုနွံဃိးခွံ 10 ဒုး သုစံၣ်မ့ၢ်ပူၤဒီးပူၤလီၤ, သုစံၣ်မ့ၢ်တပူၤဘၣ်ဒီး သုတၢ်ဝံဒီးသုကစၢ်လီၤ. ဝဲ ဖဲန့ၣ်ခါန့ၣ်ဒီး နီၢ်ညၣ်အုၣ်န့ၣ်ကိးထီၣ်ဝဲဒၣ်တၢ ဝ့ၢ်လၢပှၤန့ၣ်ဒုး တၢ်ကျိၣ်မဲာ်တၢ်လဲၢ်နၢ်ဒီး ဒိၣ်နးဒ့ဒုး ဘ့ၣ်လီၤခီၣ်ဖံး ကၠီၤထီၣ်စုလၢခီၣ်ဖံးလီၤဒီးစံၣ်လံနၤ, ဒီးအဝဲမူၤယၤဖဲရ့ဖဲရ့န့ၣ် စံၣ်ဒ်နကွၢ်လီၤဃံလီၤဃိးအကိၣ်ကမုၣ်ခုၣ်နၤ, လၢန့ၣ်အီၤဒုးဒီး ပှၤကိးထီၣ်တၢခံသၢလွံၢ်ယဲၢ်ဃုနွံဃိးခွံ 10 ဒီးလၢပှဲၤထီၣ် 10 န့ၣ်နၤ, ပှၤ အဝဲဒၣ်နီၢ်ညၣ်အုၣ်သဲးမးသၢဖြါ, ခိၣ်သၣ်ခံန့ၣ်တၢကိးမးသၢ အခးထီၣ်ခိၣ်သၣ်ခံန့ၣ်တၢ ပှၤခးထီၣ်ခိၣ်သၣ်ခံထံၣ်ဒီးတၢ်သီၣ်မးသၢတၢ ကဟံၣ်တပှၢ်တၢၢ်န့ၣ် ကွၢ်လီၤလီၢ်ခံမးတဘူၣ်ဘၣ်, ပျၢ်န့ၣ်အိၣ်တီၢ်အံၤလၢကၢ်ပၢ်ဖိလီၤ. ဖဲန့ၣ်ခါန့ၣ်မးဒီး ပှၤကၢ်ပၢ်ဖိဒီး ပှၤခးအီၤမုၢ်ဂ့ၤထံၣ်ဘိးဘိးယဲၢ်ဘျီဒီး တၢ်ဘၣ်ဒိအီၤဆါကဲးယဲၢ်နၤ ခိၣ်သၣ်ခံညီထီၣ်ပၠးတလိၣ်နဲၣ်ဝဲဒၣ်နၤတိၢ်ဘုတဖျၢၣ်န့ၣ် တဂၤလၢညီလံညီလံလီၤ. ပှၤဖဲန့ၣ်ခါန့ၣ်ဒီး အဝဲကွၢ်ထီၣ်ဝဲဒၣ်နီၢ်ညၣ်အုၣ်မဲာ်ဘျီဒီး ညၣ်အုၣ် ဝံသးစူၤလီၤ ခးယၤလၢတဂ့ၤနီၤ, ဖဲမုၢ်ဂ့ၤန့ၣ် တမ့ၢ်တၢ်နီတမံၤဘၣ်, ယမၤလိာ်ကွဲနၤသ့ၣ်တၢ်လဲၣ် ပအိၣ်တဝီတဖျၢၣ်ဃီဒီး မၤလိာ်ကွဲနၤကဲကဲန့ၣ်လီၤ. မၤလိာ်ကွံမၤလိာ်ကွဲတဂ့ၤ နဆိကမိၣ်ကလီၤ နကစံၣ်ဧါ, နမ့ၢ်တစံၣ်ဘၣ်ဒီး ယကယါနၤက့လီၤ. ယကစံၣ်ဘၣ် ယကဟးယိယိလီၤ. နမ့ၢ်ဟးယိယိန့ၣ် ဟးထီၣ်မ့ၢ်ဖျဲၣ်နီၤ. ပှၤဖဲန့ၣ်ခါန့ၣ် ကၢ်ပၢ်ဖိန့ၣ်ဒီး ဘ့ၣ်လီၤခီၣ်ဖံးဘျီဒီး အထွဲထီၣ်ခီၣ်လဲၤမၤသၢ ဖြီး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 လီၤဒီး သးအုးဝဲဒၣ်လၢနီၢ်ညၣ်အုၣ်ကခးန့ၣ် ဝဲကွၢ်လီၤလၢလီၢ်ခံတခီခီ. ဖဲန့ၣ်ခါဒီး နီၢ်ညၣ်အုၣ်တဲအီၤ နကွၢ်လီၤလီၢ်ခံဧါ ယကခးနၤ. ပှၤန့ၣ်ဝဲက့ၤယၤဆိန့ၣ်နၤ, ပှၤဝဲသ့ၣ်က့ၤစံၣ်လၢတဝီပူၤလီၤဒီး မ့မ့ၢ်လၢ နီၢ်အံၣ်ဆၢဒီးနီၢ်ညၣ်အုၣ်အီၤဒီး ပှၤဟဲက့ၤဝဲဒၣ်န့ၣ်နီၤ. ဘျီဒုန့ၣ်ဒီး နီၢ်အံၣ်ဆၢန့ၣ်တဲဝဲဒၣ် ညၣ်အုၣ်ဧၢ, နမၤပသ့ပှၤသ့ၣ်တဖၣ်အံၤကဲကဲဒီး ခုကန့ၣ် အဝဲသ့ၣ်ကသးဟဲထီၣ်ကသးဟ့ခူသူၣ်ဘၣ်ဖုးနၤမး. ဟဲသးဟ့သးဆါနၢ်တပၢၢ်ဘၣ်, တမ့ၢ်ပမၤကမၣ်အီၤအံၤ ဟဲမၤကမၣ်ပၢၤနီၢ်ဆါဒီး ဟဲတဲဒၣ်တဲဒၣ်ဒီး မိၣ်သးဖီၣ်ပၠးလၢစုဒံးန့ၢ်ဝဲလဲၣ်, ဒ်သိးပၢၤသ့ၣ်တရၢၢ်ဒုမ့ၢ်ဧါ, ပပိာ်မုၣ်ဘု ပဘၣ် တြီတဒၢလီၤပကစၢ်သးအံၤ, ပဘၣ် protect လီၤပကစၢ်သးအံၤဧါ. ဝဲဖဲန့ၣ်ခါန့ၣ်ဒီး ဟဲက့ၤဝဲဒၣ်တဝီပူၤန့ၣ်, ဟဲက့ၤပိာ်တုၤတဝီပူၤလီၤနၤ, ဘၣ်တိၢ်နီၣ်လၢစီၤကညီဒီး, စီၤကညီဒီးကိးဝဲဒၣ်, ဝဲနီၢ်ညၣ်အုၣ် နီၢ်အံၣ်ဆၢ, နီၢ်ညၣ်အုၣ် နီၢ်အံၣ်ဆၢ, ဒီးအဘၣ်မနုၤလဲၣ်စီၤကညီ, ဟ့ လၢဘၣ်န့ၣ်ဒုဒီး နမိၢ်နပၢ်န့ၣ်လဲၤတုၤလၢအဝဲဒၣ်တဝီသးပှၢ်ဒၢးလံ, မ့ၢ်လီၤဒီးတဝီသးပှၢ်မ့ၢ်ယဟဲဃုနၤဒီး နီၢ်အံၣ်ဆၢ, ဒီးအဘၣ်မနုၤလီၤ. ဒီးလၢဘၣ်န့ၣ် ကၢ်ပၢ်ဖိဒီးဒိၣ်နးဒ့ဒီးဖးလဲၢ်နၢ်ဒီးတၢ်ကျိၣ်မဲာ်သၢဂၤန့ၣ်, အဝဲတဲဝဲဒၣ်လၢ အဝဲသ့ၣ်လဲၤအီသံးဟဲက့ၤဘျီဒီး နအိၣ်လၢကပီၤကျါလီၤဒီး နခးခူသူၣ်အခိၣ်သၣ်ဃံဒီးချံကွၢ်အဃိသတးန့ၣ် အဝဲလဲၤတဲနၤလၢတဝီသးပှၢ်, ပှၤသၢဂၤန့ၣ် ပှၤလွံၢ်ဂၤန့ၣ် တဲယဲန့ၣ်တပှၢ်တၢၢ်လၢ်, တပှၢ်တၢၢ်လီၤ, တၢ်ဃိသတးန့ၣ်ဒီး အံၤ ယဟဲဃုသုမး တဝီသးပှၢ်မၢလီၤယၤ, ဟီ, နနၢ်ဟူအဝဲတဲယဲန့ၣ်တပှၢ်ကတၢၢ်လၢ်, တပှၢ်ကတၢၢ်လီၤ, တဲဝဲဒၣ်လၢနအိၣ်ခိးခးခူသူၣ်အီၤ နခးဃုာ်အီၤဒီးချံကွၢ်, ပိာ်ခွါသ့ၣ်တရၢၢ်န့ၣ်မၤတၢ်ဝဲ ယကလဲၤ ယကလဲၤ ဘၣ်နီတမံၤဘၣ်. မ့မ့ၢ်လၢနီၢ်အံၣ်ဆၢဒီးတဲဝဲဒၣ်, ညၣ်အုၣ် ယဲယတလဲၤလၢၤဘၣ်နီၤ, ဒီးနတဲလဲၤကကလဲၣ် ဖဲမုၢ်ဂုၢ်ဒီးနအိၣ်လၢယၤဒီး နထံၣ်လၢမဲာ်လီၤဒီး နကဘၣ်လဲၤကဲသဲသ့ နကဘၣ်လဲၤကဲတၢ်မဲာ်ချံ နကဘၣ်ပာ်ဖျါထီၣ်တၢ်ဂ့ၢ်တၢ်ကျိၤ, ယတလဲၤညီလၢၤဘၣ် လဲၤလၢခံတဘျီ, နတလဲၤဘၣ်တပှၢ်တၢၢ်လၢ် နီၢ်အံၣ်ဆၢ, နအံၤတဝီတဖျၢၣ်ပူၤအံၤ ယမုာ်လၢၤနၤဒိၣ်ကတၢၢ်လီၤ ယသးကညီၤနၤဒိၣ်ကတၢၢ်လီၤနီၤ, နမ့ၢ်တလဲၤဘၣ်ဒီးလၢခံယတရ့လၢၤနၤနီတဘျီဘျီလၢၤဘၣ်. ပှၤဖဲန့ၣ်ခါဒီးနီၢ်အံၣ်ဆၢန့ၣ် မၤတဘၣ်အီၤလီၤဒီး နီၢ်အံၣ်ဆၢပျးထီၣ်ဝဲဒၣ်အခံန့ၣ်, နီၢ်အံၣ်ဆၢ ဒီးနီၢ်ညၣ်အုၣ် ဒီးစီၤကညီန့ၣ် လဲၤတုၤလၢတဝီသးပှၢ်ဒၢးမဲာ်ညါဘျီန့ၣ်နၤ ပှၤတဝီသးပှၢ်န့ၣ်ကိးဝဲဒၣ် နီၢ်ညၣ်အုၣ် ဒီးနမၤဒီးကကလဲၣ်, ပှၤလွံၢ်ဂၤအံၤတဲဝဲဒၣ်လၢ နအိၣ်လၢကပီၤကျါဘျီဒီး နခးဃုာ်သုဒီးချံကွၢ်န့ၣ် မ့ၢ်အမ့ၢ်ဧါ, တံၤ, ယခးအီၤဒီးလ့ကွၢ်န့ၣ်မ့ၢ်, တၢ်မုၢ်ခီဒုန့ၣ် ဘၣ်မနုၤဃိယခးအီၤဒီးလ့ကွၢ်လဲၣ်န့ၣ် နဘၣ်ကးကွၢ်သုယဲသု, ဖဲန့ၣ်ခါန့ၣ် တဝီသးပှၢ်ဒုဒီး မၤဘၣ်ထီၣ်သးတစဲးတမုာ်လီၤဒီး တၢ်ဒ်သိး ကပာ်ဖိန့ၣ် တဝီသးပှၢ်န့ၣ် အကဲဝဲဒၣ်ကပာ်ဖိအပၢ်တံၢ်လီၤမး. ဖဲန့ၣ်ခါန့ၣ်ဒီး အဝဲစံးဝဲဒၣ် ကပာ်ဖိ ဘၣ်မနုၤဃိနီၢ်အံၣ်ဆၢခးသုဒီးချံကွၢ်လဲၣ် သုတဲပၠးစါတထံၣ်. ဖဲန့ၣ်ခါန့ၣ် ပှၤကပာ်ဖိတဲတဘူၣ်ဒီး တံၤ အဝဲဒၣ် အိၣ်နီတမံၤဝဲလဲၣ် အိၣ်ပမၤလိာ်ကွဲအီၤကဲကဲန့ၣ်လဲၣ်. ဟဲ နမၤလိာ်ကွဲပှၤညီလီၤဒီး တုၤလၢပှၤဘၣ်ခးနၤလၢလ့ကွၢ်ညါအပတီၢ်ကအိၣ်ဝဲလဲၣ်နၤ တဲတၢ်မ့ၢ်တၢ်တီတထံၣ်ဃီ. ဖဲန့ၣ်မးဒီး နီၢ်အံၣ်ဆၢန့ၣ်တဲဝဲဒၣ်တံၤ တမ့ၢ်အမၤလိာ်ကွဲပှၤဘၣ် အဝဲသ့ၣ်န့ၣ်မူၤသံးဘျီဒုန့ၣ်ယါနီၤ. ပဟဲလၢကျဲဘျီဒီး အဝဲန့ၣ် မၤတံာ်တာ်ပကျဲ ကအဲၣ်ပှၤပှၤ ကအဲၣ်ပှၤပှၤ တဲဝဲညါဖဲ အဝဲသ့ၣ်ကစၢ်ကနၣ်မုာ်လီၤ. ပှၤမ့ၢ်နၢ်ဟူလၢဃၣ်ဃၢၤဒီး ပှၤဆိကမိၣ်ဝဲဒၣ်လၢပကဲအမါဝဲ မ့ၢ်ဝဲလၢတဲပၠးတၢ်ဒီး ဘၣ်အၢဘၣ်သီမးတကးဘၣ် ကဖီၣ်ပၠးပစု. အဃိသတးန့ၣ်ဒီး နီၢ်ညၣ်အုၣ်အီၤဒုးတဲဝဲဒၣ်အီၤန့ၣ် နသုမ့ၢ်ဟဲယီၢ်လီၤခီၣ်ခါလၢမဲာ်ညါတခါဒီး ယကခးသုလီၤ. နီၢ်ညၣ်အုၣ်ဟ့ၣ်ပလီၢ်ဝဲဒၣ်အီၤယဲယဲန့ၣ်နီၤ. ဘၣ်ဆၣ်န့ၣ် ကပာ်ဖိဒီးတကိးတပၣ်န့ၣ် တပာ်လ့ၢ်ပာ်ကဲပှၤ အဝဲဟဲယီၢ်လီၤအခီၣ်ဘျီဒီး နီၢ်ညၣ်အုၣ်အီၤဒီးခးဝဲဒၣ်အီၤန့ၣ် ဝဲဖဲန့ၣ်ခါန့ၣ်ဒီး ကပာ်ဖိအတံၤတဝီသးပှၢ်န့ၣ် ဒဲလီၤခူၣ်ခိၣ်အတၢ်သီၣ်မၤသး ပြီ လၢဘျီန့ၣ် ပှၤထံချီဖဲလူလီၤသးဖဲခွးဝဲသ့ၣ်တဖၣ်န့ၣ် လီၤတကျၢၢ်လၢာ်ကၠီ ဘျီဒီးတဲဝဲဒၣ် ကပာ်ဖိ တၢ်ဂ့ၢ်ဝဲန့ၣ် တမ့ၢ်နီၢ်ညၣ်အုၣ်တၢ်ကမၣ်မၢ်လီၢ်ခၢၣ် ဘျီဒုဒီး သုဟဲက့ၤတဲဒီးလၢပှၤခးဃုာ်သုဒီးလ့ကွၢ် နီၢ်ကီၢ်ကီၢ်န့ၣ် သုတၢ်ကမၣ်ဒီး ပှၤတခးဃုာ်သု ပှၤခးတီတီသ့ၣ်မဲာ်ညါမးတကးဘၣ် ပှၤဟ့ၣ်ပလီၢ်သုဒီး တဲတီတီ တံၤတဲဒၣ်န့ၣ်အမ့ၢ်ဧါတမ့ၢ်ဧါ, နီၢ်ညၣ်အုၣ်တဲဒၣ်န့ၣ်အမ့ၢ်ဧါတမ့ၢ်ဧါ. ဖဲန့ၣ်ခါ နီၢ်ညၣ်အုၣ်ကွၢ်အီၤဝဲဒၣ်ကပာ်ဖိ နကဲပိာ်ခွါနီၤ နတဲတၢ်မ့ၢ်တၢ်တီ နတဲတၢ်မ့ၢ်တၢ်တီဘၣ်ဒီးနဒွးဘၣ်အံၤ လၢယထၢၣ်ပူၤအံၤ လီၤလ့ချံအိၣ်ဒီဒူၣ်ဒံးနီၤ. အီ တံၤအမ့ၢ်အမ့ၢ် အမ့ၢ်တပှၢ်တၢၢ်လီၤ ဒ်သိးနီၢ်ညၣ်အုၣ်တဲန့ၣ်လီၤ. တရံးဆၣ်သ့ၣ် လီၢ်ခၢၣ်သုတၢ်ကမၣ်လံန့ၣ် သုတဲလၢပှၤခးဃုာ်သုဘျီဒီး သုဟဲတဲလၢကအိၣ်. ဖဲန့ၣ်ခါန့ၣ်မးဒီး ကဲကဲကဲ ကပာ်ဖိအပၢ် န့ၣ်န့ၣ် နတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ်န့ၣ် နဖိလံၣ်အီၣ်နၤဘျီဒီး နတဲလၢ ပှၤခးဃုာ်နဖိလီၤန့ၣ် ဟဲထီၣ်အံၤလၢသးပှၢ်န့ၣ်. ကဲကဲကဲ ဖဲန့ၣ်ခါန့ၣ်မးဒီး ကပာ်ဖိဒိၣ်နးဒ့ဖးလဲၢ်နၢ်တၢ်ကျိၣ်မဲာ် သုလွံၢ်ဂၤအံၤ ချံးလီၤသုခီၣ်ဘျီန့ၣ် ဃ့ကညးက့ၤနီၢ်ညၣ်အုၣ်ထံၣ်အီၤ. အတံၤ အဝဲဒၣ်ပဃ့ကညးလၢယိယိတန့ၢ်အီၤ ဘၣ်ချံးလီၤခီၣ်ဒံးအီၤ. ဟဲ ယမ့ၢ်တဲသုချံးလီၤခီၣ်န့ၣ် ချံးလီၤခီၣ်နီၤ သုမ့ၢ်တချံးလီၤခီၣ်ဘၣ်ဒီး ယကလဲၤဆှၢသုလၢ သူမှဲနံၤလၢပှၤကညီသုးအစုပူၤဒံး. အတံၤဝံသးစူၤဆှၢပရ့ လဲၤဘူၣ်ဘၣ် လဲၤဘူၣ်ဘၣ်. ဖဲန့ၣ်ခါန့ၣ်မးဒီး ပှၤချံးလီၤခီၣ်ဘျီဒီး ဃ့ဝံသးစူၤဝဲဒၣ်နီၢ်ညၣ်အုၣ်န့ၣ်နီၤ. ဃ့ဝံသးစူၤနီၢ်ညၣ်အုၣ်ဘျီဒီး နီၢ်ညၣ်အုၣ်န့ၣ်တတဲနီတမံၤဘၣ်. မ့မ့ၢ်လၢနီၢ်ညၣ်အုၣ်အမိၢ်ဒီးအပၢ်နီၤ ဖါတံၢ်ဂ့ၤဆိဒီးမုၢ်ဂၢ်နီၢ်မုၢ်ဃဲၤန့ၣ် တဲဝဲဒၣ် တဝီသးပှၢ် တဘၣ်တၢ်နီတမံၤဘၣ်ယၤ. အဝဲဒၣ်တလိၣ်ဟ့ၣ်အီၤတၢ်ကမၣ်လၢအအၢဘၣ်ယၤနီၤ. တမ့ၢ်လၢတၢ်နီတမံၤယုၢ်ဘၣ် တၢ်ဒိၣ်ဒီးပမၤဆံးလီၤ တၢ်ဆံးဒီးပမၤလီၤမၢ်ယၤ ပအိၣ်ဘၣ်တဝီတဖျၢၣ်ဃီလီၤ. အဃိသတးန့ၣ်ဒီး မၤတဲအီၤဒ်သိးလၢခံမၤကဲန့ၣ်လၢတဂ့ၤန့ၣ်ကဲလီၤ တလိၣ်မၤအီၤတၢ်နီတမံၤဘၣ်. အါ တသ့ဘၣ် တသ့ဘၣ် ဖိသၣ်သ့ၣ်တရၢၣ်အံၤ နမ့ၢ်တသိၣ်အီၤလၢကကါဘၣ်တန့ၢ်ဘၣ်. ဖဲန့ၣ်ခါဒီးနီၢ်ညၣ်အုၣ်မိၢ်နီၢ်ညၣ်အုၣ်ပၢ်န့ၣ် တဲဝဲဒၣ်ကဲနၤ တဝီသးပှၢ်ဧၢ မ့ၢ်ကဲန့ၣ်ပကက့ၤလီၤနီၤ. ဃ့ဝံသးစူၤသုလီၤနၤ ပှၤယဖိဒိၣ်တဂၤအံၤ နၢ်က့ၣ်ဒိၣ်မး တနာ်က့ယကဟ့ၣ်အီၤတၢ်ကမၣ်တုၤလီၤတီၤလီၤလီၤ တၢ်တနံၤညါအံၤဒုး. ဖဲန့ၣ်ခါဒီးနီၢ်ညၣ်အုၣ် ဒီးဝဲဒၣ်နီၢ်အံၣ်ဆၢ ဒီးဝဲစီၤကညီန့ၣ် က့ၤဝဲဒၣ်လၢတဂၤလၢဟံၣ်လၢဃီန့ၣ်နၤ. ပှၤအိၣ်တီၢ်လၢခံဒုး တဝီသးပှၢ်န့ၣ် တဲဝဲဒၣ် ကဲ ကပာ်ဖိဒီးနတကိးသၢဂၤအံၤနီၤ သုဒုးသုက့ၤတန့ၢ်ဒံးဘၣ်. ဒီးတံၤပဃ့ကညးအီၤဝံၤလံဒီးပက့ၤတန့ၢ်ဒံးအီၤ, က့ၤတန့ၢ်ဒံးဘၣ်. မ့မ့ၢ်လၢနသုပၢ်သုမိၢ်န့ၣ်က့ၤန့ၢ်လံနၤ. ပှၤတကိးဖိလွံၢ်ဂၤဒီးကပာ်ဖိအမိၢ်အပၢ်ဒီး ဖးကျိၣ်မဲာ်ဖးလဲၢ်နၢ် ဒိၣ်နးဒ့ အတကိးအမိၢ်အပၢ်သ့ၣ်တဖၣ်န့ၣ်ဒီးက့ၤဝဲဒၣ်လၢဟံၣ်လၢဃီန့ၣ်နၤ. ဒီးတံၤမ့ၢ်ယဲဝဲပက့ၤတန့ၢ်ဒံးအီၤ, သုက့ၤကန့ၢ်သ့ဝဲလဲၣ်. ကဲကဲကဲ, ဟံးန့ၢ်ပိာ်တူလၢယဟံၣ်ဖီလာ်န့ၣ် တၢ်တနံၤညါဒီးလၢဖုသီခါဖၠၣ်မဲာ်ညါန့ၣ် နီၣ်ထီၣ်အါမး လဲၤဖျးနီၣ်တကွဲးန့ၣ်မ့ၢ်ပျီနီၤ. မုၢ်ဘၣ်လီၤ ယလဲၤကွၢ်မ့ၢ်တပျီဘၣ်ဒီးသုဒွးဘၣ်. ဖဲန့ၣ်ခါဘျီဒီး ပှၤဘျီဒီးအတကိးသ့ၣ်တဖၣ်န့ၣ်တဲဝဲဒၣ် ကပာ်ဖိ, ကဲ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 , အဝဲဒၣ် နီၢ်ညၣ်အုၣ်အလ့ကွၢ်ဘၣ်ပၢၢ်န့ၣ်ကိးညၣ်ဒံး ဃုပမ့ၢ်ဘၣ်ကဒါလၢနတံစုသၣ်ဒုးယၤ မၤတပ့ၢ်ဘၣ် နဟူအခုဂုဘၣ်တပျၢ်လံကဘၣ်ဒီးတပျၢ်ဒီး ကဲကဲ ကၠီၤထီၣ်ပိာ်တူပဒံအီၤ. ဖဲန့ၣ်ခါဒီးအဒီတကိးလွံၢ်ဂၤန့ၣ် ကၠီၤဒီးပိာ်တူဂၤဘ့ၣ်ဂၤဘ့ၣ်ဘျီဒီး လဲၤထီၣ်လၢဖၠၣ်န့ၣ် လဲၤဖျးဝဲဒၣ်နီၣ်န့ၣ်လီၤ. ဖျးနီၣ်ဘျီဒုန့ၣ်နီၤ တၢ်တဘၣ်ဝဲန့ၣ် တၢ်တဘၣ်ဝဲန့ၣ်ကပာ်ဖိလီၤ တၢ်တဘၣ်ဝဲန့ၣ်ကပာ်ဖိလီၤ. မ့တမ့ၢ်လၢကပာ်ဖိအဃိဘၣ်န့ၣ် ပတဘၣ်ဟဲဖျးနီၣ်ကဲကဲဘၣ် မ့ၢ်လီၤဒီးပတဘၣ်ခးဝဲဒၣ် ပခိၣ်သၣ်ဃံတဘၣ်ဝဲဒၣ်လၢလ့ကွၢ်ကဲဘၣ်. ဘျီဒီးကပာ်ဖိတဲဝဲဒၣ် တရံးဆီၣ်သ့ၣ်သုတလိၣ်မီၤယၤကဲကဲန့ၣ်ဘၣ်နီၤ. ခီၣ်ထံးခါဒုးယဒုးအီၣ်သု သုယုၢ်တံၢ်သးဒီလီၤ မ့ၢ်ဝံၤဘျီဒုဒီး တုၤလၢတၢ်ကမၣ်ထီၣ်ဘျီန့ၣ် သုအဲၣ်ဒိးပူၣ်ဒီးလၢယခိၣ်တဂၤတဂ့ၤ. လၢခံယတဒုးယုၢ်တံၢ်သးဒီလီၤသုနီတဘျီဘျီလၢၤဘၣ်. မၤကဲန့ၣ်တဂ့ၤသ့ မၤကဲန့ၣ်တဂ့ၤ မ့ၢ်ကဲပတတဲလၢနတၢ်ကမၣ်လၢၤဘၣ်. ပှၤမၤဒီးဖဲန့ၣ်ဒီးပူၤက့ၤဝဲဒၣ်တသီန့ၣ်လီၤ. ပှၤနၤ ဆၢကတီၢ်ဖဲန့ၣ်နီၤ ယကတဲကဒါလၢ ဒ်သိးပှၤကဲဒိၣ်အဟံၣ်ဖိဃီဖိအိၣ်ဝဲဒၣ်ခံကဒူၣ်ကဒီးက့နီၤ. ဘၣ်မနုၤဃိလဲၣ် အကဟုလီၤန့ၣ် အဝဲသ့ၣ်အဂ့ၢ်အကျိၤန့ၣ် ဘၣ်ထွဲကဒါဝဲဒၣ်ဒီး နီၢ်ညၣ်အုၣ်သ့ၣ်ဖှဲးအဃိသတးန့ၣ်ဒီး လၢတၢ်တဲမုာ်နၢ်ပူၤ အဝဲပာ်စ့ၢ်အဃိသတးန့ၣ်ဒီး ပဘၣ်တဲဝဲဒၣ်အဂ့ၢ်က့ၢ်လီၤနီၤ. ပှၤတၢ်အိၣ်တဂၤန့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢသးဆၢနီၤ. သးဆၢ ဒီးအမိၢ်ဒီးအပၢ် အိၣ်ဒၣ်ဒီးအနီတဂၤက့ၢ်. အဝဲသ့ၣ်န့ၣ်နီၤ ကဲဝဲဒၣ်ပှၤကဲဒိၣ်ကဲထီမိၢ်မိၢ်နီၢ်နီၢ်က့ၢ်လီၤနီၤ. အိၣ်ဝဲဒၣ်ဒီးကါသ့ၣ်မနၤကကနနၤ မ့မ့ၢ်လၢပှၤကဲဒိၣ်ကဲထီလၢအဝဲတဒူၣ်အီၤန့ၣ်န့ၣ်နီၤ ပှၤကဲဒိၣ်ကဲထီဒုး အဟံၣ်အဃီသ့ၣ်မနၤဒီး ဘူးလိာ်သးဒီးသးဆၢသ့ၣ်မနၤအဟံၣ်က့ၢ်လီၤ. မ့ၢ်ဘျီဒ်န့ၣ်နီၤ ဘၣ်တၢ်ကိးန့ၢ်ဝဲဒၣ်အမံၤလၢနီၢ်ရိၤစ့ၤနီၤ. ဒ်သိးပှၤအိၣ်လၢခူပူၤဝ့ၢ်ပူၤလၢပှၤကဲဒိၣ်တၢ်လီၢ်တတီၤမးနီၤ. နီၢ်ရိၤစ့ၤအဟံၣ်ဖိဃီဖိ မ့ၢ်ဘျီဒ်ဒီး သးဆၢအဟံၣ်ဖိဃီန့ၣ် မုာ်လိာ်သးဂ့ၤမးနီၤ. မ့မ့ၢ်လၢသးဆၢ အဝဲဒၣ်သးဆၢန့ၣ် အသးဆၢအနီၢ်န့ၣ်နီၤ အဝဲအဲၣ်ဝဲဒၣ်ဒီးနီၢ်ရိၤစ့ၤအတခွါမး. အတခွါတဂၤန့ၣ်နာ်က့ဒီး အမိၢ်အပၢ်တအိၣ်လၢၤဘၣ် ဟဲအိၣ်လၢနီၢ်ရိၤစ့ၤအမိၢ်အပၢ်လၢနီၢ်ဆံးခါဘျီဒီး အဝဲသ့ၣ်နီၢ်ရိၤစ့ၤအမိၢ်အပၢ်ဒီးသးဆၢအမိၢ်အပၢ်န့ၣ် မုာ်လိာ်သးဒိၣ်ဒိၣ်ထီထီဘျီန့ၣ်နီၤ အဝဲဒၣ်ဒုးအဲၣ်ဝဲဒၣ် သးဆၢအနီၢ်ဒီးနီၢ်ရိၤစ့ၤအတခွါလၢကိးဝဲဒၣ်လၢအကၠီတဂၤန့ၣ်လီၤနီၤ. အဃိသတးန့ၣ် မုာ်လိာ်သးဂ့ၤမးနီၤ. မုာ်လိာ်သးတပှၢ်တၢၢ်န့ၣ် မုာ်လိာ်သးတုၤလၢဒ်သိး သးဆၢဒီးနီၢ်ရိၤစ့ၤခံဂၤန့ၣ်နီၤ ထီၣ်ကၠိမ့ၢ်ဖျိထီၣ်မိၢ်မိၢ်နီၢ်နီၢ်ခဲလၢာ်ခဲဆ့ဘျီန့ၣ်နီၤ အဝဲသ့ၣ်နာ်က့ကဒုးခါဃုာ်ဝဲဒၣ်နီၢ်ရိၤစ့ၤဒီးသးဆၢန့ၣ်လီၤ. မုာ်လိာ်သးဂ့ၤမး အဲၣ်လိာ်ကွံလိာ်သးဂ့ၤမး. အဟံၣ်န့ၣ်နီၤ မ့ၢ်အဲၣ်ဒိးလဲၤတဂၤလဲၤန့ၣ်လီၤ တၢ်တြီတအိၣ်ဘၣ် ပဲတြီတအိၣ်ဘၣ်. ဒ်သိးနီၢ်ရိၤစ့ၤအမိၢ်ပၢ်မ့ၢ်အဲၣ်ဒိးဟဲန့ၣ် ဟဲ free free လီၤ. သးဆၢအမိၢ်အပၢ်မ့ၢ်အဲၣ်ဒိးလဲၤန့ၣ် လဲၤ free free မုာ်လိာ်သး အဲၣ်လိာ်သးကွံလိာ်သးဂ့ၤမးနီၤ. တၢ်ဃိသးန့ၣ်ဒီးတဲဝဲဘၣ်ဝဲဒၣ်လိာ်သးန့ၣ် အဖိသ့ၣ်မနၤမ့ၢ်ဖျိထီၣ်ကၠိမိၢ်မိၢ်နီၢ်နီၢ်ဘျီဒီး ကဖျီဝဲဒၣ်သးဆၢဒီးနီၢ်ရိၤစ့ၤန့ၣ်လီၤ. ပှၤတဲမးဒီးလၢအချ့န့ၣ် သးဆၢဒီးနီၢ်ရိၤစ့ၤခံဂၤန့ၣ်နီၤ ဖျိထီၣ်ကၠိဖျိထီၣ်ကီၢ်သ့ၣ်မနၤကကနနၤလံနီၤ. မ့မ့ၢ်လၢသးဆၢန့ၣ်နီၤ အအိၣ်ဝဲဒၣ်ဒီး engineer အ certificate မး အလံာ်လဲၢ်ကကနနၤလီၤ. ဒ်သိး စိးထီၣ်တၢ်မၤမ့ၢ်န့ၢ်လီၤဒီး ကဘၣ်ဝၢ်လီၤတၢ်မၤ. သးဆၢနာ်က့နီၤ အိၣ်ဝဲဒၣ်ဒီးအတကိးသၢဂၤဒီးက့ မ့မ့ၢ်သးဆၢအတကိးတၢတၢတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢတၢ်ဖးဒိၣ်, ခံဂၤတဂၤန့ၣ် ဖးအံကဲၢ်, သၢဂၤတဂၤန့ၣ်နီၤ ဖိဆၢန့ၣ်လီၤ. ပှၤနၤ တၢ်ဒ်သိးအခါဘၣ်လၢဖျိထီၣ်သ့ၣ်မနၤကကနနၤ ဒ်သိးအဝဲသ့ၣ်မိၢ်ပၢ်ခံခီယၢ်ခီ အၢၣ်လီၤအီလီၤဘၣ်ဝဲဒၣ်အသးန့ၣ်နီၤ ဒ်သိးမ့ၢ်ဖျိထီၣ်ကၠိဘျီဒ်န့ၣ်ဒီး ကဒုးအဲၣ်ဝဲဒၣ်အဃိသတးန့ၣ်ဒီး အခါဘၣ်လံနီၤ. အခါဘၣ်ဘျီဒ်ဒီး ပကတဲမးဒ်သိးတၢ်တလါန့ၣ်အတီၢ်ပူၤန့ၣ်နီၤ ပှၤရဲၣ်ပှၤကျဲၤပှၤဖံးပှၤမၤဂၤရၣ်ကကနနၤလံ လၢပှၤကဖျီဝဲဒၣ်သးဆၢဒီးနီၢ်ရိၤစ့ၤန့ၣ်လီၤနီၤ. ပှၤတၢ်တနံၤန့ၣ်ဒီး သးဆၢအတကိးလၢအမံၤဝဲဒၣ်တၢ်ဖးဒိၣ် ဖးအံကဲၢ် ဒီးဖိဆၢသၢဂၤန့ၣ် ဟဲဟးဝဲဒၣ်လၢသးဆၢအအိၣ်နၤဧၢ. ဟဲဟးအီၤဒ်န့ၣ်ဒီး ဟဲတုၤဆိဝဲဒၣ်ဖဲ အဝဲဒၣ် ဖးအံကဲၢ် ဒီးအဝဲဒၣ်တၢ်ဖးဒိၣ်ခံဂၤဒ်လီၤ. ဖဲန့ၣ်ခါဒီးဟဲတုၤဘျီဒီး အတၢ်တဲဝဲဒၣ် ဝဲသးဆၢ ပှၢ်နၤ နဲဒၣ်ဒုး တယုာ်တမီၢ်ဘၣ် နကဘၣ်အီၣ်မူးကံၢ်စု နကဘၣ်ဖျီသးလီၤယဲၢ်ဒုး နသးခုရၣ်သု တဲထံၣ်နဟးထီၣ်ဟးလီၤလဲၣ်နၤ. ဒီးမ့ၢ်ကဲန့ၣ်ဒုးမ့ၢ်ကဝဲလဲၣ်နၤ. အဃိသတးန့ၣ်ဒီး ဒ်သိးပမိၢ်ပပၢ်ခံခီယၢ်ခီဒီး ဘၣ်သးန့ၢ်ပှၤပၢၤလီၤဒုးဒီး အဝဲဒၣ်န့ၣ်ပမၤတဘၣ်က့ဘၣ်. ပကနၣ်ဝဲဒၣ်လၢပမိၢ်ပပၢ်တၢ်တဲဒီး ပမ့ၢ်ဘၣ်အဲၣ်ဒီးပကအဲၣ်ကဲန့ၣ်လီၤယၤနၤ. ဖဲန့ၣ်ခါဒီး ပှၢ်အတကိးတၢ်ဖးဒိၣ်န့ၣ်တဲဝဲဒၣ် ဒီးသးဆၢ နမိၢ်နပၢ်မး ဒီးယမိၢ်ယပၢ်ဒီး အဝဲသ့ၣ်လဲၤလၢ ပှၤကတဲာ်ကတီၤထီၣ်ဂၤတၢ်ဖျီသ့ၣ်မနၤအလီၢ်မး အဝဲသ့ၣ်လဲၤကတဲာ်ကတီၤအသး လဲၤတဲဘၣ်ဝဲဒၣ်ကဘၣ်မၤဒ်လဲၣ်ဒ်လဲၣ်ကဲန့ၣ်မးနၤ. အီ မ့ၢ်ဒ်န့ၣ်ဒုး ပှၢ်နမိၢ်ဒီးတအိၣ်ဘၣ် နပၢ်အီၤလၢတအိၣ်ဘၣ်ကဲဒုး ပှၢ်ဘၣ်သးတဲနၤတၢ်တမံၤနၤ. တၢ်ဒ်သိးသးဆၢမိၢ် သးဆၢအပၢ်န့ၣ် ကဲဝဲဒၣ်ပှၤကဲဒိၣ်ကကနနၤ တၢ်သးဆၢပၢ်န့ၣ် ကဲဝဲဒၣ်ပှၤဖံးတၢ်မၤတၢ်တ့ၢ်လံလၢပှၤကဲ engineer တဂၤမး အဝဲသးပှၢ်ထီၣ်အဃိသတးန့ၣ်ဒီး တၢ်အိၣ်ဆူၣ်အိၣ်ချ့တဂ့ၤဘၣ်ဘျီအဃ့အိၣ်ဘှံးမး. ဖဲန့ၣ်ခါန့ၣ်ဒီး သးဆၢတဲဝဲဒၣ် ယမိၢ်ယပၢ်တအိၣ်ဘၣ်ဒီး သုကတဲယၤမနုၤလဲၣ်နၤ တၢ်အံၤလီၤဆီဒိၣ်လဲၣ်နၤ. ပှၢ်မ့ၢ်ဘၣ်တဲနၤတီတီဒုးအံၤ ဒ်သိးနီၢ်ရိၤစ့ၤန့ၣ် မ့ၢ်နသးယီၤစ့ၤ နသးအိၣ်အိၣ်က့ယၤတၢ်န့ၣ် ဒီးအဝဲဒီးယၤဒုးထီၣ်ဃုာ်ကၠိလၢနီၢ်ဆံးခါလံၤလံၤဒီး တုၤလၢဒိၣ်ထီၣ်ထဲထဲအံၤဒီး ထံၣ်လိာ်သးလၢမဲာ် ကွၢ်လိာ်သးလၢမဲာ် ရ့လိာ်သးဒုး ဒ်သိးပုၢ်တဂၤဝဲၢ်တဂၤဒုးဒီး တၢ်သူၣ်အိၣ်သးအိၣ်သးယီၤစ့ၤဒီး တၢ်သ့ၣ်တဖၣ်န့ၣ်ဒုး အိၣ်ဝဲဒၣ်ဒ်သိးတစဲးတမှဲးဖိကဲန့ၣ်လီၤမၢ် ဃၣ်ဃၢၤလီၤဆူၣ်လီၤဆီတအိၣ်နီတမံၤမံၤမၢ်. အဃိသတးန့ၣ်ဒီး ပစးနၤတၢ်တခါန့ၣ်ဒုး တမ့ၢ်တၢ်နီတမံၤက့ဘၣ်နၤ တၢ်မုၢ်ခီဒုးမိၣ်သးတဲနၤတၢ်လၢအရ့ဒိၣ်အိၣ်တမံၤ ဒီးမတၤဒုးအရ့ဒိၣ်လဲၣ်နၤ ပှၢ်သုတကျး သုမ့ၢ်ဟဲထီၣ်လၢကအိၣ်တဘျီဘျီန့ၣ် လီၤဂာ်ဒ်သိးတၢ်ကိၢ်တၢ်ဂီၤထီၣ်ယၤတမံၤလီၤ သုကတဲယၤမနုၤလဲၣ်နၤ. ပှၢ်တၢ်မုၢ်ခီဒုးတတဲနၤဒံးဘၣ် အိၣ်ခိးဆိလၢဖိဆၢ ဖိဆၢမ့ၢ်ဟဲမး ဆိကမိၣ်သးအဝဲကတဲပၠးနၤလီၤတံၢ်ဒိၣ်တစဲး ဘၣ်မနုၤဃိလဲၣ် တၢ်ဂ့ၢ်ဝဲဖိဆၢန့ၣ်သ့ၣ်ညါဝဲအါလၢကတၢၢ်လီၤ. ဒီးမတၤဒုးတၢ်ဂ့ၢ်ဒီးလဲၣ်နၤ အိၣ်ခိးကၠိဖိ ပှၢ်တကၠိလီၤန့ၣ်နီၤ ဖိဆၢဟဲတုၤက့လီၤနၤ. ဖိဆၢဟဲတုၤဘျီဒီး ပှၢ်လၢဘၣ်န့ၣ် နသရၣ်ဖိဆၢဟဲလံနၤဧၢ. ဖဲန့ၣ်ခါန့ၣ်ဒီး တုၤလၢဖိဆီဟဲတုၤဘျီဝဲဒီး ထံၣ်ဝဲဒၣ်လၢတၢ်ဖးဒိၣ်ဒီးဖးအံကဲၢ်ဘျီဒီး တဲဝဲဒၣ် ဖဲလဲၣ်အံကဲၢ်ဖးဒိၣ်, သုစံးအီၤတၢ်ဂ့ၢ်တၢ်ကျိၤသ့ၣ်မနုၤဝံၤလံဧါ, သုတဲပၠးအီၤဝံၤလံဧါ. အါ တဲပၠးဒုးတတဲပၠးဒံးဘၣ်, တၢ်မၤဟီဒုး ပစံးအီၤဘၣ်ဃးလၢအတၢ်သူၣ်အိၣ်သးအိၣ်လိာ်သးဒီးနီၢ်ရိၤစ့န့ၣ် ထဲထဲလဲၣ်ထဲထဲလဲၣ် ပစံးဒုးဝံၤလံနၤ. တၢ်လီၤဆီအိၣ်မ့ၢ်မ့ၢ်ဧါ, တၢ်လီၤဆီဒုးအိၣ်နီတမံၤဝဲလဲၣ်နၤ, ပှၤမ့မ့ၢ်လၢသးဆၢဒုးအဲၣ်အဝဲသးတနီၤလဲၣ်လီၤနၤ, ဆိကမိၣ်ဝဲပှၤခံဂၤသၢဂၤကဟဲတဲယၤမနုၤလဲၣ်. တၢ်ဒ်သိးအဝဲသ့ၣ်ဒီတကိးသၢဂၤနာ်က့မုာ်လိာ်သးဂ့ၤမးနီၤ, ထီၣ်ဃုာ်ကၠိစးထီၣ်လၢနီၢ်ဆဲးခါတုၤလၢ ထီၣ် engineer တၢ်မၤလိသ့ၣ်မနုၤ ထီၣ်ဒ်သိးသိးလီၤထံၣ်ဧါ, အဃိသတးန့ၣ်ဒီးမုာ်လိာ်သးဒိၣ်ဂ့ၤမး. ပှၤဖဲန့ၣ်ခါန့ၣ်ဒီးဖိဆၢန့ၣ်တဲဝဲဒၣ် တကိးခွါဧၢ, ဝဲဒၣ်ဒုးပမုာ်လၢနၤဒိၣ်မး, ပထီၣ်ဃုာ်ကၠိတုၤလၢနီၢ်ဆံးခါ စးထီၣ်လၢနီၢ်ဆံးခါတုၤလၢဖျိထီၣ်ကကနနၤ, မ့ၢ်လီၤဒီးပထီၣ်ဃုာ် engineer တၢ်မၤလိဒီးပထီၣ်ဒ်သိးသိးလီၤ. တၢ်ဃိသတးန့ၣ်ဒုး ပှၤယဲဒၣ်ယသ့ၣ်ညါတၢ်ဂ့ၢ်တၢ်ကျိၤတခါအံၤဒုး ယမ့ၢ်တတဲနၤဘၣ်ဒုးတစ့ဘၣ်. ယမ့ၢ်တတဲနၤဘၣ်ဒုးနၤဒုး နကကဲထီၣ်ဝဲဒၣ်ပှၤတဂၤလၢဘၣ်ကွၢ်ကလီန့ၢ်ပှၤဖိနၤ. ဟ့ ဘၣ်ဒီးမနုၤဒုးလဲၣ်. မ့ၢ်ဒ်သိးလၢသုဟဲတဲယၤအပိၢ်စၢ်အံၤဒုး မ့ၢ်ကဲဘၣ်ထွဲဝဲဒၣ်ဒီးနီၢ်ရိၤစ့သ့ၣ်, ဒီးအခိၣ်သ့ၣ်ဧါ, နီၢ်ကီၢ်ကီၢ်န့ၣ် ပအဲၣ်ဒိးတဲနၤနီၢ်ရိၤစ့အဂ့ၢ်လီၤ. ဒီးမတၤဒုးအဂ့ၢ်လဲၣ်. ဒ်သိးလၢအိၣ်တဘျီန့ၣ်နီၤ, ယလဲၤဟးဝဲဒၣ်လၢယနီၢ်အအိၣ်န့ၣ်, ယလဲၤဟးလၢယနီၢ်အအိၣ်န့ၣ် တၢ်ဒ်သိးဖိဆၢအနီၢ်န့ၣ်နီၤ ကဲဝဲဒၣ်တသ့ၣ်သရၣ်မုၣ်မး. ယလဲၤဟးလၢယနီၢ်အအိၣ်ဘျီဒုန့ၣ်နီၤ, ပှၤယထံၣ်ဝဲဒၣ်လၢနီၢ်ရိၤစ့န့ၣ်နီၤ, ဟဲက့ၤထီၣ်ဝဲဒၣ်လၢယနီၢ်အတၢ်ဆါဟံၣ်န့ၣ်, မ့ၢ်လီၤဒီးယလဲၤစံးဝဲဒၣ်ယနီၢ်န့ၣ် ဖဲန့ၣ်ခါနီၢ်ရိၤစ့အီၤတထံၣ်ယၤဘၣ်, အဝဲမ့ၢ်ထံၣ်ယၤဒီးအကသ့ၣ်ညါယၤသ့, တၢ်မၤဒီးအဝဲတထံၣ်ယၤဘၣ်. ဘျီယစံးဝဲဒၣ်ယနီၢ်န့ၣ်နီၤ, ဒီးအဝဲဒၣ် တၢ်တဂၤန့ၣ် အကဲဝဲဒၣ်နီၢ်ရိၤစ့တမ့ၢ်ဧါ, ဒီးအကဲဝဲဒၣ်နီၢ်ရိၤစ့မး, ဒီးအဟဲမၤမနုၤလီၤနီၤ, ဒီးအဟဲပၠးအဟၢဖၢယၤ, ဟ့, အဟဲပၠးအဟၢဖၢအီၤနီၤ, အဟၢဖၢဘၣ်မနုၤလီၤ. ဒီးဒ့ဖိတဂၤဒီးပှၤပိာ်မုၣ်တဂၤဒီး အဟၢဖၢဘၣ်မနုၤလီၤ မနုၤလီၤ ဘၣ်ဆဲလၢနၤမနုၤဒုလဲၣ်, ဒီးနဘၣ်ကိးမးသၢ ဟ့ဟ့ဟါဟါလီၤကမၢကမၣ်မ့ၢ်အဒၢထီၣ်လၢနၤဟီ, အါ ဒၢထီၣ်လၢယၤဝဲလဲၣ်နီၤ, ဒီးတဒၢထီၣ်လၢနၤဒီးနဟဲစံးပသီထုးအီၤတဘၣ်ဘၣ်န့ၣ်ဘၣ်မနုၤလီၤ. အတမ့ၢ်ဘၣ်နီၤ, ကနၣ်မ့ၢ်ထံယကတဲပၠးနၤ, ဟးတဲပၠးပှၤနီတဂၤတဂ့ၤအီၤ, ယတတဲပၠးဘၣ်ဘၣ်လဲၣ်ဒ့ဖိ. ဘျီဒီးဖိဆၢန့ၣ်တဲဝဲဒၣ်အနီၢ်န့ၣ် နီၢ်ဧၢ, တၢ်လၢနီၢ်ရိၤစ့န့ၣ် တယုၢ်တမီၢ်ဘၣ်န့ၣ် အကဘၣ်အိၣ်ဃုာ်ဝဲဒၣ်ဒီးယတကိးခွါဖဲသးဆၢန့ၣ်လီၤ. သးဆၢန့ၣ်သ့ၣ်ညါမ့ၢ်ဧါ. ယသးဆၢဒီးယသ့ၣ်ညါလီၤမ့ၢ်, အီၤန့ၣ်အိၣ်ဝဲဒၣ်ယိယိသၢသၢလီၤဒီး, တၢ်ဃိသးန့ၣ်အံၤ အဝဲဒၢထီၣ် လၢန့ၣ်တယုၢ်တမီၢ်န့ၣ် အကဖျီသးဒီးယတကိးခွါလီၤဒီး, ဒီးအကဖျီသးလၢနတကိးခွါဒီး တချုးအဝဲသ့ၣ်အိၣ်ဃုာ်ဘၣ်န့ၣ် အဝဲသ့ၣ်အီၣ်ဆိတၢ်မၤဆိတၢ်ကဲကဲန့ၣ်ဧါသု. အတမ့ၢ်ဘၣ်, ယတကိးခွါန့ၣ် ယနာ်အီၣ်ဘူၣ်, အတမၤဆိအီၣ်ဆိတၢ်ကဲန့ၣ်နီတကဲကဲဘၣ်. မ့ၢ်ကဲန့ၣ်ဒ့ဖိတမၤဆိတၢ်အီၣ်ဆိတၢ်ကဲကဲန့ၣ်ဒီး မ့ၢ်ကဲအဒၢထီၣ်တဖျၢၣ်အဒၢလၢမတဂၤလီၤ. ဒီးတၢ်ဃိသးန့ၣ် ယလီၤကမၢကမၣ်လီၤ ယကိးအိၣ်အိၣ်အါအါကူကူကကါယၤ. ဒ့ဖိ မ့ၢ်ကဲန့ၣ် ဘၣ်မနုၤလီၤ နတဲပၠးစၢ်သု နလိၣ်ဘၣ်မနုၤလဲၣ်, တသ့ဖဲတသ့နီၢ်ကမၤစၢၤသုယၤ. နီၢ်ဧၢ, တသ့ဖဲတသ့ဘၣ် ဝဲဒုးနကဘၣ်မၤစၢၤတပှၢ်ကတၢၢ်လီၤ. ဒ်သိးအဟဲပၠးသးခဲအံၤန့ၣ် အဒၢထီၣ်န့ၢ်ပှဲၤလါလံလီၤ. အဒၢထီၣ်န့ၢ်သၢလါလံဒ့ဖိဧၢ, ကစၢ် အဒၢထီၣ်သၢလါလံနတဲ တပှၢ်တၢၢ်လီၤမ့ၢ်ဧါနီၤ, တပှၢ်တၢၢ်လီၤ. မ့ၢ်ကဲန့ၣ်ဒီး ထုးထီၣ်ပာ်န့ၢ်ယၤလံာ်ဖိလဲၢ်ဖိဒ်သိးလၢအမံၤကဲန့ၣ် အဒၢထီၣ်သၢလါမနုၤဒ်သိးမနုၤကဲန့ၣ် ကကနနၤ. ဒ့ဖိ နဲဒၣ်တဂၤအံၤ ကလဲၣ်ခီလဲၣ် တယၤတၢ်ဘၣ်လဲၣ်. အါ တဘၣ်ကိၢ်ဘၣ်နီၤ, နမ့ၢ်ထုးထီၣ်ပာ်န့ၢ်ယၤလံာ်ဖိလဲၢ်ဖိလံာ်အုၣ်သးဖိကဲန့ၣ် ကကနနၤန့ၣ်ဘၣ်လီၤ. ဖဲန့ၣ်ခါဒီးအနီၢ်ဖြ့ၣ်ဒီးန့ၢ်အီၤ ကကနနၤဘျီဒီး အဝဲကၠီၤထီၣ်ဝဲဒၣ်ဒီးပာ်ယိၣ်ဟဲဃဲ, ဘျီဒီးအဟးဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဃုသ့ၣ်ညါဝဲဒၣ်ဘျီဒီး စးထီၣ်ဖဲန့ၣ်ဘျီဒီး အဝဲသ့ၣ်ညါဝဲဒၣ်လၢပှၤတဂၤက့လီၤ. ဖးအီၣ်မျိၣ်, ဖးအီၣ်မျိၣ်, ဖးအီၣ်မျိၣ်န့ၣ်နီၤ အဝဲလီၤကမၣ်ဝဲဒၣ်ဒီးနီၢ်ရိၤစ့န့ၣ်လီၤ. တၢ်ဒ်သိးဖးအီၣ်မျိၣ်န့ၣ်အီၤဒုး တမ့ၢ်အဖိသၣ်ခွါစ့ၢ်စ့ၢ်ဘၣ်, ကဲဝဲဒၣ်အဖုပှၢ်လံ. တုၤလၢခံဒီးသ့ၣ်ညါဝဲဒၣ်လၢနီၢ်ရိၤစ့ဒၢထီၣ်ဘျီန့ၣ် အီၤလၢအမါခံဂၤန့ၣ် လဲၤဖဲလဲၣ်မးပှၤတသ့ၣ်ညါလၢၤဘၣ်န့ၣ်လီၤ. ဘျီဒီးအဝဲတဲပၠးဝဲဒၣ်သးဆၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒီး ကစၢ်ကစၢ်, ဖိဆၢနတဲန့ၣ်တပှၢ်ကတၢၢ်လၢ်. အတပှၢ်ကတၢၢ်လီၤတကိးခွါဧၢ, ယဲဒၣ်ယမုာ်လၢနၤအဃိသတးန့ၣ်ဒီး ဒ်သိးနတဘၣ်ကွၢ်ကလီန့ၢ်ပှၤဖိဘၣ်ဒီး ယဟဲတဲနၤန့ၣ်လီၤ. တၢ်ဂ့ၢ်ဝဲဒီး ယမ့ၢ်တိၢ်လိာ်သးလၢနီၢ်ရိၤစ့ဒီး ယကဘၣ်စ့တၢ်ဂ့ၢ်မ့ၢ်မ့ၢ်နီၢ်နီၢ်လီၤ. အါ ကြၢးလၢနဘၣ်စ့လီၤတကိးဧၢ, ဝဲဒၣ်ပမုာ်လၢနၤ, ခုနကဘၣ်ကွၢ်ကလီန့ၢ်ပှၤဖိဒုးနၤ ပှၢ်ပသးတမုာ်စၢၤနၤက့ဘၣ်. နဲအန့ၣ်နအိၣ်မူယိယိသၢသၢလီၤ စးလၢနဒိၣ်ထီၣ်ပၢၢ်တုၤလၢခဲအံၤ တထံၣ်နပာ်တၢ်အဲၣ်တီနီတဘျီဘျီက့ဘၣ်. အဃိသတးန့ၣ်ဒီး ပတဲပၠးနၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. ပှၢ်လၢအဝဲတဲပၠးဝဲဒၣ်ဝံၤတတးဘျီဒီး တကၠိဘျီဒီး နီၢ်ရိၤစ့န့ၣ်ဟဲဂီၤက့လီၤနၤဧၢ. နီၢ်ရိၤစ့ဟဲအီၤဘျီဒီး ပှၢ်သးဆၢန့ၣ် ထံၣ်ဝဲဒၣ်နီၢ်ရိၤစ့ဘျီဒီး သးဆၢန့ၣ်တဲဝဲဒၣ် လၢန့ၣ်လၢန့ၣ် အဟဲလံ အဟဲလံ. ကဲတကိးခွါ အမ့ၢ်ဟဲဒ်န့ၣ် ကစ့တၢ်ဂ့ၢ်တပှၢ်ကတၢၢ်လီၤမ့ၢ်ဧါ. အါ ယကစ့တပှၢ်ကတၢၢ်လီၤ. ကဲကဲကဲ နမ့ၢ်စ့အီၤဒီးစ့ဧါ, ဝဲဒၣ်ဒီးပကက့ၤဆိလီၤ. ပမ့ၢ်အိၣ်ဘူးဖဲဖဲဒီး ပှၢ်မဲာ်ကိၢ်နါကိၢ်ပံမး မၤတပ့ၢ်ဘၣ်နဟူဧါ. တမံၤတမံၤဒီး နမ့ၢ်လိၣ်ဘၣ်တၢ်မၤစၢၤန့ၣ် ဟဲဃီၤလၢကၠိန့ၣ် ကမၤစၢၤနၤမးမးလီၤနဟူဧါ. ဖဲန့ၣ်အခါဒီး အတကိးတၢ်ဖးဒိၣ်ဖးအံကဲၣ်ဒီးဖိဆၢသၢဂၤန့ၣ် က့ၤဝဲဒၣ်န့ၣ်နီၤ. တကၠိဘျီဒီးနီၢ်ရိစ့ဟဲဃီၤတုၤဘျီဒီး နီၢ်ရိစ့ကိးဝဲဒၣ်သးဆၢ ဒီးအဝဲဒၣ်မ့ၢ်သ့မ့ၢ်ဘၣ် နလဲၤပှ့ၤစၢၤယၤတၢ်လၢစဲဝံၤတစဲးတမှဲၤတသ့ဧါနၤ, လဲၤသ့လီၤမ့ၢ်ဘၣ်နီတမံၤဝဲလဲၣ်. ဖဲန့ၣ်အခါသးဆၢဒုးဆိကမိၣ်ဒၣ်အဘၣ်ပိာ်နၤ မ့ၢ်လဲၤလၢကျဲဒုး ကးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ကကနးနးလဲၣ်. ဖဲန့ၣ်အခါန့ၣ်ဘျီဒီး ပှၤထီၣ်လၢကါအီၤဘျီဒီး နီၣ်ထီၣ်ကါဘျီဒီး လဲၤဝဲဒၣ်လၢစဲန့ၣ်နီၤ. လဲၤလၢကျဲဘျီဒီး နီၢ်ရိစ့န့ၣ်တဲဝဲဒၣ် ကဲ ဖိဆၢဧၢ, တုၤလၢဝဲဒၣ်ပဖျီသးမ့ၢ်ဝံၤလီၤဒုး ပကလဲၤဟး harmony ပကလဲၤဟး သူၣ်ဖှံသးညီ ပကလဲၤမံလၢပီၣ်လဲၣ်နံၤအိၣ်ဒီး hotel သ့ၣ်မနုၤယဲယဲန့ၣ်တသ့ဧါနၤ. မ့ၢ်တၢ်သ့ၣ်တဖၣ်န့ၣ်အီၤဒုး ယတဆိကမိၣ်ဃာ်ဒံးယဲ, ဒီးနတဆိကမိၣ်ဃာ်ယဲယဲလဲၣ်, တုၤယတမိၣ်နကဖျီသးလၢယၤဒီး ဖျီသးမ့ၢ်ဝံၤလီၤဒီး ပကဘၣ်ဟးဃသုၣ်ဟးကသီက့ၢ်ဧါ. သ့ၣ်ညါ တၢ်တခါန့ၣ် ယတဆိကမိၣ်ဃာ်ဒံး, ဆိကမိၣ်သးဒုး ဖျီသးမ့ၢ်ဝံၤမး ယကဆိကမိၣ်ဃာ်မး. အါ, နတဆိကမိၣ်တဆိကမိၣ်သ့ၣ်ညါဘၣ်, ယဲဒၣ်ဒုးယဆိကမိၣ်ဃာ်ဝံၤလံ, မ့ၢ်လီၤဒီးယတဲပၠးဃာ်ဒီး ယမိၢ်ယပၢ်သ့ၣ်မနုၤဝံၤလံ. မ့ၢ်မ့ၢ်က့ၤဧါ, မ့ၢ်ဝဲ. ဖဲန့ၣ်ခါဒီးလဲၤနီၣ်ကါတခီခီဒီး ကျဲကတ့ၤပၠးလီၤဒီး နီၢ်ရိစ့အီၤဒီး တဲဒၣ်လၢအကစၢ်ကျိာ်န့ၣ်နီၤ. မ့မ့ၢ်သးဆၢအီၤဒုးဒီး တပာ်နၢ်ဟူသးအါအါဘၣ်ဘျီဒီး လဲၤလဲၤလဲၤဘျီဒီး နီၢ်ရိစ့စံးဝဲဒၣ် သးဆၢ, ဒီးယတဲဒၣ်လၢနၤ နနၢ်ဟူယၤက့ၢ်ဧါ. အီ, နတဲမနုၤဒုးလဲၣ်. ဒီးယတဲနၤယၤ, ကုန့ၣ် ယတဲဘၣ်လၢယမိၢ်ယပၢ်န့ၣ်ဝံၤလံ, လၢပဖျီသးမ့ၢ်ဝံၤန့ၣ် ပကလဲၤဟးလၢန့ၣ်လၢန့ၣ်လၢန့ၣ်တၢ်ဃိသးန့ၣ်. အီ, တၢ်သ့ၣ်တဖၣ်န့ၣ်ဧါ, တၢ်သ့ၣ်တဖၣ်န့ၣ်ဒ်သိးယတဲနၤမုၢ်ဂ့ၤန့ၣ် တဲနၤယတဆိကမိၣ်ဃာ်ဒံးဘၣ်. ဖဲန့ၣ်ဒီးအဝဲသ့ၣ်လဲၤတုၤဝဲဒၣ်လၢစဲအူန့ၣ်နီၤ. လဲၤတုၤလၢစဲအူဘျီဒီး နီၢ်ရိစ့န့ၣ်လဲၤပှ့ၤဝဲဒၣ်တၢ်န့ၣ်လီၤ. နီၢ်ရိစ့လဲၤပှ့ၤဝဲဒၣ်တၢ်ဝံၤလီၤဒီး ဟဲက့ၤထီၣ်ကၠီၤလၢကါအူဘျီဒီး သးဆၢအီၤနီၣ်ထီၣ်ကါဘျီဒီး လဲၤဝဲဒၣ်လၢတၢ်လီၢ်တတီၤ လၢပှၤကညီအိၣ်တအါဘၣ်. ပကတဲမးဒ်သိးဖီကျိးလၢပှၤလဲၤဟးကသုၣ်ကသီလီၢ်အိၣ်ဒ်သိးပှၤလဲၤတအါဘၣ်တတီၤက့ၢ်နၤ. ဖဲန့ၣ်ခါဘျီဒီး နီၢ်ရိစ့န့ၣ်စံးဝဲဒၣ် သးဆၢ, ဒီးနဟဲလၢတၢ်တီၤအံၤမၤနၤဒုးလဲၣ်. နီၢ်ရိစ့, ယအဲၣ်ဒိးစံးနၤတၢ်တမံၤနၤဝဲဒုး ဆၢမုၢ်လၢ်လၢနကတဲတီတီက့ၢ်လီၤ. ဒီးနကစံးယၤမနုၤဒုးလဲၣ်. ယကစံးနၤန့ၣ်နီၤ, ဘၣ်မနုၤဃိ နဘၣ်ဖျီသးလၢယၤလဲၣ်. ယအဲၣ်ဒိးစံးနၤတၢ်တထံၣ်န့ၣ်မး. ဒီးဘၣ်မနုၤဃိ ယအဲၣ်ဒိးဖျီသးလၢနၤလဲၣ်ဒီး မိၢ်ပၢ်ခံခီယၢ်ခီဒီး ဘၣ်သူၣ်ဘၣ်သးဘျီဒီး ယဖျီသးလၢနၤယၤ. အီ, ကဲန့ၣ်ဟီဧါ. မ့ၢ်ကဲန့ၣ် မ့မ့ၢ်လၢဖးအီၣ်မၠိၣ်တဂၤန့ၣ်မး နသ့ၣ်ညါအီၤက့ၢ်ဧါ. ဟ့, ဒီးနလဲၤသ့ၣ်ညါလိာ်သးလၢဖးအီၣ်မၠိၣ်ကဲလဲၣ်သးဆၢ. ဒီးဖးအီၣ်မၠိၣ်လၢနၤန့ၣ် နၢ်ဟူပှၤတဲဝဲဒၣ်ဘၣ်ဆဲးဘၣ်ကွၢ်အိၣ်က့ၢ်မးဧၢ. အါ, ဘၣ်ဆဲးဘၣ်ကွၢ်နာ်က့ အီၤလၢယၤန့ၣ် လီၤဖးဖးယံာ်လံနၢ်ဟူဧါ, တဘၣ်ကိၢ်တၢ်နီတမံၤလၢၤဘၣ်, အတဘၣ်ဆဲးလၢယၤဘၣ်. အတဘၣ်ဆဲးလၢနၤဘၣ်န့ၣ်မ့ၢ်လံ မ့ၢ်ကဲန့ၣ် လၢနဟၢဖၢတၢ်ဂ့ၢ်န့ၣ်မး နကမၤကဲလီၤ. ဟ့, သးဆၢ, နလဲၤသ့ၣ်ညါကဲလဲၣ်တၢ်ဂ့ၢ်ကျါအံၤ. လဲၤသ့ၣ်ညါဖဲလဲၣ်ဖဲလဲၣ်ဒုး ယတတဲပျးနၤဘၣ်, တၢ်မၢခီန့ၣ် ခဲခါန့ၣ်နီၤ ယသ့ၣ်ညါလံ လၢညါန့ၣ် နဘၣ်ထွဲဝဲဒၣ်ဒီးဖးအီၣ်မၠိၣ်တဘျီ, ဖးအီၣ်မၠိၣ်န့ၣ်အိၣ်ဝဲဒၣ်လၢအမါ, တုၤလၢနကဲထီၣ်လၢဟုးလၢသးဘျီန့ၣ် ဖးအီၣ်မၠိၣ်န့ၣ်စံၣ်သဒၣ်နၤ, ခဲခါအံၤန့ၣ်နီၤ နကဟဲလၢယအိၣ်ဘျီန့ၣ် နကဖျီသးလၢယၤအံၤ နကမၢယကွၢ်ကလီနပှၤဖိကဲန့ၣ်လီၤဧါ, နီၢ်ရိစ့. ပှၤဖဲန့ၣ်ခါန့ၣ်ဒီး နီၢ်ရိစ့န့ၣ် မၤဆၢထီၣ်အကလုၢ်လံနၤ. ဒီးမ့ၢ်ကဲန့ၣ် မ့တမ့ၢ်ကဲန့ၣ်ဘၣ်ဟီဒုး နကမၤကဲလဲၣ်, နအဲၣ်ဒိးလိၣ်ဘၣ်သးကဲလီၤ. ဒီးယလိၣ်ဘၣ်သးကဲလဲၣ်ကဲလဲၣ်န့ၣ်နီၤ ယၤအီၤန့ၣ် ယလိၣ်ဘၣ်သးလၢဒ်သိး ပမိၢ်ပပၢ်ခံခီယၢ်ခီန့ၣ် မုာ်လိာ်သးဒိၣ်ဂ့ၤမး. မ့ၢ်ဘျီဒီး ယနီၢ်နာ်က့အဲၣ်ပၠးလၢနကၠီဖဲအကဲန့ၣ်တခွါတဂၤန့ၣ်ဒံး. မ့ၢ်ဘျီဒီးဒ်သိးယမိၢ်ဒီးယပၢ် နမိၢ်ဒီးနပၢ် မ့ၢ်ဘျီဒီးနကၠီဒီးယနီၢ်သ့ၣ်မနုၤ, တကဲထီၣ်တၢ်သူၣ်က့ၣ်သးက့ၣ်လိာ်သးလၢၤဘၣ်န့ၣ်နီၤ, တကဲထီၣ်သးဒ်သိးတၢ်အ့ၣ်လိာ်သး တၢ်ကွၢ်လိာ်သးတမုာ်ဘၣ် တၢ်သးဟဲထီၣ်လိာ်သးဘၣ်အဂီၢ်န့ၣ် ယဆၢမုၢ်လၢ်လၢနကမၤတၢ်တမံၤမံၤမး. ဖဲန့ၣ်ခါဒီးနီၢ်ရိစ့တဲဝဲဒၣ် အီအီ သးဆၢ, မ့ၢ်ကဲန့ၣ်နလီၢ်ကီဘၣ်သးလၢ တၢ်ဖျီတဘျီညါအံၤန့ၣ် ယကဘၣ်မၤဟးဂီၤဆိကဲန့ၣ်ဧါ. ယလီၢ်ကီဘၣ်သးဒ်ကဲန့ၣ်လီၤ. တၢ်မုၢ်ခီဒုး ယဆၢမုၢ်လၢ်လၢနကက့ၤတဲပၠးနမိၢ်လၢသ့သ့ဘၣ်ဘၣ်မး, ဒ်သိးနၤလၢပှၤတဂၤန့ၣ်ဘၣ်ဆဲးကဲန့ၣ်ကဲန့ၣ်, မ့ၢ်ဘျီဒီးတၢ်ဖျီတဘျီအံၤန့ၣ် ယဆၢမုၢ်လၢ်လၢနကမၤဟးဂီၤက့ၤမး, ဒ်သိးမိၢ်ပၢ်ခံခီယၢ်ခီတသးဟဲထီၣ်လိာ်သးဘၣ်အဂီၢ်န့ၣ် ယဆၢမုၢ်လၢ်လၢနကမၤကဲန့ၣ်မး. တလိၣ်ဘၣ် ယကမၤန့ၢ်နၤဒၣ်ဝဲနၢ်ဟူဧါ, တယုၢ်တမီၢ်ဘၣ်န့ၣ် တၢ်ဖျီကဘၣ်လီၤအဃိသတးန့ၣ် ယကမၤဟးဂီၤက့ၤဝဲဒၣ်ဝဲတၢ်ဖျီတဘျီညါအံၤ. ဖဲန့ၣ်ခါဘျီဒီး နၤဒၢးထီၣ်ကါ ယၤဒၢးထီၣ်ကါဘျီဒီး ဟဲက့ၤန့ၣ် မၤတတဲတကိးတၢ်နီတဖျၢၣ်ဖျၢၣ်လၢၤဘၣ်. ဟဲက့ၤတုၤလၢဟံၣ်ဘျီဒီး နၤက့ၤလၢဟံၣ် ယၤက့ၤလၢဟံၣ်က့ၤဝဲဒၣ်န့ၣ်နီၤ, ပကတဲမးဒီးလၢအချ့န့ၣ်နီၤ အဝဲသ့ၣ်တၢ်ဖျီန့ၣ် အိၣ်တ့ၢ်က့ၤဝဲဒၣ်အသီ 10 လီၤနီၤ. အသီ 10 မ့ၢ်ဘျီဒီးကဘၣ်ဖျီသးလီၤ. ပှၤမ့မ့ၢ်လၢသးဆၢဒုးနၤ တနၢ်ဟူထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤဒ်သိးလၢ အတၢ်ဖျီတဘျီအံၤဟးဂီၤလံန့ၣ်နီၤ အဝဲတနၢ်ဟူဝဲနီတထံၣ်ထံၣ်ဘၣ်. ဘျီဒီးအဝဲဆိကမိၣ်ထီၣ်ဝဲဒၣ်လၢသးအိၣ် အၢ နီၢ်ရိစ့တဂၤဒီး ယမၢက့ၤတဲပၠးအမိၢ်ဒီးအပၢ်လၢတၢ်ဂ့ၢ်ဒီး မ့ၢ်အတက့ၤတဲဘၣ်ဟီဧါ. အါ တၢ်အံၤဒုးတပ့ၢ်ဘၣ် ယကလဲၤစါလၢအဒၢးထံၣ်နီၤ. ဖဲန့ၣ်ခါဘျီဒီးသးဆၢန့ၣ်လဲၤဝဲဒၣ်လၢဒၢးန့ၣ် တၢ်ဘိဘိလဲၣ် အဝဲသ့ၣ်ဟံၣ်န့ၣ်ကွၢ်လိာ်သးမဲာ်လီၤ. အဃိသတးန့ၣ်ဒီး သးဆၢလဲၤဘျီဒီးကွၢ်ဝဲဒၣ်လၢဟံၣ်ပူၤတထံၣ်ပှၤနီတဂၤယံၤဘၣ်. ကွၢ်ဝဲဒၣ်လၢကီၤလၤဒ့ဘျီဒီး အဝဲထံၣ်ဝဲဒၣ်လၢအနီၢ်န့ၣ်နီၤ အနီၢ်ဖဲအတၢ်အဲၣ်ဒီးနီၢ်ရိစ့အတခွါ ကိးဝဲဒၣ်လၢကၠီတဂၤန့ၣ်. ဖဲန့ၣ်ခါဒီး သးဆၢကိးဝဲဒၣ် အၢနီၢ်, အၢနီၢ်, ဘၣ်လဲၤဒ့ဝဲသးဆၢ ဘၣ်မနုၤလဲၣ်နီၢ်တဲ, ဒီးအဝဲဒၣ်နီၢ်ရိစ့ဒီးအမိၢ်အပၢ်သ့ၣ်မနုၤ အတအိၣ်နီတဂၤဂၤဧါ, ဒီးအတအိၣ်ဘၣ်မ့ၢ်ဒ့ဖိ အတၢ်မဟါတဟါန့ၣ် အဝဲသ့ၣ် တဲဝဲဒၣ်လၢကလဲၤဟးလၢတၢ်လီၢ်ဃၣ်ဃၢၤမ့ၢ် အကလဲၤဖဲလဲၣ် နီၢ်တယၤတဘၣ်ကံဘၣ် အဝဲသ့ၣ်ဒၢးထီၣ်ကါဟံၣ်ဖိဃီဖိသၢဂၤန့ၣ်ဒီးလဲၤလၢတၢ်လီၢ်အဂၤက့လီၤ. ဒီးဘၣ်လီၤဒ့ဖိ, ဘၣ်လဲၤဒ့ဖိကလဲၣ် ဘၣ်လဲၤနီၤ မ့ၢ်ကဲန့ၣ် နတနၢ်ဟူဝဲဒၣ် အဝဲနီၢ်ရိစ့အမိၢ်အပၢ်သ့ၣ်မနုၤ ဒီးနီၢ်ရိစ့မနုၤ တတဲတၢ်နီတမံၤဧါ. တၢ်ဂ့ၢ်ဃၣ်ဃၢၤဒုး တအိၣ်နီတမံၤဘၣ် နီတနၢ်ဟူတၢ်နီတမံၤဘၣ်. တၢ်ဒ်သိးသးဆၢကးကဲန့ၣ်အီၤဒုးမ့ၢ် နီၢ်ရိစ့န့ၣ် ကဟးက့ၤတဲအမိၢ်က့ဧါ ဒ်သိးလၢကမၤဟးဂီၤတၢ်ဖျီတဘျီညါန့ၣ် အဝဲ ကးဝဲဒၣ်အနီၢ်န့ၣ် အနီၢ်တဲအီၤလၢတနၢ်ဟူတၢ်နီတမံၤဘၣ်နၤဒ့ဖိဧၢ, တၢ်မုၢ်ခီဒုးနၢ်ဟူတၢ်တမံၤနၤ, နီၢ်နနၢ်ဟူမနုၤဒ်လဲၣ် တဲပျဲယၤက့မး. ဒီးကနၢ်ဟူယဲလဲၣ် နၢ်ဟူဝဲဒၣ်ဒ်သိးနီၢ်ရိစ့တဂၤန့ၣ် အတဲပျးဝဲဒၣ်အမိၢ်ဒီးအပၢ်န့ၣ် လၢနသုထီၣ်ဃုာ်ကၠိလၢညါခါန့ၣ်လံ ပာ်တၢ်အဲၣ်တီန့ၣ်န့ၢ်ဝဲဒၣ်တဘျုးနံၣ်လံဒီး အဝဲတဲပျးဝဲဒၣ်အမိၢ်ယဲန့ၣ်န့ၣ်, ဘၣ်ဆဲဝဲလဲၣ်နီၤ ထီၣ်ကၠိလၢညါပာ်တၢ်အဲၣ်တီလၢယၤနီတဘျီဝဲလဲၣ်ပှၤတဂၤန့ၣ် အဟးတဲကရၢလီၤသု. ဒီးဘၣ်လဲၣ်ဒ့ဖိ နတၢ်တဂၤအံၤ ယဆိကမိၣ်သးဒီး နၤလၢအီၤန့ၣ် အဲၣ်လိာ်သးကကနနၤလီၤတမ့ၢ်ဧါ. အဲၣ်လိာ်သးဒုးတအဲၣ်လိာ်သးဘၣ်နီၤ အီၤန့ၣ်အိၣ်ကရ့အီၤကကနနၤလီၤ ရ့လိာ်သးဒ်သိးတမုၢ်တကိးလၢထီၣ်ကၠိလံၤလံၤ ရ့လိာ်သးယဲန့ၣ်လီၤ. တၢ်မုၢ်ခီဒီးဒ်သိးလၢမိၢ်ပၢ်ခံဂၤတၢ်ဘၣ်သးဃိသးန့ၣ်ဒီး ယတူၢ်လိာ်တၢ်ဖျီတဘျီညါလီၤ. တၢ်မုၢ်ခီဒုးခဲခါန့ၣ် အဝဲသ့ၣ်ကလဲၤဖဲလဲၣ်ဖဲလဲၣ် နတသ့ၣ်ညါအီၤ အကလဲၤတ့ၢ်တၢ်ပှဲၤသီပှဲၤသီမးနီၤ နတသ့ၣ်ညါက့အီၤ. ဒီးတသ့ၣ်ညါဘၣ်ဒ့ဖိ အဘၣ်မနုၤလဲၣ် တဲပျးနီၢ်က့မးနၤ. ပှၢ်နၤနီၢ်ဧၢ ဝဲဒုး တၢ်ဖျီသ့ၣ်မနုၤဒီး အံၤအိၣ်တီၢ်ဂ့ၤအသီ 10 လီၤ ဘၣ်ဒီးယကဘၣ်တဲပျးနၤလီၤဧါသု. ဒီးတဲပျးမးဒ့ဖိ သုတၢ်ဖျီအံၤအိၣ်တီၢ်အသီ 10 လီၤ လၢဘၣ်န့ၣ် ပှၤဟးမၤဂၤဖ့ၣ်စးသ့ၣ်မနုၤဝံၤလဲၤကၠီပျီလံ ပှၤဟးဟ့ၣ်လီၤဝံၤနီၢ်ဆါတနီၤလံဒီးတဲပျးသု. နီၢ်ဧၢ တၢ်လၢနီၢ်ရိစ့န့ၣ် အအိၣ်ထီၣ်ဒီးဟုးဒီးသးန့ၣ်န့ၢ်ဝဲဒၣ် 3 လါလံ. မ့ၢ်မ့ၢ်ယၤဒ့ဖိ, အမ့ၢ်ဝဲယၤ, အတၢ်အဲၣ်ခွါလၢအမံၤဝဲဒၣ်လၢဖးအီၤမၠိၣ်တဂၤန့ၣ် အအိၣ်ဒီးအမါနီၢ်ဆါလံ. မ့ၢ်ဘျီဒုန့ၣ်ဒီးအံၤ အဝဲဒၢထီၣ်ပၠးဒီးဒၢတဖျၢၣ်ဘျီဒုဒီး အဝဲကအီၣ်မူးကံၢ်စုလၢယၤ ကဖျီသးလၢယၤဒု ယတူၢ်လိာ်ကသ့ဝဲလဲၣ်နီၢ်ဧၢ. ကစၢ်ကစၢ်ကစၢ်ဒ့ဖိ နတၢ်န့ၣ်ဒုနကမၤအံၤယလဲၣ်. ယတယာ်တဘၣ်စံၣ်ဘၣ်. ဒ်သိးလၢအပူၤဂ့ၤတချုးတုၤ ပကဖျီသးအိၣ်တီၢ်အသီ 10 ဘၣ်န့ၣ် ယတဲဘၣ်အီၤဝံၤလံ. ယတဲဘၣ်ဒ်သိးလၢအဝဲကဟဲက့ၤတဲအမိၢ်သ့သ့ဘၣ်ဘၣ်ဘျီဒီး ကမၤဟးဂီၤဝဲဒၣ် တၢ်ဖျီတဘျီညါအံၤ ယဟ့ၣ်အီၤတၢ်ခွဲးတၢ်ယာ်တဘၢဘၢန့ၣ်လံ. ဘၣ်ဆၣ်န့ၣ်အံၤ အဝဲသ့ၣ်တတဲတၢ်နီတမံၤဘၣ်. အံၤလီၤဒုဒီး ယဆိကမိၣ်ဒုးအဝဲသ့ၣ်ကမၤတုၤလၢတၢ်ဖျီအံၤတုၤလၢကဲထီၣ်လီၤနီၢ်ဧၢ. ဒီးဒ့ဖိဧၢ, မ့ၢ်ဒ်န့ၣ်နကမၤကလဲၣ်, နီၢ်န့ၣ်နီၢ်သးကိၢ်သးဂီၤလၢနအဂီၢ်ဒိၣ်မး. တဘၣ်နီတမံၤဘၣ်နီၢ်, အဝဲသ့ၣ်အၢလၢယဖီခိၣ်ဒီး ဘၣ်ဒီးယၤန့ၣ် ယဘၣ်က့ၤတဲပျးဝဲဒၣ်မိၢ်မိၢ်ဒီးပၢ်ပၢ်က့လီၤ. ဒ့ဖိ, က့ၤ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 တဲတသ့ဖဲအသ့န့ၣ်, တဲလၢတဲလၢကနၣ်မုာ်ကနၣ်ဆၢက့ ဒ်သိးခံခီယၢ်ခီတအ့ၣ်လီၤဆီလီၤသးဘၣ်န့ၣ်နဟါ. မ့မ့ၢ်မ့ၢ်နီၢ်, ဖဲန့ၣ်ခါလီၤဒီးအဝဲဟဲက့ၤဝဲဒၣ်န့ၣ် ဟဲက့ၤတုၤလၢအဒၢးဘျီဒီးဘၣ်လၢအမိၢ်ဒီးအပၢ်ခံဂၤန့ၣ်နီၢ်, ဝဲဒၣ်နီၤလီၤဝဲဒၣ်ဖ့ၣ်စးဃဲဃဲဃဲ, ကဲပှၤဖုပှၢ်ဧၢ, နဲဒၣ်န့ၣ်အံၤ နလဲၤဟ့ၣ်လၢနတမုၢ်တကိးလၢနသ့ၣ်ညါ, ယဲဒၣ်နာ်က့ဒီး ယကလဲၤဃု ယကလဲၤဟ့ၣ်ဒုးလီၤလံာ်ဖ့ၣ်စးသ့ၣ်တဖၣ်အံၤလၢယတမုၢ်တကိးလၢယသ့ၣ်ညါန့ၣ်နီၢ်. ဖဲဝဲတဲတကိးဒၣ်ယဲယဲန့ၣ်ဘျီဒီး ထံၣ်ဝဲဒၣ်လၢအဝဲဒၣ်အဖိခွါသးဆၢဟဲက့ၤထီၣ်ဘျီဒီး ဖိခွါသးဆၢ, ကဲကဲကဲ မိၢ်တဲဟဲဃီၤလၢဘၣ်အံၤ, လၢဘၣ်အံၤ ပနီၤလီၤသးဖ့ၣ်စးဧၢ, နဲဒၣ်မ့ၢ်လၢနတမုၢ်တကိးဃၣ်ဃၢၤအဂီၢ်န့ၣ် နကလဲၤဟ့ၣ်န့ၣ် နကဟ့ၣ်လီၤအဂီၢ်န့ၣ် နကဟ့ၣ်ဒုးပှဲၤဘ့ၣ်လဲၣ်နၤ, တဟ့ၣ်လီၤနီတဘ့ၣ်ဘၣ်မိၢ်ဧၢ. ဟ့, ဖိခွါဒီးအဘၣ်ဒီးမနုၤလဲၣ် ဖိခွါဧၢ. ဘျီဒီးအပၢ်န့ၣ်ကွၢ်ထီၣ် ဖိခွါ ဘၣ်မနုၤလဲၣ်. တၢ်ဒီးအပၢ်န့ၣ်အီၤဒီး ပှၤကညီလၢသူၣ်ချ့သးချ့ ဒ်သိးမ့တမ့ၢ်ဘၣ်တတူၢ်ဘၣ် မၤတလိၤလိၤဒီးယါလီၤကစၢ်ယဲန့ၣ်တဂၤ. ဖိခွါန့ၣ် အပၢ်န့ၣ်တဲဝဲဒၣ် ဖိခွါ အဘၣ်မနုၤလဲၣ်. မိၢ်ဧၢ, တၢ်ဂ့ၢ်ဝဲအံၤန့ၣ် နီၢ်ကီၢ်ကီၢ်န့ၣ် ယတအဲၣ်ဒိးတဲသုဘၣ်. တၢ်မုၢ်ခီခဲခါအံၤဒီး ပကဘၣ်ဖျီသးန့ၣ် အိၣ်တီၢ်က့ၤဝဲဒၣ်အသီ 10 လီၤ. မ့ၢ်တတဲသုဘၣ်ဒီး တကြၢးတဘၣ်လၢၤဘၣ်. တၢ်ဃိသတးန့ၣ် ယကတဲညီသုက့လီၤ. နတဲမ့ၢ်ဖိခွါဘၣ်မနုၤလဲၣ်. ကဲ မိၢ်ဒီးပၢ်ဧၢ, ကနၣ်မ့ၢ်ထံနီၤ, တၢ်လၢနီၢ်ရိစ့န့ၣ် လၢညါခါန့ၣ် အတၢ်အဲၣ်ခွါအိၣ်တဂၤ, တုၤလၢအဘၣ်ထွဲလၢအတၢ်အဲၣ်ခွါတဂၤန့ၣ် အဒၢထီၣ်န့ၢ်ဝဲဒၣ် 3 လါဘျီန့ၣ် အတၢ်အဲၣ်ခွါတဂၤန့ၣ် လီၤမၢ်တဒၣ်အီၤ, အဃိသတးန့ၣ်ဒီး ခဲခါအံၤန့ၣ် ကဖျီသးလၢယၤန့ၣ်လီၤ. အပၢ်တဲအီၤ ဖိခွါ နတဲန့ၣ်မ့ၢ်အမ့ၢ်က့ဧါ, မ့တမ့ၢ်ဘၣ်န့ၣ် ကဟးဂီၤလၢပှၤဒံၣ်ပှၤဖိအမံၤအသၣ်နီၤ. အမ့ၢ်ပၢ်, တၢ်သ့ၣ်တဖၣ်အံၤန့ၣ် တၢ်အုၣ်သးအိၣ်ခဲလၢာ်ခဲဆ့ပျီလီၤ. လံာ်အုၣ်သးသ့ၣ်မနုၤအိၣ်ခဲလၢာ်ခဲဆ့လီၤလၢယအိၣ်န့ၣ်. ဟ့ၣ် ဖိခွါ နတဲတၢ်န့ၣ်မ့ၢ်အမ့ၢ်တပှၢ်ကတၢၢ်က့ဧါ. အမ့ၢ်ဝဲယၤပၢ်ဧၢ, မ့ၢ်တနာ်ဘၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် အိၣ်လၢယတကိးဖိဆၢအိၣ်ခဲလၢာ်ခဲဆ့လီၤ. ဒ်သိးဖိဆၢအနီၢ်န့ၣ် ကဲဝဲဒၣ်တသံၣ်သရၣ်မုၣ်, ဒ်သိးလၢအိၣ်တနံၤန့ၣ် နီၢ်ရိစ့န့ၣ် လဲၤပျးဝဲဒၣ်အဖုဖၢလၢဖိဆၢအနီၢ်အိၣ်, မ့ၢ်ဒီးလံာ်ဖိလဲၢ်ဖိလၢအလဲၤပျးသးအဒၢထီၣ်သ့ၣ်မနုၤန့ၣ် အိၣ်လၢယတကိးဖိဆၢအိၣ်ခဲလၢာ်ခဲဆ့လီၤ. အမ့ၢ်ယၤဖိခွါ, အမ့ၢ်မိၢ်ဒီးပၢ်ဧၢ, ဖဲန့ၣ်ခါန့ၣ် သးဆၢအပၢ်န့ၣ်ပှံၢ်ထီၣ်တၢ်လံနၤ. ဟါ, မၤကဲန့ၣ်န့ၢ်ဝဲလဲၣ်, မၤကဲန့ၣ်န့ၢ်ဝဲလဲၣ်, တၢ်အၢဝဲယကလဲၤစ့လၢအဒၢးထံၣ်, ပၢ် ယလဲၤဝံၤလံ အဒၢးန့ၣ်ပှၤတအိၣ်နီတဂၤဂၤဘၣ်, အိၣ်နီၢ်နီၢ်တဂၤလီၤ. ဒီးအတအိၣ်ဒီးအသုလဲၤဖဲလဲၣ်. တဲတဘၣ်ဘၣ်, နီၢ်နီၢ်တဲဝဲဒၣ်လၢအသုလဲၤဟးလၢတၢ်လီၢ်ဃၣ်ဃၢၤ လၢမ့ၢ်ကဖျီသးတနံၤမးကဟးက့ၤဒီး, မၤကဲန့ၣ်သ့ဝဲလဲၣ်, ကဖျီသးတနံၤမးဟးက့ၤသ့ဝဲလဲၣ်. တပ့ၢ်ဘၣ် တပ့ၢ်ဘၣ်, တၢ်ဂ့ၢ်ဝဲဒုး ဒီးယသးဒုးတန့ၢ်ဘၣ်. ဖဲန့ၣ်ခါဒီးအမါန့ၣ်တဲဝဲဒၣ်, အဲ ယဝၤဧၢ, လၢနမ့ၢ်ဃိးထီၣ်ဒီး ဒီးသူၣ်ဒီးသး, ဃိးထီၣ်ဒီး ဒီးထိဒီးတီၢ်ဒီးယါထီၣ်ဒ်လဲၣ်ခီလဲၣ်, နမၤတၢ်မၤအီၤဒုးကဲဝဲဒၣ်လၢ engineer ဒီတဂၤညါ နသူၣ်တဂ့ၤသးတဝါဒီတဂၤလဲၣ်. ယမၤ engineer နာ်ဂ့ၢ်နီၤ, ယမၤဝဲဒၣ်လၢတၢ်မ့ၢ်တၢ်တီလီၤ. ယတမၤလံၣ်အီၣ်ဆၣ်ဘျၣ်အီၣ်ဆၣ်ဒ်သိးပှၤကယၢၢ်ဘၣ်အံၤ, လ့ၣ်တဆၢအံၤလံၣ်အီၣ်ဆၣ် ကမၢယဖိခွါကဲကျီၢ်ဘၣ်ကွၢ်န့ၢ်ဆူၣ်န့ၢ်ပှၤဖိဒုးမၤပ့ၢ်ဝဲလဲၣ်. ယၤနာ်ဂ့ၢ်ယတူၢ်ဘၣ်တၢ်တမုာ်က့ဘၣ်. အိၣ်ခိးဒီးကွၢ်စါတသီခံသီသု, မ့ၢ်တဟဲက့ၤဘၣ်ဘျီဒုဒီး တၢ်ဂ့ၢ်ဝဲဒုး ဘၣ်သ့ၣ်ညါအဝဲသ့ၣ်အၢလၢပဖၢခိၣ်လံနၤ, မ့ၢ်အတၢ်ပညိၣ်ဒုးအိၣ်ကယၤလဲၣ်. တယၤတဘၣ်က့ဘၣ် မိၢ်ဧၢ, ကဲကဲကဲ တမံၤဂ့ၤတမံၤဂ့ၤ အိၣ်ခိးကွၢ်ဒီးတသီခံသီ မ့ၢ်ဘူးထီၣ်လၢတၢ်ဖျီကဘၣ်ဘျီန့ၣ် အဝဲသ့ၣ်မ့ၢ်တဟးက့ၤဘၣ်ဒုး ပကဘၣ်လဲၤဃီၤလၢအဝဲသ့ၣ်အိၣ်က့လီၤ. ပှၢ်နၤ အိၣ်ဒီးဝဲဒၣ်တသီခံသီဒီး ပှဲၤထီၣ်ဝဲဒၣ်အသီ 10 ဘျီဒီး လၢအဝဲဘၣ်ဖျီသးမုၢ်နံၤလံနီၤ. ဘၣ်ဖျီသးမုၢ်နံၤလံန့ၣ်နီၤ တထံၣ်ဝဲဒၣ်လၢနီၢ်ရိစ့အမိၢ်အပၢ်သ့ၣ်တဖၣ်နၤန့ၣ် ဟဲတဲကျၢၤတၢ်နီတမံၤဘၣ်. တကၠိပူၤဘျီဒုန့ၣ်ဒီး ပှၢ်ဝဲဒၣ် သးဆၢအမိၢ်န့ၣ် လဲၤဝဲဒၣ်လၢ နီၢ်ရိစ့သ့ၣ်အမိၢ်အပၢ်ဒၢးန့ၣ် လဲၤလီၤဒီးတထံၣ်ဝဲဒၣ်တၢ်နီတမံၤဘၣ်ဒီး ဟဲက့ၤဝဲဒၣ်န့ၣ်, ဟဲက့ၤဘျီဒီးအဝၤန့ၣ်စံးဝဲဒၣ် ဒီးပှၤမုၣ်ပှၢ် ကၢ်လီၢ်ခီလီၤ. ဒီးကၢ်လဲၣ်ခီလဲၣ် လဲၤဒုးတထံၣ်ဝဲနီတဂၤ ထံၣ်ဝဲဒၣ်ပဖိမုၣ်တဂၤန့ၣ်, ဒီးမ့ၢ်ယဲအဝဲသ့ၣ်လဲၤဖဲလဲၣ် နီၢ်ရိစ့ဒီးအမိၢ်အပၢ်သ့ၣ်မနုၤန့ၣ်, အတဲဝဲဒၣ်အဝဲသ့ၣ်လဲၤလၢ ပကဖျီဝဲဒၣ်ပဖိခွါအလီၢ်တၢ်တနံၤညါ အဝဲသ့ၣ်လဲၤလၢတၢ်လီၢ်တတီၤန့ၣ် အလဲၤဖျီသးလံ. ဒီးအလဲၤဖျီသးယယါလဲၣ် လၢပှၤအံၤ ပတကတဲာ်ကတီၤသးနီတမံၤ အလဲၤဖျီလဲၤမၤန့ၢ်ဆူၣ်ယဲန့ၣ်န့ၢ်ဝဲလဲၣ်နၤ. ယတၢ်ဆိကမိၣ်မ့ၢ်တကမၣ်ဘၣ်ဒီးမိၢ်ဒီးပၢ်ဧၢ, ဒ်သိးတၢ်ဖျီတဘျီညါန့ၣ် အဝဲသ့ၣ်ကမၤတုၤဝဲဒၣ်လၢအကဲထီၣ်လီၤ. မ့ၢ်ဘျီဒုန့ၣ်ဒီး ပှၤကလဲၤဝဲဒၣ်ဒီဒူၣ် ပရံးသးဒီးကလဲၤဝဲဒၣ်ဒီဒူၣ် တုၤလၢပှၤမ့ၢ်တထံၣ်ဝဲဒၣ်တလးမူးပိာ်ခွါဘျီဒီး ပှၤကတဲဝဲဒၣ်လၢတလးမူးပိာ်ခွါမၤလံၣ်အီၣ်ဆၣ်, အံၤဖျီသးတဘျီညါအံၤ တလးမူးပိာ်ခွါတဟဲဘၣ်ဘျီဒီး ကဟးဂီၤဝဲဒၣ်လၢတလးမူးပိာ်ခွါအမံၤ ကဟးဂီၤဝဲဒၣ်လၢပမံၤန့ၣ် လီၤတံၢ်လံဖိခွါ, အဝဲသ့ၣ်တၢ်ကူၣ်န့ၣ်ကဘၣ်မ့ၢ်ကဲကဲန့ၣ်လီၤ. ဒ်သိးလၢအဝဲသ့ၣ်မံၤကဟးဂီၤန့ၣ် ပှၤကသ့ၣ်ညါ, ဒ်သိးလၢအဝဲသ့ၣ်မံၤဟးဂီၤဆိန့ၣ် ပှၤကသ့ၣ်ညါန့ၣ် အဝဲသ့ၣ်မၤဂ့ၤမံၤလီၤဒီး မၤဟးဂီၤဒၣ်လၢပမံၤ ပှၤသ့ၣ်တဖၣ်အံၤတၢ်ကူၣ်ကဲကဲဃီနၤ. ဖဲန့ၣ်ခါဒီး ပှၢ်သးဆၢအပၢ်န့ၣ်ဖီၣ်ထီၣ်ဖိလီၤဒီး စဲးဖိဝဲဒၣ်လၢနီၢ်ရိစ့အမိၢ်အပၢ်အိၣ်န့ၣ်, စဲးဖိန့ၣ်ပှၤတဖီၣ်ဖိနီတဂၤဂၤဘၣ်. မ့ၢ်ဘျီဒီး ပှၢ်ဖိခွါပၢ်ကတဲနၤ တလိၣ်လဲၤနီတကဲးကဲးဘၣ်, ပှၤအိၣ်မူပှၤဖျီသးတၢ်တနံၤညါန့ၣ်, ဘျီဒီးအဝဲသ့ၣ်တလဲၤဝဲဒၣ်ဘၣ်န့ၣ်, တလဲၤဝဲဒၣ်ဘၣ်ဘျီဒီး ပှၢ် မ့မ့ၢ်လၢသးဆၢအမိၢ်ဒီး ကဲဖိခွါ နကိးန့ၢ်ဝဲဒၣ်နတကိးဖိ ဖိဆၢ ဒီးဝဲဒၣ် တၢ်ဖးဒိၣ်ဒီးဖးအံကဲသ့ၣ်တဖၣ်န့ၣ်ထံနီၤ. တကၠိဘျီဒီး ဝဲအဝဲလဲၤကိးဝဲဒၣ်တကိးဖိသၢဂၤန့ၣ်နီၤ, လဲၤကိးဘျီဒီး တကၠိအတၢ်ဟဲတုၤက့လီၤနၤ. ဟဲတုၤဘျီဒုန့ၣ်နီၤ နဲၣ်ပၠးဝဲဒၣ်လံာ်ဖိလဲၢ်ဖိ တဲပၠးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ အဝဲလဲၤအးအဖုဖၢလၢ ဒ်သိး ဖိဆၢ အဝဲဒၣ်အနီၢ်အိၣ်န့ၣ်လီၤနီၤ. တဲပၠးဝဲဒၣ်ဝံၤလၢာ်ကၠီပျီဘျီဒုန့ၣ်ဒီး ကဲနၤ တၢ်မုၢ်ပှၢ်ဧၢ သုကမၤဒီးယယလဲၣ်နၤ, ပှၢ်သးဆၢအပၢ်န့ၣ်တဲဝဲဒၣ် သုကမၤယယလီၤအံၤ, ဒီးမၤဘၣ် တဘျီညါဒီး တၢ်ဂ့ၢ်ဝဲဒီး ပမ့ၢ်စ့လၢထးခိၣ်လၢတဝံၤဧါ, ပကလဲၤထီၣ်စ့လၢရူလၢတ့ဧါ, လဲၤအီၤ တဘၣ်တၢ်နီတမံၤဘၣ်, ပှၤအၢလၢပဖၢခိၣ်ဆိဒီး ပက့ၤအၢကဒါဒီးလိၣ်ဝဲလဲၣ်, တမ့ၢ်လၢတၢ်ကမၣ်အိၣ်နီတမံၤမံၤဘၣ်. ကဲနၤ တမံၤတမံၤဂ့ၤ ဖိဒိၣ်ခွါဖိဆၢ ဖိဒိၣ်ခွါတၢ်ဖးဒိၣ် မ့ၢ်လီၤဒီးဖးအံကဲဧၢ, တမံၤဂ့ၤတမံၤဂ့ၤဒီး သုဟဲမၤစၢၤမုၢ်ဂၤယဲယဲအံၤနီၤ, သုမၤစၢၤဝဲဒၣ်သုတကိးခွါသးဆၢယဲဒုနၤ, တၢ်ဘျုးဖးဒိၣ်ကံလီၤ မုၢ်ဂၤသ့ၣ်ဧၢ, ဖိဒိၣ်သ့ၣ်ဧၢ, ဘၣ်နီတမံၤဝဲလဲၣ် မုၢ်ဂၤဝဲ ယဲဒၣ်နာ်က့ ယမုာ်ဒီးယတကိးသးဆၢဒိၣ်ဒိၣ်မး, အဃိသတးန့ၣ်ဒီး ယတအဲၣ်ဒိးဘၣ်သးလၢ ယတကိးခွါမံၤဟးဂီၤက့ဘၣ်, မ့ၢ်လီၤဒီး ယတကိးခွါသ့ၣ်ဒီး ဟ့ၣ်ပလီၢ်အီၤလံဒီး အဝဲတမၤဟးဂီၤ အဝဲလဲၤမၤတုၤဝဲဒၣ်လၢကဲထီၣ်ကဲကဲဒီး အံၤဟးဂီၤဝဲဒၣ်လၢတလးမူးပိာ်ခွါတပၤမံၤဒုဒီး ယသးတမုာ်စၢၤသုဘၣ်, တဘၣ်တၢ်နီတမံၤဘၣ်နီၤ. ပကတဲမးဒီးလၢအချ့ဘျီဒီး တုၤလၢမုၢ်ဟါလီၤဘျီန့ၣ်နၤ ပှၢ်နီၢ်ရိစ့ဒီးအဟံၣ်ဖိဃီဖိဟးက့ၤကိးပၠးဒီး အဘူးတံၢ်ဆွေမျိုးဒီဒူၣ်သူၣ်ဖှံသးညီနၤလၢဟံၣ်န့ၣ် နံၤပၠးဝဲဒၣ်ကုကုကၢကၢ ဖုးထီၣ်ပၠးတၢ်သးဝံၣ်သီၣ်ညါဖးဒိၣ်ဖးဒိၣ်လၢအကရၢၢ်ပူၤန့ၣ်, တၢ်မုာ်ခီဒုတဂၤမးတကွၢ်ဃီၤတၢ်လၢ ဒ်သိးသးဆၢအမိၢ်အပၢ်ကရၢၢ်ပူၤက့ဘၣ်နၤ. တကၠိဘျီဒီး ပှၢ်ဝဲဒၣ်မ့မ့ၢ်လၢသးဆၢအပၢ်ဒုတဲဝဲဒၣ် ပှၢ်နကွၢ်စါန့ၣ် မဲာ်ဘျီၣ်ဟီၣ်ကၢတသ့ဘၣ်စ့နၤ, နကွၢ်အံၤ သူၣ်ဖှံသးညီနံၤပၠးဝဲဒၣ် ကိးပၠးဝဲဒၣ်ကုကုကၢကၢနီၤ ဂဲၤကရံၣ်ပၣ်ကဝ့ၤနၤ. တၢ်အခီပညီဝဲသ့ၣ်မၤမနုၤဒီး လဲၤဖျီသးဝံၤဟးက့ၤဘျီ သူၣ်ဖှံသးညီယဲန့ၣ်မးနီၤ. သူၣ်ဖျီသးဟီဒုန့ၣ်ဒီး သူၣ်ဖှံသးညီတဘၢဘၢအံၤ တလးမူးပိာ်ခွါတပၣ်ဘၣ်န့ၣ် အဝဲသ့ၣ်တဆိကမိၣ်တၢ်နီတမံၤဘၣ်. ပှၢ်စးထီၣ်ဖဲန့ၣ်ဘျီဒုန့ၣ်ဒီး အဝဲသ့ၣ်ဘၣ်ထီၣ်ရူထီၣ်တ့န့ၣ်နီၤ. ထီၣ်ရူထီၣ်တ့ဘျီဒီး သးဆၢဟံၣ်ဖိဃီဖိန့ၣ်နၢၤဝဲဒၣ်န့ၣ်, ဘၣ်မနုၤဃိနၢၤလဲၣ် တၢ်ဒ်သိးအဝဲ အိၣ်ဒီးလံာ်အုၣ်သးလၢအဒၢထီၣ်သ့ၣ်မနၤ ကးကးနးနး တုၤလၢထီၣ်ရိထီၣ်တ့ဝံၤ အဝဲသ့ၣ်နၢၤဘျီဒုန့ၣ်နၤ ပှၤ စးထီၣ်ဖဲန့ၣ်ဘျီန့ၣ်နီၤ ဟံၣ်ခံဖျၢၣ်လၢအမုာ်လိာ်သးနီၤ ဝၢ်လီၤက့ၤထီၣ်လိာ်သးလၢညါတၢ်တြီတအိၣ်ဘၣ်ခံဖျၢၣ်န့ၣ်နီၤ ကဲထီၣ်ကဲထီၣ်က့ၤဝဲဒၣ်ဒ်သိးဒုၣ်ဒါန့ၣ်လီၤနီၤ သူၣ်ဟ့သးဟ့လိာ်သးခံခီယၢ်ခီန့ၣ်လီၤနီၤ မ့ၢ်တဟဲဘူးလိာ်သးဟံၣ်ဘၣ်. မ့ၢ်ဘျီဒီးကျဲပိာ်ဖဲအဝဲသ့ၣ်ခံခီလဲၤထီၣ်လ့လိၤန့ၣ်နီၤ ပ့ၤက့ၤဝဲဒၣ်ဒီးထးဒီတဘ့ၣ်ဘ့ၣ်န့ၣ် မၤဝဲဒၣ်ဒ်သိးလၢကွၢ်ကၠိလိာ်သးတဖျါနီတစဲးလၢၤဘၣ် ခံဖျၢၣ်လၢာ်န့ၣ်လီၤနီၤ. အိၣ်တနံၤဘျီန့ၣ်နၤ ပှၤ သးဆၢလဲၤဟးဒီးအတကိးဖိဟဲက့ၤလံ. သးဆၢလဲၤဟးလၢအတကိးဖိဟဲက့ၤတုၤဘျီဒီး ဆ့ၣ်နီၤတဲသကိးဒၣ်ဒီးအမိၢ်အပၢ်လီၤဒုန့ၣ် ပှၤအမိၢ်အပၢ်တဲအီၤ ဖိခွါဧၢနၤ, မ့ၢ်နကမၤယံာ်ကဲလဲၣ်နၤ. မၤနီတမံၤဝဲလဲၣ်မိၢ်, တၢ်ဂ့ၢ်တၢ်ကျိၤဝံၤလၢာ်လံကဲဒီး ယကအိၣ်က့ၤညီကဲလီၤ. မ့ၢ်ဘၣ်အိၣ်ဖိသၣ်ခွါပှၢ်ဒီး အိၣ်ဖိသၣ်ခွါပှၢ်ဝံၤလီၤယၤ, မံၤဟးဂီၤတဘျီလံဒီး မၤဟးဂီၤညီခံဘျီသၢဘျီလၢၤဘၣ်အံၤ. အဂ့ၤလီၤက့မ့ၢ်နီၤ. ဖဲအဝဲသ့ၣ်တဲသကိးဒၣ်ယဲန့ၣ်ခါန့ၣ်နီၤ ပှၤသးဆၢအနီတဂၤန့ၣ်နီၤ ဟဲက့ၤဂီၤလံ, ဒီးဟီၣ်ဒီးယၢၤလၢတၢ်ဘိၣ်တၢ်ကၠီၤဘျီဒီး ဟဲက့ၤဘျီဒီး သးဆၢထံၣ်ထီၣ်အနီတထံၣ်ဃီန့ၣ်ဒီး နီၤ ဘၣ်မနုၤလီၤ. ဝဲလဲၤဟံးန့ၢ်ဝဲဒၣ်အနီတၢ်ဘိၣ်တၢ်စၢၤ ဟဲက့ၤတီၤထီၣ်လၢဒၢးပူၤဘျီဒီး အနီန့ၣ်ဟဲထီၣ်တုၤလၢဟံၣ်ပူၤဘျီဒီး အပၢ်န့ၣ်စံးဝဲဒၣ် ဖိမုၣ်, ဘၣ်မနုၤလဲၣ်. အမိၢ်ဒီးစံးဝဲဒၣ်န့ၣ် ဖိမုၣ် ဘၣ်မနုၤလီၤ. မိၢ်ဧၢ, ယအ့ၣ်လိာ်သးလၢယဝၤဘျီဒီး ယစံၣ်လီၤလၢဒၢးပူၤလံ. ဒီးအဘၣ်လဲၣ်နၤ ဖိမုၣ်ဧၢ. ဒီးအဘၣ်မနုၤလဲၣ်, ယတဲပျးဝဲဒၣ်အီၤ အဝဲသ့ၣ်အဒ့မုၣ်တၢ်ဂ့ၢ်တၢ်ကျိၤ, ဒ်သိးလၢနသုဒ့မုၣ်န့ၣ်နီၤ ဒၢထီၣ်ယဲန့ၣ်ယဲန့ၣ် တမ့ၢ်ဒၢထီၣ်လၢယဒ့ဖိဘၣ်. ယတဲအီၤယဲန့ၣ်ဘျီန့ၣ်နီၤ လၢယဝၤန့ၣ်ပှံၢ်ထီၣ်ယၤဘျီဒီး ဘၣ်လီၤ, ယဒ့မုၣ်ဒၢထီၣ်န့ၣ်ဘၣ်လီၤ. အဃိသတးန့ၣ်ဒီးအံၤ တၢ်ဖျီတဘျီအံၤ ပမၤတုၤလၢကဲထီၣ်န့ၣ် ဒ်သိးသုမံၤသုသၣ်ကဟးဂီၤန့ၣ်လီၤ. အဃိသတးန့ၣ်ဒီး အဝဲအ့ၣ်လိာ်သးလၢယၤဘျီန့ၣ်နီၤ ယကၠီၤထီၣ်တၢ်ဘိၣ်တၢ်ကၠီၤဘျီဒီး ယဟဲက့ၤလၢဒၢးန့ၣ်လီၤ. ဟဲက့ၤဟီဖိမုၣ်, မ့မ့ၢ်လၢအပၢ်န့ၣ်တဲဝဲဒၣ်အီၤ, ဟဲက့ၤဟီဖိမုၣ်, တဘၣ်တၢ်နီတမံၤဘၣ်. ပှၤအၢသံသ့ၣ်တဖၣ်န့ၣ် အကျါန့ၣ်တလိၣ်အိၣ်နီတစဲးဘၣ်. နမ့ၢ်အိၣ်န့ၣ် ခါဆူညါန့ၣ် နကဘၣ်ဖှီၣ်ဘၣ်နးဒိၣ်န့ၢ်တၢ်အံၤဒံး. ပှၢ်နၤ ဖဲန့ၣ်ခါန့ၣ်ဒီး သးဆၢဒုဒီး သးတမုာ်က့ဘၣ်. နီၢ်ဧၢနၤ တၢ်ဂ့ၢ်သ့ၣ်တဖၣ်အံၤဒုလၢယဃိလီၤ. မ့တမ့ၢ်လၢယဃိဘၣ်န့ၣ် နတဘၣ်လီၤဖးဒီးနဝၤကဲကဲဘၣ်. တဘၣ်ကိၢ်နီတမံၤဘၣ်ဒ့ဖိ, နမၤတၢ်န့ၣ်လၢအဘၣ်လီၤနီၢ်ဒဲး. နီၢ်နာ်က့နီၢ်အိၣ်ဃုာ်လၢပှၤသ့ၣ်တဖၣ်န့ၣ် အကျါတမုာ်လၢၤက့ဘၣ်. တၢ်ဃိသတးဒီးလီၤဖးယဲဂ့ၤတၢ်ဟီ. ဒီးနီၢ်မ့ၢ်ကဲန့ၣ် နကမၤကဲကဲလီၤ ခါဆူညါန့ၣ်. ခဲဂီၤခဲတဂီၤန့ၣ် နီၢ်ဆိကမိၣ်နီၢ်ကလဲၤထုးဖးက့ၤသး နီၢ်ကလဲၤလၢရူလၢတ့လီၤဒီး ကလဲၤစဲမံၤစဲသၣ်ဘျီဒီး နီၢ်တမၤဘၣ်ထွဲသးလၢအီၤလၢၤဘၣ်န့ၣ်လီၤ. အဂ့ၤလံနီၢ်ဧၢ, ကွၢ်လၢနၤလီၤ. တၢ်မုၢ်ခီဒု ယသးတမုာ်က့ဘၣ် လၢနဃိန့ၣ် လၢယဃိန့ၣ် နဘၣ်ကဲထီၣ်ယဲအဃိသတးန့ၣ် တဘၣ်နီတမံၤဘၣ်ဒ့ဖိ, တဘၣ်တၢ်နီတမံၤဘၣ်. မ့ၢ်ဝံၤလီၤဒီးတဲကဒီးလၢအချ့ဘျီဒီးလၢခံန့ၣ်နီၤ, အနီၢ်သ့ၣ်မနုၤလဲၤလၢရူလၢတ့ဘျီဒီး မၤလီၤဖးဝဲဒၣ်အသးဝံၤဝဲဒၣ်က့လီၤနီၤ. ကပှ့ၤဒီးဖဲန့ၣ်တလါဘျီန့ၣ်နၤ လၢခံတနံၤဒီး သးဆၢန့ၣ် လဲၤဟးလၢအတမုၣ်တကိးဟဲက့ၤ လဲၤစိာ်ထီၣ်တၢ်ဖံးတၢ်မၤဟဲက့ၤဘျီန့ၣ်နၤ, ဟဲက့ၤတုၤလၢဒၢးကီၤလၤဒ့ဘျီဒီး ထံၣ်ဝဲဒၣ်လၢ အဝဲဒၣ် အနီၢ်အဝၤန့ၣ်နီၤ အတၢ်ဖီၣ်န့ၢ်အနီၢ်စုဘျီဒီး ဟဲတွံၢ်ထီၣ်ဝဲဒၣ်အနီၢ်လၢအကစၢ်ဟံၣ်ပူၤန့ၣ် လၢသးဆၢကစၢ်ဟံၣ်ပူၤန့ၣ်. ဖဲန့ၣ်ခါဘျီဒီး သးဆၢဟဲဃီၤဘျီဒီး ဟ့, နမၤကဲန့ၣ်သ့ဝဲလဲၣ်. ဖဲန့ၣ်ခါန့ၣ်ဒီး အနီၢ်အဝၤန့ၣ်တဲဝဲဒၣ် သးဆၢ, ဘၣ်လီၤမၤယဲၢ်တဂ့ၤ ယမါဒီးယကစၢ်ဒီး ယဟဲကိးက့ၤဒီး ဘၣ်လီၤ. ဒီးနဟဲကိးက့ၤသ့ဝဲလဲၣ်, နသုလဲၤလၢရူလၢတ့ လဲၤမၤလီၤဖးသးဝံၤလံဒီး နဟဲက့ၤကိးက့ၤယနီၢ်န့ၢ်လၢၤဝဲလဲၣ်. မ့ၢ်ဘၣ်တဲနၤတီတီန့ၣ်နီၤ ယဟံၣ်ကရၢၢ်ဝံၤမး နဟဲယီၢ်လီၤတန့ၢ်ဘၣ်. ဟီအီၣ်သးဆၢ, တဘျီညါအံၤလီၢ်ခၢး ဟံၣ်ကရၢၢ်မး နခွဲးဖးနီၤဖးလံဧါသၢနီၤ, ဒီးဘၣ်ခွဲးဖးနီၤဖးဝဲဒၣ်ဝဲ နသုကဲပှၤအၢသံဒီမျိုးဒီး တၢ်ဃိသတးန့ၣ် တကြၢးလၢနဟဲမၤဘၣ်ထွဲသးလၢယနီၢ်နီတစဲးဘၣ်. ကဲ, ယမါလၢယကစၢ်လီၤ. ပှၤတၢ်ဝဲမူယၤဖဲရ့ရ့ အနီၢ်ဝၤန့ၣ်, ယမါလၢယကစၢ်လီၤ ဘၣ်လီၤ ယဟဲကိးက့ၤတန့ၢ်အီၤ. ယကိးသ့ၣ်ဘၣ်မနုၤလီၤ, နကိးသ့ၣ်ဘၣ်မနုၤလီၤ လၢနကထံၣ်ဘၣ်ယၤ နမ့ၢ်ကိးဒီး ဖဲန့ၣ်ခါဒီး အဝဲဝၢ်လီၤထိဝဲဒၣ် အမါ အနီၢ်အဝၤန့ၣ် အဝဲထိဝဲဒၣ်မဲာ်သၣ်န့ၣ် အဖးအီၣ်ကလၤ ပျီဒုဒီး ပှၢ်အနီၢ်တဲအီၤ ဒ့ဖိဒ့ဖိ မၤလဲၤတဂ့ၤဘၣ်လံ နစုကတလၢခီၣ်တလၢဖုလီၤ. တၢ်ဒ်သိး အနီၢ်အဝၤန့ၣ် လၢညါခါလံၤလံၤ မၤဒၢၣ်ဝဲဒၣ်သးဆၢတနၢၤနီတဘျီဘျီ, သးဆၢယါအီၤတထံၣ်ဘျီဒုန့ၣ်ဒီး အဝဲကွၢ်ဃီၤသးဆၢမဲာ်လၢရုၢ်ဘျီ တဲဝဲဒၣ် သးဆၢ, နၤဒုနကသ့ၣ်ညါဘၣ်ယဂ့ၢ်တၢ်ဟီနဟူဧါ, လၢခံဒုနကထံၣ်လိာ်သးလံယၤတဘျီဘျီယဲၢ် တလိၣ်လၢခံဘၣ် ထံၣ်လိာ်သးခါခါအံၤဝံၤလံနဟူဧါ, ပှၤဒ်သိးသးဆၢအံၤနဟူဧါ မ့မ့ၢ်လၢနၤန့ၣ် အိၣ်ကတဲာ်ကတီၤအသးထီဘိလီၤနဟူဧါ, တၢ်လီၢ်သ့ၣ်မနုၤဖဲလဲၣ်တတီၤလဲၣ် နမၤန့ၢ်ခဲလၢာ်လီၤ. ပှၤဖဲန့ၣ်ခါဒီးအနီၢ်ဝၤက့ၤဝဲဒၣ်န့ၣ်, နီၢ်ဝၤက့ၤဘျီဒီး အမိၢ်ဒီးအပၢ်န့ၣ်ဟဲစံၣ်လီၤဘျီဒီး ဖိမုၣ်ဖိခွါ, သုဘၣ်ဒီးမနုၤလဲၣ်နၤ. ဖဲန့ၣ်ခါဒီး သးဆၢန့ၣ်တဲဝဲဒၣ် အိၣ်ဝဲဒၣ်နနီၢ်အဝၤတဂၤန့ၣ် အတၢ်ဟဲကိးက့ၤနနီၢ်, ဟီ, အတၢ်ဟဲကိးလီၤနနီၢ်ဘျီနမၤအီၤကဲလီၤ, မၤလီၤအိၣ်ကထိမ့ၢ်မဲာ်သၣ်ထံၣ်အက့ၤတိမ့ၢ်, ကိးညါတစဲးဘၣ်လၢယဖိခွါ မ့ၢ်ဘၣ်လၢယၤဒ်ယၤ ပှၤတဂၤအံၤကိာ်ဘိကဘၣ်တိၤတၢ်ဟီနၤ. ပှၢ်ဖဲန့ၣ်ခါန့ၣ်ဒီး မ့ၢ်လၢအနီၢ်ဝၤအဆွေမျိုးသ့ၣ်တဖၣ်န့ၣ် ဟဲကွၢ်စၢၢ်အီၤဒၣ်အံၤနၤ, ဟဲကွၢ်စၢၢ်တၢ်ဘျီန့ၣ်ဒီး ပှၢ်သးဆၢပၢ်တဲဝဲဒၣ်, ကဲ, တဲသုတီတီလီၤနီၤ, တၢ်တဘျီညါဒီးအလီၢ်ခံကတၢၢ်တဘျီလီၤ. လၢခံန့ၣ်နီၤ တသိၣ်နသုဖိတစဲးဖိယဲ မၢဟဲမၤဘၣ်ထွဲသးလၢပှၤနီတစဲးတဂ့ၤ. ဖဲန့ၣ်ခါဘျီဒီး ပှၤမ့မ့ၢ်လၢနီၢ်ရိၤစံအမိၢ်အပၢ်ဒီး သီၣ်သဲတဘူၣ်ဘၣ်နီၤ, သီၣ်သဲတဘူၣ်ဘၣ်သ့ တၢ်ဒ်သိးအဝဲသ့ၣ်အီၤဒီး လဲၤလၢရူလၢတ့ဝံၤလံ ဟဲယဲန့ၣ်န့ၢ်ဝဲလဲၣ်, မ့ၢ်ဟဲယဲန့ၣ်ဘျီဒီး အိၣ်ဝဲဒီးကဘၣ်လဲၤလီၤလၢထီပူၤန့ၣ်နီၤ. ဖဲန့ၣ်ခါဘျီဒီး တသီၣ်တသဲဝဲဒၣ်နီတမံၤလၢၤက့ဘၣ်လီၤနၤ. အိၣ်ဒီးပှ့ၤဒီးဖဲန့ၣ်တလါဘျီဒ်န့ၣ်နၤ, လၢခံတလါဘျီဒီး နၢ်ဟူဝဲဒၣ်လၢနီၢ်ရိၤစံတဂၤန့ၣ်နီၤ, န့ၢ်ထီၣ်ကဒါဒီးပှၤပိာ်ခွါလၢသီတဂၤ လၢဘၣ်တၢ်ကိးန့ၢ်ဝဲဒၣ်အမံၤလၢ စီၤဒ့ဝံးန့ၣ်လီၤ. စီၤဒ့ဝံးန့ၣ်ကဲဝဲဒၣ်ပှၤတၢ်အိၣ်ဖှိၣ်ခွါတဂၤက့လီၤ. မ့ၢ်မၤမနုၤဒုမနုၤဒုတယာ်တဘၣ်က့ဘၣ်. မ့မ့ၢ်လၢနီၢ်ရိၤစံအီၤဒု မ့ၢ်အလဲၤကွဲန့ၢ်လွဲန့ၢ်ဝဲဒၣ်စီၤဒ့ဝံးယဲလဲၣ်ဒု တယာ်တဘၣ်က့ဘၣ်နီၤ, ဝဲအဲၣ်ဘၣ်ဝဲဒၣ်လၢနီၢ်ရိၤစံန့ၣ်လီၤနီၤ. ပှၤပှ့ၤဒီးဖဲန့ၣ်တကၠိဖိဘျီဒုန့ၣ်နၤ လၢအိၣ်တနံၤနၤ ပှၤ တၢ်ဖးဒိၣ် မ့ၢ်ဝံၤလီၤဒီးဖးအံကဲၢ် ဒီးဖိဆၢသၢဂၤန့ၣ် ဟဲဝဲဒၣ်လၢသးဆၢအအိၣ်န့ၣ်, ဟဲကိးဝဲဒၣ် အၢ သးဆၢ, အၢ သးဆၢ, အၢ ကအိၣ်လၢယဲၢ် ဖဲလဲၣ်ခီလဲၣ်နၤ ဘၣ်မနုၤလီၤ, တၢ်တနံၤညါအံၤဒီးသုဟဲမး ဒီးနံၤဒီးအ့ဘၣ်မနုၤလီၤ. အါ တၢ်ဂ့ၢ်လီၤဆီအိၣ်ဝဲဒၣ်ဒီး ပှၤကဲကဲကဲ ဟဲထီၣ်လၢဒၢးဝံၤ ဟဲဆ့ၣ်နီၤအီထံချီဆၢဖိမနုၤဖိ ကကနနၤသုနၤ. ဖဲန့ၣ်ခါဘျီဒီး ပှၤ သးဆၢန့ၣ်စံးဝဲဒၣ်ဖဲလဲၣ်, သုဟဲလၢကအိၣ်တၢ်တနံၤညါဒီးဘၣ်မနုၤလဲၣ်နၤ, သုမဲာ်အ့နါအ့လီၤဃာ်မးလၢ လီၤဃာ်မးလၢသုထိဆဲးပီၤလဲၣ်နၤ, ဘၣ်မနုၤလဲၣ်နၤ. ဒီးဘၣ်မနုၤယဲလဲၣ်အံၤ လၢတၢ်တဒုယၤအံၤ တၢ်ဖးဒိၣ်တၢ်ဖးဒိၣ် ဆိကမိၣ်သးအုခုၣ်ကအုတနွံခံနွံန့ၣ် ပကလဲၤဟးလၢတၢ်ဖးဒိၣ်တဝီ, ဒီးတၢ်ဖးဒိၣ်တဝီဒီး ကလဲၤမၤမနုၤလဲၣ်နၤ. ဒီးတၢ်ဖးဒိၣ်ယၤ တဘျီညါအံၤ အဝဲလဲလီၤအကုလံနၤ, ဟ့ၣ် အလဲလီၤအကုကကလီၤ. ခဲခါအံၤန့ၣ် အဝဲန့ၢ်ဝဲဒၣ်ပှၤပိာ်မုၣ်တဂၤလံနီၤ, ပှၤပိာ်မုၣ်တဂၤန့ၣ် ပှၤတဲဝဲဒၣ်တၢ်ဒိၣ်တၢ်ဂ့ၤမး အပၢ်ကဖျီလီၤအဃိသတးန့ၣ် အဝဲအိၣ်ဒၣ်ဟီလၢအပၢ်သ့ၣ်တဝီ လၢမံၤလၤကျါတပၤ လၢတီပဲတပၤမး. အီ လီၢ်ခၢၣ်ဝဲမၤဝဲဒၣ်လၢပှၤလၢလာ်ဟီတပၤဟီဧါနၤ. ဖဲန့ၣ်ခါန့ၣ်မးဒီး တၢ်ဖးဒိၣ်တဲဝဲဒၣ်, ယကမၤလၢပှၤန့ၣ်မး တၢ်ယပၢ်အီၤဒီး လၢယပၢ်က့ၤဟးလၢအကစၢ်ဒူတဝီခါန့ၣ်ဒီး ယပၢ်အီၤဒီးတ့ထီၣ်ဘၣ်ဒီးဖၠၣ်တဖျၢၣ် တ့ထီၣ်ဘၣ်ဒီးဃိၣ်တဖျၢၣ်ယါ. အဃိသတးန့ၣ်ဒီး တုၤလၢတ့ထီၣ်ဃိၣ်သ့ၣ်မနုၤမ့ၢ်မၤဘူၣ်ဘျီဒီး ကမၤဃုာ်ဝဲဒၣ်ဒီး ကအီၣ်မိၢ်ကံၢ်စုတဘျီဃီမး လၢယပၢ်သ့ၣ်မနုၤတဝီန့ၣ် ပှၢ်နၤ ဖဲန့ၣ်ခါန့ၣ်ဒီး သးဆၢန့ၣ်တဲဝဲဒၣ် ပှၢ်ဘျီညါအံၤ နကပၢၤလၢပှၤလၢလာ်ဟီတပၤမုၢ်နီၤ. ပှၢ်နမ့ၢ်ပၢၤလၢပှၤလၢလာ်ဟီတပၤဒုနီၤ နကဘၣ်မၤတၢ်မၤနးနးတချုး နကဘၣ်ဖံးတၢ်မၤလၢစံာ်ပူၤမနုၤအိၣ်ဒု ပှၢ်မ့ၢ်နမၤပ့ၢ်က့ဧါ. ဒီးမၤပ့ၢ်အါတပ့ၢ်အါဒု မၤဘၣ်ဝဲလဲၣ်နၤ. ဒီးမ့ၢ်ကဲနသုထံၣ်ဘၣ်လိာ်သးတဘျီဘျီက့ဧါ သးဆၢန့ၣ်စံးဝဲဒၣ်. အထံၣ်ဘၣ်ဒုတထံၣ်ဘၣ်ဘၣ်လၢနီၢ်ကစၢ်ဒု အိၣ်ထံၣ်ဘၣ်လိာ်သးလၢတၢ်ဂီၤန့ၣ် ယဲယဒုဒီး ယဆှၢန့ၢ်အီၤတၢ်ဂီၤ ယပၢ်မၢပှၤလဲၤကၠီၤဝဲဒၣ် အဝဲဒုဒီးဆှၢထီၣ်ကဒါန့ၢ်ယၤတၢ်ဂီၤ ယထံၣ်ဘၣ်လိာ်သးလၢအီၤလၢတၢ်ဂီၤပူၤကဲန့ၣ် ဒီးအဒိၣ်တၢ်ဂ့ၤက့ဧါ. အဒိၣ်တၢ်ဂ့ၤဝဲသ့နီၤ ဆဲးထီၣ်သးဒီးသနာ်ခါဝဲခံပဲာ် ပှၤအိၣ်လၢတီပဲတပၤဒုဒီး ပှၤဆဲးထီၣ်သးယိယိသၢသၢနီၤ ဒိၣ်တၢ်ဂ့ၤဂ့ၤမး. တၢ်မၤခီဒုန့ၣ်ဒီး နမ့ၢ်အဲၣ်ဘၣ်ဒီးပှၤသ့ၣ်တဖၣ်န့ၣ်ဒု နကဘၣ်ဖံးတၢ်မၤတၢ်မၤလၢကပ့ၤတိၢ်ကပ့ၤကျါဒုနီၤ မ့ၢ်နၤဒုနဒွးဘၣ်နၤ. ဒီးမၤဘၣ်ဝဲလဲၣ်နၤ ယဲဒၣ်ဟီဒုဒီး ယမၤဝဲဒၣ်လၢပှၤသးပှၢ်တဲကိၤတဲဒိဝဲဒၣ်လၢညါအသိးမး. အီအီ နတဲပၠးစါဒ်နၤ ပှၤသးပှၢ်တဲကိၤတဲဒိဝဲဒၣ်ယလဲၣ်. အတၢ်လၢပှၤအိၣ်လၢတီပဲတပၤန့ၣ်နီၤ ပှၤဖံးတၢ်မၤတၢ်ဆူၣ်မး ပှၤခုဂ့ၤမး. တၢ်ဃိသတးန့ၣ်ဒီး ပှၤဂ့ၤပှၤဝါသ့ၣ်တဖၣ်န့ၣ်အီၤဒီး ဂ့ၤဝဲဒၣ်လၢယိယိလီၤ. မ့ၢ်တၢ်မ့ၢ်ကၣ်သ့ၣ်မနုၤ ဒွံးသူထီၣ်မဲာ်သၣ် ဒွံးဂီၤထီၣ်မဲာ်သၣ် ဖူဂီၤခိၣ်ဖူသူခိၣ်အတအိၣ်ဘၣ်. အိၣ်ဒၣ်အဂ့ၤဝဲဒၣ်ယိယိဖဲလီၤ ဒ်သိးန့ၢ်ဆၢၣ်အတၢ်ဘၣ်တ့န့ၣ်လီၤ. ပှၢ်ဖဲန့ၣ်တကိးသၢန့ၣ် နံၤညါကၤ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  န့ၢ်ဆၢၣ်တၢ်ဘၣ်တ့ယၤ န့ၢ်ဆၢၣ်တၢ်ဘၣ်တ့ ဘျီဒီးသးဆၢန့ၣ်တဲဝဲဒၣ် ဒ်နီၤ ပှၤအိၣ်လၢလာ်ကီခဲခါအံၤန့ၣ်နီၤ ပှၤတဒူၣ်န့ၣ် နတဲလၢအယိယိသၢသၢ တယိလၢၤဘၣ်နဟူဧါ. မ့ၢ်တဲတတီၤန့ၣ် အဝဲဆါအီၣ်သုမးသ့ဒီး ခုပှၤကဆှၢနၤလၢယိၤကီၢ်မလ့ၡါသ့ၣ်မနုၤ. အဆၢယၤဝဲလဲၣ်နၤ. မ့ၢ်ဘျီဒီး မ့မ့ၢ်လၢဖးအံကဲအီၤဒီးတဲဝဲဒၣ် နမ့ၢ်လဲၤဖံးလဲၤမၤတၢ်လၢ ကပ့ၤတိၢ်ကနိကျါဒု ယဆိကမိၣ်ဒု ဒ်သိးကီၤလၤဝါကီၢ်ထံနၢမူယံာ်မွ့လၢအယုၢ်န့ၢ်ဝဲဒၣ်အမံၤလၢ Gucci တခါန့ၣ်ဒု ဘၣ်ဒီး နမ့ၢ်မၤတၢ်မၤလၢကပ့ၤကျါဒု နခးသးဒီး Gucci တၢ်နၢမူထံဒီဒၢမးဘၣ်ဒီး နတနၢမူလၢၤဘၣ် နကနၢလၢကပ့ၤဒီး ကနၢလၢကပ့ၤလီၤ. သုတဘၣ်တဲယၤကဲန့ၣ်တဂ့ၤနၤ. မ့ၢ်ဝံၤလီၤဒီး ပှၤမ့ၢ်လၢဖိဆၢဒီးတဲထီၣ်ဝဲဒၣ် ယဲယဆိကမိၣ်ဒု ဘၣ်ဒီးပှၤအိၣ်ဖဲဝ့ၢ်ဝံၤသ့ၣ်တဖၣ်အံၤ ပှၤအဲၣ်အီၤတအိၣ်နီတဂၤဘၣ်အဃိသတးန့ၣ် အဝဲလဲၤဃုအီၣ်အဆၣ်လၢလာ်ကီတပၤသု. ဟဲဟဲဟဲ တရံးဆၣ်ဖိသ့ၣ် သုတလိၣ်တဲယၤကဲန့ၣ်ဘၣ်နဟူဧါ. ပသၢဂၤအံၤ ဒ်သိးသိးလီၤနဟူဧါ. ခီပညီ ပလွံၢ်ဂၤအံၤ ဒ်သိးသိးလီၤနဟူဧါ. သုတလိၣ်တဲဆူးတဲဆါယၤဘၣ်. ယၤမးန့ၣ် မ့ၢ်ဘၣ်တဲတတီၤန့ၣ် ယန့ၢ်ဖိသၣ်မုၣ်ဆိလၢသုမဲာ်ညါဒီး သုဝဲဒၣ်သုသၢဂၤမး သုတကျၢၤသံတၢ်နီတမံၤဒ်သိးယၤဘၣ်. သုတၢ်အဲၣ်တီမးတအိၣ်ဒံးဘၣ်. မ့ၢ်နီၤ တၢ်ဒ်သိးအဝဲသ့ၣ်ဒီတကိး လွံၢ်ဂၤန့ၣ် တၢ်အဲၣ်တီတအိၣ်နီတဂၤဒံးဘၣ်. မ့ၢ်ဘၣ်တဲတတီၤဒီးန့ၢ်ဆိဝဲဒၣ်ဖဲတၢ်ဖးဒိၣ်တဂၤညါလီၤနၤ. အဃိသတးန့ၣ်ဒီး ယဲ တၢ်ဖးဒိၣ်တဲဝဲဒၣ်ဖိသးဆၢန့ၣ် ယဟဲတဲနၤမးနၤ လၢအဝဲမ့ၢ်လဲၤလၢကတဝီန့ၣ် နတလဲၤဧါနၤ. အါ ဘၣ်လဲၤဝဲသ့ ဘၣ်လဲၤဝဲသ့. မ့ၢ်ဘၣ်တဲတတီၤတၢ်လီၢ်တီၤအံၤ အိၣ်တမုာ်နီတကဲးကဲးဘၣ်. ဖဲန့ၣ်ခါဒီး အတကိးဖိတဂၤန့ၣ်တဲထီၣ်ဝဲဒၣ်, ဘၣ်လီၤ နသးဘၣ်ဒိန့ၣ်, ဖှံ, သးဘၣ်ဒိဝဲလဲၣ်, မ့ၢ်ဘၣ်တဲတီတၢ်ကၢၣ်သးကွၢ်ဘၣ်ဒိၣ်အံၤမဲာ်အဃိသတးန့ၣ် ကလဲၤပၠးနခံအီၤ, အါ ကဲကဲ, တၢ်မၤခီဒုး မ့ၢ်လဲၤဒုးဆိကမိၣ်သးပကလဲၤလၢနကၤလီၤနၤ မ့ၢ်အသ့ဧါ, သ့သ့တဘၣ်တၢ်နီတမံၤဘၣ်, ယၤနာ်က့ဒီး ယမိၣ်သးဟးထီၣ်ဟးလီၤကဲန့ၣ်ဖးယံာ်လံ, ယကတဲကျၢယမိၢ်ယပၢ်ဘျီဒုန့ၣ်ဒီး လၢမုၢ်နံၤမုၢ်သီမ့ၢ်ဘၣ်ဘျီဒုဒီး ယကလဲၤဧါနီၤ, ကတဲမးဒီးလၢအချ့ဒီးမုၢ်နံၤမုၢ်သီဘၣ်ဘျီန့ၣ်နၤ ပှၤ သးဆၢ တၢ်ဖးဒိၣ် ဒီးဖးအံၣ်ကဲၣ် ဒီးဖိဆၢ ဒီးတကိးလွံၢ်ဂၤန့ၣ် ဒၢးထီၣ်ကါဘျီဒုဒီးလဲၤဝဲဒၣ်န့ၣ်လီၤ. တၢ်ဝဲသ့ၣ်ကဘၣ်လဲၤဝဲဒၣ်လၢတီပဲတပၤမ့ၢ်နီၤ, တီပဲနာ်က့ဒုး ကါကျဲဖျိ ဖျိနာ်က့ဒီး ဘၣ်လဲၤဒီးကျူကျူကျီၢ်ကျီၢ် စၢၤတံၢ်စၢၤထံး အိၣ်ဝဲဒၣ်ကျဲတမုာ်ဘၣ်တတီၤ ကျဲမုာ်တတီၤန့ၣ်လီၤနီၤ. လဲၤလံ တပျၢ်န့ၣ် လဲၤဒၢးလၢကါ လဲၤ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  ဖးယံာ်ညါက့နၤ တၢ်တနံၤန့ၣ် အဝဲသ့ၣ်ဒီတကိးလွံၢ်ဂၤန့ၣ်လဲၤလီၤဒုး လဲၤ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 ဝဲဒၣ်တုၤလၢတၢ်လီၢ်တတီၤဘျီဒုန့ၣ် ပှၤ သးဆၢလီၤဒုးနီၢ်ကါ သးဆၢကးဝဲဒၣ် တၢ်ဖးဒိၣ် နကလဲၤလၢနဖိသၣ်မုၣ်အတဝီန့ၣ် မ့ၢ်နလဲၤဘၣ်က့ဧါ. လဲၤဒုး ယဆိကမိၣ်ဘၣ်က့ၤယီက့ၤယီ ဒ်သိးလၢညါခါဖဲယနီၢ်လိၣ်ဘိဘိထီၣ်ခါန့ၣ် ပှၤယဟဲဟးဘၣ်တဘျီကဲယဲ, ဟဲဒုး တဟဲမ့ၢ်လၢဟဲဖျီသးက့ဘၣ်, ဒ်သိးဟဲလၢဟဲဟး ဟဲက့ၤဟးပၠးယပၢ်ခံလၢတဝီန့ၣ် ကွၢ်နီၣ်ကျဲဒုးဘၣ်က့ၤယီက့ၤယီက့. နတၢ်န့ၣ်မ့ၢ်မ့ၢ်လီၤတံၢ်ဧါ, ကွၢ်နီၣ်ဘၣ်က့ၤယီက့ၤယီ မ့ၢ်နမၤနီၣ်ဂၤ address အိၣ်မနုၤဖိက့ဧါ. နပျုၢ်အသးဆၢ တၢ်လၢတီပဲတပၤအံၤဒီး လၢတမ့ၢ်ဝ့ၢ်ပူၤဒီး address ကအိၣ်ဝဲလဲၣ် အိၣ်နဘၣ်လဲၤကွၢ်နီၣ်ကျဲန့ၣ်, နတၢ်န့ၣ်ဒုး ဘၣ်ကမ့ၢ်ဧါ နတၢ်အံၤပလဲၤကတုၤက့ဧါ တဝီတဖျၢၣ်အံၤ. တဘၣ်ကိၢ်တၢ်နီတမံၤဘၣ်, မ့ၢ်ကဲန့ၣ် နတဝီအမံၤသ့ၣ်မနုၤ နတိၢ်နီၣ်ဘၣ်လီၤမ့ၢ်ဧါ. ယဖိသၣ်မုၣ်တဝီမံၤဒုးတိၢ်နီၣ်ဘၣ်ဝဲသု, ပှၤကိးဝဲဒၣ်လၢအီဟဲ အီဟဲ အီဟဲတဝီဧါ. ယၤ မ့ၢ်ကဲန့ၣ် နတိၢ်နီၣ်မ့ၢ်မံၤဒုးဘၣ် နတိၢ်နီၣ်တဝီမံၤမ့ၢ်မံၤ နတိၢ်နီၣ်တဝီမံၤမ့ၢ်ဘၣ်ဒုး ကဲလီၤယၤ ဘၣ်နီတမံၤဝဲလဲၣ်. တၢ်ဒ်သိး ပှၤတၢ်ပှၢ်တဲစိၤဝဲဒၣ် ထးခိၣ်မ့ၢ်အိၣ်ဒုး လဲၤတုၤတၢ်လီၢ်ကိးပူၤဒဲးလဲၣ်နီၤ, ဝဲဒၣ်ပဟးကးဟးကးယါနီၤ. ဖဲန့ၣ်ခါဒီးအဝဲသ့ၣ်လဲၤ လဲၤလဲၤလဲၤ တကၠိဖိဘျီဒုန့ၣ် ပှၤ တၢ်ဖးဒိၣ်တဲဝဲဒၣ် အါ လီၤတံၢ်လံ လီၤတံၢ်လံ, ဒီးမနုၤဒုးလီၤတံၢ်လဲၣ်. အံၤနထံၣ်အံၤ ကျဲခွဲးသးခံဘိအံၤ ပကဘၣ်လဲၤလၢစုထွဲတဘိအံၤ. တၢ်ဒ်သိးယဟဲလၢယပၢ်လၢညါခါန့ၣ် ယကွၢ်နီၣ်ကျဲဘၣ်က့, လဲၤလၢစုထွဲဒီးလဲၤဧါ. ဖဲန့ၣ်ခါန့ၣ်ဒီး အဝဲသ့ၣ်လဲၤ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 ဘျီဒီး လဲၤတုၤဝဲဒၣ်လၢစံာ်ပျီဖးလဲၢ်တဘ့ၣ် အကပၤန့ၣ်နီၤ အိၣ်ဝဲဒၣ်ဒီးတၢ်ထံစဲးတဖျၢၣ်န့ၣ်လီၤ. ပှၤကွဲးလီၤဝဲဒၣ် တၢ်ထံဝံၣ်ဝံၣ်ဘဲဘဲ မ့ၢ်အီန့ၢ်မူၤထီဘိယါန့ၣ် ဝဲစဲးတဖျၢၣ်န့ၣ်မံၤစ့မး တၢ်ထံဝံၣ်ဝံၣ်ဘဲဘဲ မ့ၢ်အီန့ၢ်မူၤထီဘိယါ. ဟဲ သးဆၢတဲဝဲဒၣ် တၢ်ဖးဒိၣ် ဖိကဲ သးဆၢ ဖိဆၢ လၢဘၣ်န့ၣ် အဝဲဒၣ်ပှၤကျးလီၤဝဲဒၣ်တၢ်ထံစဲးတဖျၢၣ် ပလဲၤအီစါတၢ်ထံလၢန့ၣ်ယါ, လၢပအိၣ်လၢဝ့ၢ်ဝဲန့ၣ် ပတအီဘၣ်တၢ်ထံလၢ original ဘၣ်, ပမ့ၢ်လဲၤအီဖဲဖဲဒုးဘၣ်ဒီးကအီဘၣ်တၢ်ထံ original နၤ, လဲၤဒီးလဲၤယါဘၣ်နီတမံၤဝဲလဲၣ်. ဖဲန့ၣ်ခါဒီးအဝဲသ့ၣ်ပ့ၤကါဘျီဒုဒီးစံၣ်လီၤဒီးလဲၤအီဝဲဒၣ်တၢ်ထံန့ၣ်နီၤ. အီဝဲဒၣ်တၢ်ထံန့ၣ် တမ့ၢ်လၢအီဝဲလီၤလူလီၤဘျၢၣ်က့ဘၣ်နီၤ, အီဝဲဒၣ်ဖဲဒ်သိးဖုဝဲကးဘျီဒီး ဟဲက့ၤထီၣ်လၢကါဘျီဒီး နီၣ်ထီၣ်ဒီးကါန့ၣ်, နီၣ်ထီၣ်ကါလဲၤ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 ဘျီဒီး လဲၤတုၤဒီးဝဲဒၣ်လၢတဝီတဖျၢၣ်နၤ. တဝီတဖျၢၣ်န့ၣ်အိၣ်ဒီးပှၤဆါကိးယၤသ့ၣ်မနုၤစဲးကဲးကးနၤနၤ. ဖဲန့ၣ်ခါဘျီဒုဒီး သးဆၢန့ၣ်စံးဝဲဒၣ် ဖဲလဲၣ်နၤ နတဝီတဖျၢၣ်တတုၤဒံးအီၤ. ယဟဲခါန့ၣ်ဒီးဘၣ်ယၤတဝီတခါအံၤတအိၣ်ဒီး ဟ့ဟ့, တၢ်ဖးဒိၣ်မ့ၢ်မ့ၢ်ယၤနတဲဒီး နဟဲဘၣ်ဒီးအံၤ တဝီတဖျၢၣ်ဒီး နတဲဒီးလၢတဝီတဖျၢၣ်တအိၣ်ဘၣ်ကကလဲၣ်နၤ နပျုၢ်ဝဲ. တဘၣ်ကိၢ်ဘၣ် တဘၣ်ကိၢ်ဘၣ်အံၤ ပကလဲၤစးလၢပှၤဆါကိးယၤစဲးဖျၢၣ်န့ၣ်ဒံး. ဖဲန့ၣ်ခါဘျီန့ၣ်ဒီး အဝဲသ့ၣ်စံၣ်လီၤဒီး စံၣ်လီၤဘျီဒီး လဲၤပှ့ၤအီၣ်ကိးယံၢ်ကိးယၤဘျီဒီး စံးဝဲဒၣ်ဖါတံၢ်ဖဲ အဆါကိးယၤတဂၤန့ၣ်, အၢတံၢ်, အံၤ ဖဲတၢ်လီၢ်တကွ့ၢ်တကွ့ၢ်အံၤ ပှၤကိးဝဲဒၣ်အီဟဲတဝီ အီဟဲတဝီန့ၣ် နတနၢ်ဟူဘၣ်ယါနၤ. ပှၤ အီဟဲတဝီဒုး တံၢ်တနၢ်ဟူဘၣ်နီတဘျီဘျီဘၣ်နၤ. တၢ်မၤတလိၣ်ကိၢ်ဘၣ် တံၢ်ကစးစါလၢ ပှၤဟးနီၣ်စကဲးကရံၤကစၢ်ဒုး ပှၤနီၣ်လၢ်ကၢ်ကစၢ်ဒုးဒံး, ဘၣ်သ့ၣ်အဝဲသ့ၣ်ညါဝဲဒၣ်က့ဧါ. ဖဲန့ၣ်ခါဒီး ဖါတံၢ်ဖဲအဆါကိးယၤတဂၤန့ၣ် မၢလီၤဝဲဒၣ်တၢ်ဖိသၣ်န့ၣ် အၢ ဖိဒိၣ်ခွါ နလဲၤကိးန့ၢ်ဝဲဒၣ် ပှၤနီၣ်စကဲးကစၢ်တဂၤနၤ တံၢ်ကစးအီၤတၢ်တမံၤ. ဖဲန့ၣ်ခါဒီးလဲၤကိးဝဲဒၣ်ဝံၤဘျီဒီး ကိးယၤကစၢ်န့ၣ် စံးဝဲဒၣ် အံၤ ဖိဒိၣ်ခွါ, သုဝဲဒၣ်သုဟးနီၣ်တီၢ်ကရံၤသ့ၣ်မနုၤ ကးကးနးနးဒုး တဝီမံၤလၢအီဟဲတဝီန့ၣ် နတနၢ်ဟူဘၣ်နီတဘျီဘျီယါနၤ. ပှၢ်နၤတံၢ် မ့မ့ၢ်လၢအီဟဲတဝီဒုး တနၢ်ဟူဘၣ်နီတဘျီဘျီနၤ, မ့မ့ၢ်လၢအံဟဲတဝီဒုး နၢ်ဟူဘၣ်နၤ. ဖဲန့ၣ်ခါန့ၣ်မးဒီး တၢ်ဖးဒိၣ်န့ၣ်သီၣ်ထီၣ်ဝဲဒၣ် အီ အဟဲတဝီ အံဟဲတဝီ အံဟဲတဝီ, အီ မ့မ့ၢ်အံဟဲတဝီဒုး ယသ့ၣ်ညါဝဲယါနၤ တကိးသ့ၣ်. နၤတကိးခွါ မ့ၢ်ကဲန့ၣ် အံဟဲတဝီဒီး ဖဲဖဲန့ၣ် ဘၣ်လဲၤဒံးဖးယံာ်ဒံးဧါ. သုလဲၤလၢကါကဲကဲဒုး လဲၤဒီးအဝဲဒၣ်အမံးနံး 30 ဘျဲၣ်ဘျဲၣ်ဒုးတုၤလီၤ. ကဲန့ၣ် အမံးနံး 30 ဘျဲၣ်ဘျဲၣ်န့ၣ်တုၤလီၤ. ဘျီဒီးသးဆၢန့ၣ်စံးဝဲဒၣ် အံၤတကိးခွါ ကျဲန့ၣ်ပတၢ်မၤအမုာ်က့ဧါ. ကျဲဒုးမုာ်လီၤမ့ၢ် သုမ့ၢ်လဲၤဒုးတလီၤဆီ ဒ်သိးသုဒၢးဘၣ်ကဘီယူၤဘၣ်နဟူဧါ. အီ မ့ၢ်ကဲဘျီဒုးသးဆၢတယာ်ဘၣ်လီၤနၤ. ဖဲန့ၣ်ခါဒီးအဝဲသ့ၣ်စံးဘျုးစံးဖှိၣ်ဝဲဒၣ်ဖါတံၢ်ဖဲအဆါကိးယၤတဂၤန့ၣ်ဘျီဒီး ဒၢးထီၣ်ဒီးကါလီၤဒီးလဲၤဝဲဒၣ်န့ၣ်. လဲၤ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 တုၤလၢတၢ်လီၢ်တတီၤဘျီဒီး ပှၢ်ဖိဆၢန့ၣ်တဲဝဲဒၣ်, ဖိဆၢဒီးဖါအံၤကဲန့ၣ်တဲဝဲဒၣ်, ကဲကဲကဲ ပှၢ်အိၣ်ပတုာ်ကါတတးဖိနၤဧၢ, ဒီးဘၣ်မနုၤလီၤ, ဒီးဘၣ်မနုၤလီၤ လၢဘၣ်အံၤ ဖဲမုၢ်ဂ့ၤအီတၢ်ထံ ဆံၣ်ဒီးခိၣ်ကဖိ မိၣ်သးဆံၣ်ဆါတစဲးဝဲဒၣ်, ဖဲန့ၣ်လဲၤလဲၤစံၣ်လီၤဝဲဒၣ်န့ၣ်, လဲၤစံၣ်လီၤဆံၣ်ဆါလၢစံာ်ပျီတဘ့ၣ်အကပၤဃဲဃဲဃဲ, မ့မ့ၢ်လၢသးဆၢအီၤဒုဒီး ကၠီၤထီၣ်ဒီးအ camera ဖျၢၣ်ဟးဒိဝဲဒၣ်တၢ်ဂီၤန့ၣ်နီၤ, တၢ်ဒ်သိး လၢတီဘဲတပၤဘျီဒုဒီး ဆူၣ်ခ့သ့ၣ်မနုၤဂ့ၤမးနၤဧၢ, ဒ်သိးပှၤမၤဘုမၤစ့ၤခိးပျီယဲန့ၣ် ပှၢ်ဒီးသ့ၣ်ဝဲဝၣ်ဝဲကကနးနးလီၤ အဝဲဒိဝဲဒၣ်တၢ်ဂီၤန့ၣ်, ဖဲအဝဲသ့ၣ်ဆံၣ်ဆါဝံၤ ထုးထီၣ်အံၤပျီခံဝဲမနုၤဝဲ အဝဲတဂၤဒီးဒိတၢ်ဂီၤဝံၤ ကၠီၤဒုမနုၤန့ၣ်နီၤ စဲးကဲးဟဲသီၣ်တုၤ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 တခိၣ်နၤဧၢ, ဖဲအဝဲသ့ၣ်ပာ်လီၤကါကပၤန့ၣ် ဟဲသီၣ်တုၤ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 တကၠိဘျီဒီး ပှၢ်စဲးကဲးတခိၣ်န့ၣ် ဘၣ်တဲာ်ဝဲဒၣ်သုသ့ၣ်ကါန့ၣ် တုၤလီၤဒီး စဲးကဲးကစၢ်န့ၣ်ကိးမးသး ဖဲန့ၣ်ခါဒီး အဝဲသ့ၣ်ကရီဟဲက့ၤထီၣ်စံၣ်ဘျီဒီး ထံၣ်ဝဲဒၣ်လၢတၢ်ပိာ်မုၣ်တဂၤနၤ, အတၢ်ကူပၠးဒီးပှၤပိာ်ခွါဖျီၣ်ခံတဘ့ၣ်, သီပၠးဒီးပှၤပိာ်ခွါဆ့ကၤတဘ့ၣ်, မ့ၢ်လီၤဒီးလၢအကပၤန့ၣ်ဒီးထၢၣ်တဖျၢၣ် ထၢၣ်လိၤန့ၣ်ဘျးလီၤဝဲဒၣ်ဒီးအချံကွးတခိၣ်ယါန့ၣ်, ဖဲန့ၣ်ခါန့ၣ်ဒီး အဝဲသ့ၣ်ကွၢ်လီၤဝဲဒၣ်တၢ်ပိာ်မုၣ်တဂၤန့ၣ် တမၤဝဲတၢ်နီတမံၤဒီး ဘၣ်လၢပှၤပိာ်မုၣ်တဂၤမး အဃိသတးခံဆူၣ်ဖုၣ်ဖုၣ် ဟူထီၣ်ယၤလၢတနၤခါဝါပၢ, ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ်တဲဝဲဒၣ်, ဟ့, သုတရၢၣ်ယဲ, သုတသ့ၣ်ညါယၤလၢဘၣ်အံၤဒီး ပလီၤဃံၣ်ဒီးဟဲဝံထီၣ်ပှၤက့ၢ်သု, ဝ့ၢ်, ဖဲန့ၣ်ခါန့ၣ်ဒီး အဝဲသ့ၣ်လွံၢ်ဂၤန့ၣ် လဲၤဝံထီၣ်န့ၢ်ဝဲဒၣ်စဲးကဲးန့ၣ်ဘျီဒီး တၢ်ပိာ်မုၣ်တဂၤန့ၣ်ဂၢၤထၢၣ်ဝဲဒၣ်န့ၣ်နၤ, တၢ်ပိာ်မုၣ်တဂၤန့ၣ်ဂၢၤထၢၣ်ဘျီဒီး တၢ်မုၣ်တဂၤန့ၣ်တဲဝဲဒၣ် သုတကျါယဲ, သုဖးလီၤကါလၢကျဲကပၤအံၤ သုဖးကကလဲၣ်. ဘျီဒီးသးဆၢဒီးတဲဝဲဒၣ်, ဒီးပဖးလီၤလၢကျဲကပၤဒီး ပဖးကကလဲၣ်, ပပ့ၤစဲးဘျီဒီး ပပာ်ဝဲဒၣ်လၢကျဲကပၤန့ၣ်, တမ့ၢ်ဘၣ်, ကကသုန့ၣ်တမ့ၢ်ကကန့ၣ်ဘၣ်ဒီး သုပာ်ဒီးကါဒီး သုပာ်ဒီးကကလဲၣ်. ဒီးပာ်ကါဒီးပပာ်ကကလဲၣ်, ပဟဲနီၢ်နီၢ်နီၢ်တုၤဖဲဘျီဒီး ပပာ်ဝဲဒၣ်ဖဲကျဲကပၤဖဲ စုထွဲတကပၤအံၤန့ၣ် ပပာ်မ့ၢ်လၢအဘၣ်တကပၤလီၤမုၢ်. ပှၤဘျီဒီးတၢ်ပိာ်မုၣ်ဖဲအတၢ်နီစဲးကဲးတဂၤန့ၣ်တဲဝဲဒၣ်, သုပာ်ကါန့ၣ်တဘၣ်ဘၣ်, လၢကနီစဲးကဲး ကနီလၢကျဲအဘၣ်လီၤ. ဝ့ၢ်, တၢ်ပိာ်မုၣ်တဂၤဒီးအတၢ်ဒူတ့ၢ်ဒီး, ဒီးမ့ၢ်ကဲန့ၣ် ပပာ်ကါတဘၣ်ဘၣ်ဒီး ပတၢ်ကမၣ်လီၤသး, မ့ၢ်ကဲန့ၣ် အဝဲပဘၣ်မၤကါအံၤနၤမနုၤလီၤ, နကအီၣ်လီၤပၢၤတၢ်တမံၤမံၤဧါ. ဒီးသုတၢ်ကမၣ်ဒီး သုဘၣ်အီၣ်လီၤယၤဝဲ, ယဲကနီစဲးကဲးန့ၣ် ကနီကျဲတဘိတိတိလီၤ, ကလဲၤက့ၣ်လၢထွဲက့ၣ်လၢကံတဘၣ်ဘၣ်, ကနီထီၣ်စဲးကဲး ကနီသီသီလီၤ, ကတနီဘၣ်စဲးကဲးနီတဘျီဘျီဘၣ်. တၢ်ဃိသတးန့ၣ်ဒီးအံၤ သုဖးလီၤကါတဘၣ်ဘျီ ယတဲဘၣ်ဝဲသုကါန့ၣ် ပှၤအတမ့ၢ်ကဘၣ်နၤ အဝဲ မ့ၢ်သ့မ့ၢ်ဘၣ်ဒီးအံၤ ကျဲတဘိဒီးဖးလဲၢ်ညါက့အံၤ နလဲၤပပာ်ကါမ့ၢ်တဘၣ်ဘၣ်နၤအံၤဒီး ကျဲလၢတပာ်ဖးလဲၢ်ညါဒီး နလဲၤပလဲၤဝဲကသ့က့. ယတဲသုဝံၤလံဒီး ယၤကနီစဲးကဲးန့ၣ် ယလဲၤဘၣ်ကျဲတဘိတိတိလီၤ, ယက့ၣ်လၢက့ၣ်က့ၣ်လၢထွဲတဘၣ်ဘၣ်. တၢ်ဃိသတးန့ၣ် သုတၢ်ကမၣ်အိၣ်. အၢ ယၤဒီး ပတၢ်ကမၣ်မ့ၢ်အိၣ်န့ၣ်မ့ၢ်လံ, မ့ၢ်ယပကဘၣ်မၤစၢၤနၤမနုၤလဲၣ်နၤ, သးဆၢအီၤတဲဝဲဒၣ်. တလိၣ်မၤစၢၤယၤတၢ်နီတမံၤဘၣ်. ဆးဘ့သုမ့ၢ်တအီၣ်လီၤယၤဘၣ်န့ၣ်ကဲလီၤ. ဝ့ၢ်, ဖဲန့ၣ်ခါဒီး တၢ်ပိာ်မုၣ်တဂၤတဲဒၣ်လၢ်လဲၣ်နၤ. တကၠိဘျီဒီးသးဆၢကဝဲဒီး နနီစဲးကဲးကဲဒံးဧါန့ၣ်, ဘၣ်လီၤနီတကဲ, နီကဲဒီနံၤနၤဟူဧါ, ဘၣ်နီတမံၤဘၣ်. ဘျီဒီးအတၢ်က့ၤတလၢဝဲဒၣ်အသုလၢမဲာ်ညါတပၤန့ၣ်နီၤ. ပှၤတကၠိဘျီဒီး လၢအတကိးဝဲသ့ၣ်တဖၣ်န့ၣ်တဲဝဲဒၣ် သးဆၢ, ဖဲလဲၣ်နၤ, နသးမၤသးကကလီၤ, နထံၣ်တၢ်ပိာ်မုၣ်ဖိတဂၤအံၤ, ကစၢ်ဧၢ, ယထံၣ်အီၤယလီၤဘှံးဒိၣ်မး, ပာ်လီၤကါလံအီၤဒီး အိၣ်လၢကါကျိာ်လီၤ, ကါန့ၣ်ကါအိၣ်လၢကါကျိာ်လီၤ, အဝဲဟဲတဲပၠးကါဒံး, အဝဲတဲပၠးလၢပတၢ်ကမၣ်ဒံး, အဝဲအံးန့ၢ်ပၠးပှဲၤဒီး ယသးလၢာ်. နီၢ်ကီၢ်ကီၢ်န့ၣ်နီၤ အဝဲလဲၤတိဝဲတၢ်ပိာ်မုၣ်တဂၤန့ၣ်နီၤ တမ့ၢ်ပှၤယံၤပှၤယီၤဘၣ်, ဘၣ်ဝဲဒၣ်လၢနီၢ်ညၣ်အုၣ်န့ၣ်လီၤ. ဖဲန့ၣ်ခါဘျီဒီး နီၢ်ညၣ်အုၣ်ဒီးစကဲးက့ၤဝဲဒၣ်လၢမဲာ်ညါန့ၣ် အဝဲသ့ၣ်အီၤဒီးနီၣ်ထီၣ်ကါဘျီဒီး အိၣ်တကၠိန့ၣ် နီၣ်အိၣ်လၢကါပူၤတကၠိဖိဘျီဒီး အိၣ်ဘှံးအိၣ်သါဝံၤ နီၣ်ထီၣ်ကါဘျီဒီးလဲၤ အိၣ်လၢကါပူၤတမ့ၢ်ဘၣ်နီၤ အဝဲသ့ၣ်အိၣ်ဝဲဒၣ်ဖဲန့ၣ်တကၠိဖိဒီး နီၣ်ထီၣ်ကါဘျီဒီးလဲၤဝဲဒၣ်ဝဲဒၣ်န့ၣ် လဲၤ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 တကၠိဖိလီၤဒီး ပှၤလဲၤတုၤဝဲဒၣ်လၢအံဟဲတဝီလံနီၤ. ပှၤကွဲးလီၤဝဲဒၣ်တၢ်တူၢ်လိာ်မုာ်လၢအံဟဲတဝီနၤ ဘျီဒီး အဝဲသ့ၣ်ဝးလီၤဝဲဒၣ်လၢအံဟဲတဝီပူၤန့ၣ် ဝးလီၤလၢအံဟဲတဝီပူၤဘျီဒီး ဝးလီၤဝးလီၤဝးလီၤဘျီဒီး ပှၤဖဲန့ၣ်ခါန့ၣ် အိၣ်လၢတိၤတဘိက့နၤ. တိၤတဘိန့ၣ်ဒီး ပှၤမၤဝဲဒၣ်လၢသ့ၣ်ဖူ ပှၤမၤဝဲဒၣ်လၢသ့ၣ်ဘၣ်က့သ့ၣ်မနုၤ ကကနန ကါဒုးကါလဲၤသ့တခိၣ်ဂီၢ်ကကနနက့နၤ. ဖဲန့ၣ်ခါဘျီဒီး ပှၤအဝဲသ့ၣ်လဲၤတုၤလၢ အဝဲဒၣ်တိၤတဘိန့ၣ်ဘျီဒီး ပှၤသးဆၢဒီးစံးဝဲဒၣ် ဖဲလဲၣ်နၤ တၢ်ဒိၣ်ခိၣ် တၢ်ဖးဒိၣ် ဘၣ်လဲၤကျဲဖဲလဲၣ်နၤ. ဒီးယဆိကမိၣ်ဒီး ဘၣ်လဲၤလိၤလိၤလီၤဧါသု. နဆိကမိၣ်လၢဘၣ်လဲၤလိၤလိၤတဂ့ၤနီၤ, မ့ၢ်တလဲၤလိၤလိၤဘၣ်ဒီး အိၣ်ဘၣ်ညိလီၤလၢထံကျိပူၤခဲလၢာ်ခဲဆ့လီၤအံၤ. အါ လဲၤလိၤလိၤန့ၣ်ဟီမ့ၢ်ကဲန့ၣ်. ဖဲန့ၣ်ခါဒီး အဝဲသ့ၣ်နီၣ်ထီၣ်ကါဘျီဒီး ထီၣ်ဝဲဒၣ်လၢတိၤလိၤန့ၣ် လဲၤဝဲဒၣ်ကယီကယီကယီဘျီတုၤလၢဝၣ်ခီတကပၤဘျီန့ၣ်နီၤ ကျဲခွဲးဒီးကဒီးသးခံဘိဒီး ဖဲလဲၣ်နၤ အဝဲဒၣ်တၢ်ဖးဒိၣ် ကျဲခွဲးလီၤသးခံဘိလံနၤ ဘၣ်လဲၤဒီးဖလီၢ်တဘိလီၤအံၤ. ပှၢ်နၤဂီၤ ယဆိကမိၣ်တဘၣ်လၢၤဘၣ် ယတနီၣ်ဘၣ်ခဲလၢာ်လၢၤက့ဘၣ် တၢ်ဖးဒိၣ်န့ၣ်တဲဝဲဒၣ်. ဖဲန့ၣ်ခါဒီးသးဆၢတဲဝဲဒၣ် ကစၢ်နၤတဂၤအံၤ ယသးလၢာ်, နတဲအီၤဒုဒီး နကဟဲဖျီသးဒီးပှၤလၢဘၣ်အံၤဒီး အအံၤ တဝီမံၤအီၤဒီး နတိၢ်နီၣ်တဘၣ်, တဝီမံၤလၢအံဟဲန့ၣ် လဲၤကိးလၢအီဟဲ, မ့ၢ်ဘျီဒ်န့ၣ်ဒီး နဟဲကျဲအီၤဒီး တဘၣ်နီတတီၤတီၤဘၣ်အံၤ ဟဲတုၤဒီးဖဲအီၤဒီး နတသ့ၣ်ညါဘၣ် ကဘၣ်မၤဒီးယလဲၣ်နတၢ်အံၤ. ဖဲန့ၣ်ခါဒီးလၢတအိၣ်ဖဲန့ၣ်တကၠိမနၤ မ့ၢ်ကဘၣ်လဲၤဖဲလဲၣ် ဆိကမိၣ်ဝဲဒၣ်ဒီး မ့ၢ်ထံၣ်ပှၤကညီတဂၤမးဒီး ကကိးစးဝဲဒၣ် ဘၣ်လဲၤဒီးဖဲလဲၣ်တပၤလဲၣ်. ပှၢ်တကၠိဘျီဒီးထံၣ်ဒီးဝဲဒၣ်လၢ အဝဲဒၣ်လိၣ်ကထဲးမး လိၣ်ကထဲးဟဲသီၣ်သီၣ်တုၤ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 တခိၣ်နၤဧၢ. ဖဲန့ၣ်ခါဘျီဒီး လိၣ်ကထဲးတခိၣ်န့ၣ် ဟဲတုၤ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  ဟဲတုၤဒီးထံၣ်ဝဲဒၣ်အသုအကါဘျီဒီး လိၣ်ကထဲးတခိၣ်န့ၣ်အိၣ်ပတုာ်ဝဲဒၣ်န့ၣ် လိၣ်ကထဲးတခိၣ်န့ၣ်အိၣ်ပတုာ်ဘျီဒီး အဝဲဟဲစံၣ်လီၤဝဲဒၣ်န့ၣ်နီၤ ပ့းက့ၤဝဲဒၣ်အစဲးဘျီဒီး ဟဲစံၣ်လီၤဝဲဒၣ်န့ၣ်. ဟဲစံၣ်လီၤဘျီဒီး အဝဲကွၢ်ထံဒီးဝဲဒၣ်ပှၤလွံၢ်ဂၤန့ၣ်နီၤ. မ့ၢ်ဝံၤဘျီဒီး ပှၤလွံၢ်ဂၤန့ၣ်ကွၢ်ကဒါဝဲဒၣ်ဒီး ဘၣ်ဒီးဝဲဒၣ်တၢ်ပိာ်မုၣ်တဂၤ ဃီဖဲမုၢ်အတၢ်နီၢ်စကဲးန့ၣ် ခဲခါအံၤဟဲနီၢ်ဒီးလၢလိၣ်ကထဲးတခိၣ်ဒီး ဖဲန့ၣ်ခါဒီးတၢ်ပိာ်မုၣ်တဂၤအံၤတဲဝဲဒၣ် တမ့ၢ်ဘၣ် တၢ်တနံၤညါအံၤဒီး ယထံၣ်လၢသုခံဘျဲၣ်လံ မ့ၢ်သုကလဲၤသုကက့ၤဖဲလဲၣ်နၤ. ဖဲန့ၣ်ခါန့ၣ်မးဒီး တၢ်ဖးဒိၣ်န့ၣ်တဲထီၣ်ဝဲဒၣ် ဝဲဒၣ်ပကလဲၤလၢအံၤဟဲတဝီ ဒီးသုဟဲဒၣ်အံၤဟဲတဝီဒီး တၢ်အံၤဟဲတဝီဒီး အံၤကျဲခွဲးသးခံဘိ, သုမ့ၢ်လဲၤလၢတပၤအံၤန့ၣ် ကဲဝဲဒၣ်တဝီဖိ, သုမ့ၢ်လဲၤလၢတပၤအံၤန့ၣ် ကဲဝဲဒၣ်တဝီဖးဒိၣ်, ဒီးသုကလဲၤလၢမတဂၤအိၣ်လီၤ. ဒီးဝဲဒၣ်ပကဟဲဒ် ပကဟဲလၢတဝီဖးဒိၣ်တကပၤလဲၣ်နၤ, လၢအံၤဟဲတဝီဖးဒိၣ်တကပၤလီၤ. ဒီးသုကဟဲလၢအံၤဟဲတဝီဖးဒိၣ်တကပၤဒီး သုကဘၣ်လဲၤလၢစုထွဲယၤ, တၢ်မၤန့ၣ်သုကလဲၤလၢမတဂၤအိၣ်လီၤ. ဖဲန့ၣ်ခါန့ၣ်မးဒီးသးဆၢန့ၣ်တဲဝဲဒၣ် တမ့ၢ်ဘၣ်တၢ်ဖးဒိၣ်, တၢ်ပိာ်မုၣ်လၢအကအဲၣ်လၢနၤ ကဖျီလၢနၤတဂၤန့ၣ်ဒုး နကိးအမံၤကဘၣ်က့ၢ်, မ့တမ့ၢ်အမိၢ်မံၤပၢ်မံၤသ့ၣ် နကိးကဘၣ်က့ၢ်. ပှၢ်နၤ ဝဲ ဝံသးစူၤလီၤနၤ တကိးအမံၤဒ်ယကိးတဘၣ်က့ၢ်ဘၣ်, ကစၢ်ဧၢ, ပှၤလၢနကဖျီလီၤသးလၢအီၤတဂၤမး နကိးအမံၤတဘၣ်ဘၣ်နၤတဂၤ ယသးလၢာ်နၤ, မ့ၢ်လၢအမိၢ်မံၤပၢ်မံၤမး နကိးတဘၣ်အီၤ. ဖဲန့ၣ်ခါန့ၣ်အီၤဒုးဒီး အပၢ်မံၤဒုးယကိးဘၣ်, အပၢ်မံၤန့ၣ်လၢဖါတံၢ်ကၠီၤမၠ့ၣ်, ဖါတံၢ်ကၠီၤမၠ့ၣ်ဧါ. ဖဲန့ၣ်ခါန့ၣ်မးဒီး အဝဲတဲပၠးဝဲဒၣ်နီၢ်ညၣ်အုၣ်န့ၣ်နီၤ, တၢ်မၤခီဒီး အဝဲသ့ၣ်တသ့ၣ်ညါနီၢ်ညၣ်အုၣ်မံၤဘၣ်. အဝဲတဲပၠးဝဲဒၣ် အဝဲဒၣ်ပကလဲၤလၢဖါတံၢ်ကၠီၤမၠ့ၣ်အိၣ်ဝဲ, သုကလဲၤလၢဖါတံၢ်ကၠီၤမၠ့ၣ်န့ၣ်အအိၣ်န့ၣ်မ့ၢ်လံ, ဖါတံၢ်ကၠီၤမၠ့ၣ်န့ၣ်အိၣ်လၢအံၤဟဲတဝီဖးဒိၣ်န့ၣ်မ့ၢ်လံ. တၢ်မၤခီန့ၣ်နီၤ အံၤဟဲတဝီပှ့ၤ ဖါတံၢ်ကၠီၤမၠ့ၣ်န့ၣ်အိၣ်ဝဲဒၣ်သၢဂၤညါ, သုကလဲၤလၢကီၤလၤကၠီၤမၠ့ၣ်အိၣ်ဧါ, သုကလဲၤလၢအဝဲဒၣ်ပယီၤကၠီၤမၠ့ၣ်အိၣ်ဧါ, သုကလဲၤလၢပှၤကညီကၠီၤမၠ့ၣ်အိၣ်ဧါ. ပကလဲၤဝဲဒၣ်လၢပှၤကညီကၠီၤမၠ့ၣ်အိၣ်ဟီ, သုမ့ၢ်ကလဲၤလၢပှၤကညီကၠီၤမၠ့ၣ်အိၣ်ဒီး သုကဘၣ်လဲၤတီတီတဝီခၢၣ်သးန့ၣ်လီၤ. လဲၤလဲၤလဲၤဘျီဒီး သုမ့ၢ်ထံၣ်ဝဲဒၣ်ဟံၣ်မဲာ်ညါအိၣ်ဝဲဒၣ်ဒီးထံအီလီၢ်တတီၤဘျီန့ၣ်နီၤ, တၢ်တတီၤန့ၣ်လီၤ ပှၤကညီကၠီၤမၠ့ၣ်အဟံၣ်. တၢ်ဘျုးဒိၣ်မးလီၤ, မ့ၢ်ကဲန့ၣ် တၢ်ဘျုးဖးဒိၣ်လီၤ. တၢ်ဘျုးတဂ့ၤ, တၢ်လၢတဝီတဖျၢၣ်အပူၤန့ၣ် ပှၤဟံၣ်မဲာ်ညါန့ၣ်အိၣ်ဒီးထံအီလီၢ်န့ၣ် ဒီဒူၣ်ညါ, သုကဘၣ်လဲၤထံအီလီၢ်ဖဲလဲၣ်တခါခါ သုသ့ၣ်ညါက့ဧါ. တသ့ၣ်ညါဘၣ်. န့ၣ်န့ၣ်န့ၣ် မၤဒီးလံနၤ, သးဆၢတဲဝဲဒၣ်မၤဒီးလံ. နၤတဂၤယဲၢ် နကဟဲဖျီသးလၢပှၤအိၣ်ဒီးပှၤဖိမုၣ်မံၤအီၤဒီး နတသ့ၣ်ညါ, နပသ့ၣ်ညါပှၤပၢ်မံၤလီၤ. တဝီဖျၢၣ်ပူၤအီၤဒီး ပှၤပၢ်မံၤဒ်သိးလိာ်သးအိၣ်ဒီးသၢဖျၢၣ်ဒီး အံၤပှၤတဲဒီးနၤလၢထံအီလီၢ်မဲာ်ညါအီၤဒီး ဖဲလဲၣ်တဖျၢၣ်အီၤ နတသ့ၣ်ညါလီၤဘၣ်. ဖဲန့ၣ်ခါန့ၣ်မးဒီး နီၢ်ညၣ်အုၣ်တဲဝဲဒၣ် ကဲ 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 ပှၤ ယမ့ၢ်တနဲၣ်ပၠးသုလီၤတံၢ်လီၤဆဲးဘၣ် သုလဲၤတဘၣ်ဘၣ်. တၢ်ဃိသတးန့ၣ် ကဲ ယကနဲၣ်ပၠးသုနီၤအံၤ, သုလဲၤဝဲလီၤတဝီလိၤလိၤခၢၣ်သးန့ၣ် သုကထံၣ်ဝဲဒၣ်ထံအီလီၢ်န့ၣ် ဟံၣ်မဲာ်ညါအိၣ်ဒီးထံအီလီၢ်န့ၣ် သၢဖျၢၣ်, သၢဖျၢၣ်အမဲာ်ညါ မ့ၢ်ပှဲၤဒီးလွံၢ်ဖျၢၣ်တဖျၢၣ်န့ၣ်လီၤ. တၢ်တဖျၢၣ်န့ၣ်လီၤ. ဖါတံၢ်ကၠီၤမၠ့ၣ်အဟံၣ်န့ၣ် တၢ်တဖျၢၣ်န့ၣ်လီၤ. သုနၢ်ဟူဧါ. မ့ၢ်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  တၢ်ဘျုးဖးဒိၣ်ကံလီၤ သရၣ်မုၣ်ဧၢ. ကွဲးလၢသရၣ်မုၣ်တဂ့ၤ, ကွဲးလၢသရၣ်မုၣ်တဂ့ၤ, ယၤအတီၤ 10 မးတဖျိဘၣ်. ဖဲန့ၣ်ခါန့ၣ်မးဒီး မ့ၢ်ကဲန့ၣ် ပကလဲၤလီၤယၤ မ့ၢ်ကဲ လဲၤသ့ဝဲလဲၣ်နၤ, သုဘၣ်ဟဲနိထီၣ်အံၤန့ၣ် ယစဲးသု, ပမုၢ်ဂ့ၤယပ့းစဲးဒီး, ဒီးနကစၢ်နီၢ်လိၣ်ကထဲးမး နနိထီၣ်စဲးတဘၣ်က့ၢ်အီၤန့ၣ်, နိထီၣ်ဘၣ်အံၤ ကဲပိာ်မုၣ်ယဝ့ၤထီၣ်တန့ၢ်ဘၣ်ဟီ, ထွံၣ်သံ ဖဲန့ၣ်ခါန့ၣ်, ဘျီဒီးသးဆၢတဲဝဲဒၣ် ကဲ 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 တၢ်ဖးဒိၣ်, နလဲၤနိထီၣ်ဂ့ၤဒံး, တၢ်ဂၤအံၤနဟးဃုထီၣ်နတဃၣ်လၢလၢအဃိသတးန့ၣ် နကဘၣ်နိထီၣ်လီၤ. ဖဲန့ၣ်ခါဒီးတၢ်ဖးဒိၣ်နီၤဒီး လဲၤဟံးန့ၢ်ဝဲဒၣ်ပှၤစဲးလၢပှၤဘၣ်ဝ့ၤဝဲဒၣ်ထးက့ၣ်ကျီၤတကျီၤန့ၣ်လီၤဒီး အဝဲဝ့ၤထီၣ်ဝဲဒၣ်ကြုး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 ဒီး ပျၢ်ထီၣ်ဝဲဒၣ်တၢ်သီဝဲဒၣ်ဒုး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 လီၤဒီး ဝဲဒၣ်နီၢ်ညၣ်အုၣ်န့ၣ် နီၣ်ထီၣ်လိၣ်ကထဲးဘျီဒီး လဲၤဝဲဒၣ်လၢတဝီပူၤန့ၣ်, မ့မ့ၢ်လၢတဝီအဂၤတဖျၢၣ်မး လၢကံက့ၣ်တကပၤန့ၣ်, မ့မ့ၢ်လၢအဝဲဒၣ် သးဆၢဒီးတၢ်ဖးဒိၣ်ဖါအံၣ်ကဲဒီး အဝဲဒၣ်ဖိဆၢသၢဂၤန့ၣ် နီၣ်ထီၣ်ကါဘျီဒီး လဲၤဝဲလီၤဝဲဒၣ်လၢတဝီပူၤန့ၣ်လီၤ. လဲၤတုၤလၢတဝီပူၤဘျီဒီး ပှၤလဲၤနာ်ဝဲဒၣ်ဟံၣ်မဲာ်ညါအိၣ်ဒီးထံအီလီၢ်တဖျၢၣ်, လဲၤလဲၤလဲၤတလၢဒီးခံဖျၢၣ်, လဲၤလဲၤလဲၤတလၢဒီးသၢဖျၢၣ်, လဲၤလဲၤလဲၤတလၢဒီးလွံၢ်, တုၤလၢလွံၢ်ဖျၢၣ်တဖျၢၣ်ဘျီန့ၣ်ဒီး ဘၣ်ဝဲဒၣ်လၢဖါတံၢ်ကၠီၤမၠ့ၣ် တဂၤဃီလၢတၢ်ပိာ်မုၣ်လၢအဝဲကဖျီသးလၢအီၤတဂၤန့ၣ်အဒၢးန့ၣ်လီၤ. ကဲနီၤ အဝဲအံၤမ့ၢ်ဝဲဒၣ်ပှၤကွၢ်ကျီၢ်ဖိနီၢ်ညၣ်အုၣ်အကူၤတၢန့ၣ်လီၤ. လၢခံတဘျီမးဒီး လၢခံတသီမးဒီး ယကတဲကတၢၢ်န့ၢ်သုအကူၤခံနီၤ. ခဲခါအံၤန့ၣ်နီၤ အဝဲသ့ၣ်ဟဲတုၤဝဲဒၣ်လၢတဝီပူၤလံနီၤ လၢအတကိးခွါတၢ်ဖးဒိၣ်တဂၤန့ၣ် ကဖျီသးလၢ ပှၤတဝီဖိဖဲန့ၣ်အဂီၢ်န့ၣ်လီၤနီၤ. တၢ်မၤအီၤတဘျီတခီၣ်ဒီး တထံၣ်တထံၣ်ဒီး ဘၣ်တထံၣ်ထံၣ်ဒီး ယကိးပှၤမံၤဒီးကမၣ်က့နီၤ. အဃိသတးန့ၣ်ဒီး ဝံသးစူၤ တိၢ်နီၣ်ဃာ်ဒ်သိးတၢ်ဖးဒိၣ်တဂၤန့ၣ် အကဖျီသးဒီးပှၤဖဲတဝီတဖျၢၣ်န့ၣ်အပူၤန့ၣ်လီၤနီၤ. မ့ၢ်ဝံၤလီၤန့ၣ်နီၤ လၢအကူၤခံန့ၣ်နီၤ ပှၤနီၢ်ညၣ်အုၣ်တဂၤန့ၣ် ဒီးအဝဲဒၣ်သးဆၢန့ၣ်နီၤ အတၢ်အဲၣ်တၢ်ကွံအဂ့ၢ်အကျိၤန့ၣ်နီၤ ကကဲထီၣ်ကဒီးအသး ကမၤကဒီးအသးဒ်လဲၣ်န့ၣ်နီၤ အိၣ်ခိးကနၣ်လၢအကူၤခံနီၤ. တမံၤဂ့ၤတမံၤဒီး ပှၢ်ပူတပှ့ၤထီမး လၢခံတကူာ်မးဒီး ယကတဲကတၢၢ်ကဒါန့ၣ် အကူာ်ခံနီၤ, အကူာ်ခံဘျီန့ၣ် အကတၢၢ်လီၤ အိၣ်ခံကူာ်လီၤ. အဃိသတးန့ၣ်ဒီး ဒ်သိးယတဲပာ်တ့ၢ်သုလၢညါန့ၣ်နီၤ, တၢ်တဲမုာ်နၢ်တပူအံၤဒီး မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံ, ယတဲဒီးမ့ၢ်တဘၣ်ဒီမ့ၢ်တလီၤဃာ်ဘၣ် ဃ့ဝံသးစူၤသုကိးဂၤဒဲးလီၤ. ပှၤမ့ၢ်မုာ်တမုာ်ဒုးတယာ်တဘၣ်ယဘၣ်နီၤ, အဝဲဒၣ် ဒ်သိးဆၢဂ့ၤဆၢဝါတ့ၢ်သုန့ၣ် ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, တၢ်ဘျုးဖးဒိၣ်.